ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးနသုလၢ ဘၣ်ဃးကဒီးတၢ်တ့အသီတဖျၢၣ်နၤနီၤ, မ့ၢ်ဘၣ်ဃးလၢဖိၣ်ဃဲဒ်ပှၤစံးဝဲဒၣ်အါမး. အဃိန့ၣ် တၢ်တဲဖိတဖျၢၣ်န့ၣ် ယယူၢ်တၢ်ခိၣ်တီလၢဖိၣ်ဃဲဖးပနၢ်, ဖိၣ်ဃဲဖးပနၢ်နၤနီၤ. တၢ်လၢဖိၣ်ဃဲဖးပနၢ်ဒ်မ့ၢ်ကမၢအတမုာ်ဒ်တယးတဘၣ်ဘၣ်. အဃိန့ၣ်ဒီး တမံၤဂ့ၤတမံၤဂ့ၤ ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်ဃဲၤပူန့ၣ်လီၤနၤနီၤ. ပှၤတဲကိၤတဲဒိဝဲဒၣ်လၢညါလၢပျၢၤတဘျီနီၤ, ဖိၣ်ဃဲဖိအိၣ်ဝဲဒၣ်တဂၤနၤ. ဖိၣ်ဃဲတဂၤအံၤန့ၣ် မိၢ်တအိၣ်ပၢ်တအိၣ် ပုၢ်တအိၣ်ဝဲၢ်တအိၣ် ဖံတအိၣ်ဖုတအိၣ် အဆွေအမျိုးတအိၣ်နီတဂၤဘၣ်, ကဲဒၣ်ဖိၣ်ဃဲဆၢခိၣ်လီၤ. အဃိန့ၣ် တၢ်တဲဖိၣ်ဃဲတဂၤန့ၣ် တၢ်တဲဝဲဒၣ်လိၣ်ဘီဘှီလံ ကအိၣ်ဒၣ်ဖဲန့ၣ် 12 နံၣ် 13 နံၣ်လံနၤဧၢ. 12 နံၣ် 13 နံၣ်န့ၣ် တၢ်တဲဖိၣ်ဃဲန့ၣ် အိၣ်ဒီးအထွံၣ်မီၤကဲဖိတဒု အီၤဒုးတူၢ်ငါဆူၣ်ယံၤလီၤ. မ့ၢ်တၢ်ဖံးတၢ်မၤလၢအဂုၤအဂၤဒုး မ့ၢ်အိၣ်န့ၣ်မၤခဲလၢာ်လီၤ. အဃိန့ၣ် တၢ်မၤဒီးဖိၣ်ဃဲန့ၣ် ကွၢ်ငါန့ၢ် ပှၤငါလၢကွၢ်န့ၢ်ပှၤပနၢ်နၤဧၢ. ပှၤတဘျီန့ၣ် ဖိၣ်ဃဲန့ၣ် တၢ်တဲကွၢ်န့ၢ်ဝဲပှၤပနၢ်န့ၣ် တနံၤဘၣ်တနံၤ တသီဘၣ်တသီ ထီၣ်ဝဲဒၣ်ဖဲပှၢ်ပူၤန့ၣ် လဲၤကွဲဒီးအကျီၢ်ဒီးအပနၢ်သ့ၣ်တဖၣ်န့ၣ် ထီၣ်ဖဲပှၢ်ပူၤန့ၣ် ကွၢ်ကျီၢ်ကွၢ်ပနၢ်န့ၣ် တၢ်တဲတမ့ၢ်လၢတဒုခံဒုဘၣ်, ကွၢ်တၢ်လၢ 40 50 နၤဧၢ ကျီၢ်ပနၢ်သ့ၣ်တဖၣ်န့ၣ် ဖိၣ်ဃဲထီၣ်လၢပှၢ်ယိၤဝံၤန့ၣ်တကၢၢ်န့ၣ် လဲၤလဲၤလဲၤတုၤလီၤဖိၣ်ဃဲကွၢ်လၢနီၢ်သ့ၣ်တဖၣ်န့ၣ် တၢ်တဲဒၣ်လါစှံဘီၣ်ပဲာ်လဲၣ်န့ၣ် ဖိၣ်ဃဲပျၢ်လီၤကျီၢ်ပျၢ်လီၤပနၢ်န့ၣ် ဖိၣ်ဃဲန့ၣ် မံနီၤအိၣ်ဘှံးအိၣ်သါဃဲ ဃဲဃဲဃဲနၤဧၢ. ဖိၣ်ဃဲန့ၣ် တၢ်တဲမၤဝဲဒၣ်ယဲန့ၣ် တနံၤဘၣ်တနံၤ တသီဘၣ်တသီနၤ, မၤဝဲဒၣ်ယံာ်ထီၣ်ယံာ်ထီၣ်န့ၣ် ပှၤဘၣ်တနံၤနၤဧၢ. ဖုသးပှၢ်အိၣ်ဝဲဒၣ်တဂၤနၤ, ပှၢ်ဖုသးပှၢ်ဒီးတမ့ၢ်အိၣ်ပျဲအိၣ်ပျီၢ်သ့ၣ်ညါဘၣ်, တၢ်တဲဝဲဒၣ် အဝဲဟဲဒၣ်န့ၣ် ဘူးထီၣ်လၢ ဖိဒိၣ် အဝဲဒၣ်ဖိဒိၣ်ဖိၣ်ဃဲအအိၣ်န့ၣ် အဝဲဃီဘူးထီၣ်ဘူးထီၣ်ကိး အၢ တၢ်လံၤ, အိၣ်တၢ်လံၤ ပှၤဆိကမိၣ်မ့ၢ်မတၤတဂၤကိးသးရၤလဲၣ်နၤ, ဒီးလၢခ့ပူၤလၢပှၢ်ပူၤဒီး တၢ်သ့ၣ်တဖၣ်ဒီးပှၤကညီတဟဲကကျီနၤဧၢ, ဒီးဟဲယၤတဂၤဒီးပှၤကူပှၤကညီဖဲလဲၣ်. ဖိၣ်ဃဲန့ၣ်ဂဲၤထၢၣ်ညါရီၤ ပှၤကွၢ်ခိၣ်ကွၢ်ဃၢၤန့ၣ် ထံၣ်လၢဖုသးပှၢ်တဂၤနၤ ခိၣ်သၣ်ဃံဆူၣ်ဒုးဘိၣ်ထီၣ်တဘိၣ်ဝါဟၢကျါ, ဒီးခါဆူၣ်ဖးထီ နီၤဆူၣ်ဖးထီ ဟဲဒီးဘီနီၣ်ထီတဘိနၤဧၢ. ဒီးဖိၣ်ဃဲတၢ်တဲအီၤဘၣ်လီၤဖု, ဒီးနဒၣ်ဘၣ်လီၤဘၣ်မ့မ့ၢ်ဧါ. အါ ပှၤနၤတမ့ၢ်ဘၣ်, တၢ်တဲအီၤတၢ်လံၤပှၤဒီးဖုဟးတၢ်ညါဒီဒီနံၤ တၢ်တနံၤညါန့ၣ် ဖုလီၤဘဲဂ့ၤမးနၤ, ပှၤဒီးဖုတအီၣ်ဘၣ်တအီဘၣ်ဒံးဘၣ်အံၤ, ပှၤဖုမၤတပ့ၢ်လၢၤဘၣ်, ဖုစုတနီၤခီၣ်တနီၤမံၤန့ၣ် တၢ်အီၣ်တၢ်အီအိၣ်ကတၢ်လံၤ, တၢ်အီၣ်တၢ်အီမ့ၢ်အိၣ်ဒီးပျဲအီၣ်ဖုနီၣ် တမီၢ်ဖိခံမီၢ်ဖိမး တၢ်တဲအီၤဖုတဲ ဝံသးစူၤလီၤတၢ်တဲအီၤ. ဒီးဖိၣ်ဃဲဒီးကဲဒၣ်ပှၤကညီလၢပှၤသူၣ်ကညီၤသးကညီၤတၢ်သ့ယဲ, ဖိၣ်ဃဲကွၢ်ဒီး အၢ ဒီးတဲဖု တမံၤဂ့ၤတမံၤဂ့ၤဒီး သးဟဲဘူးမုာ်မ့ၢ်တဘူးမုာ်တဲဝဲဒၣ်, တၢ်သးဟဲကွၢ်ကျီၢ်ကွၢ်ပနၢ်မုၢ်ထူၣ်မးသးအီၣ် တၢ်မၤဘူးဒီးမုၢ်ကထူၣ်လံတဲဝဲဒၣ်, အၢ ဒီးနမ့ၢ်ဘၣ်သးအီၣ်နအီၣ်သ့တၢ်တဲအီၤဖု. တဘျီန့ၣ် ဖိၣ်ဃဲထုးထီၣ်န့ၢ်မ့ၤဖိထံဖိဘျီန့ၣ်, ဖိၣ်ဃဲန့ၣ်ဟ့ၣ်လီၤဝဲဒၣ်ဖုသးပှၢ်တဂၤန့ၣ်, ဒီးဖုသးပှၢ်ဖီၣ်ထီၣ်ဝဲမ့ၤတဘိန့ၣ် ဖုသးပှၢ်အီၣ်ညါယီၤပိာ်ပိာ်ပိာ်ဖံးအဘိအီၣ်ညါကျါ, ဟ့ၣ် ဖိၣ်ဃဲကွၢ်ဒီးကၠီၣ်ထံမၤသးယဲနၤဧၢ, ဖိၣ်ဃဲဒၣ်လၢနကိးန့ၣ်ဘိၣ်မ့ၤဖးဒိၣ်ဖိညါယဲ ပှၤဝဲန့ၣ်အီၣ်တၢ်ဆူၣ်ယဲလီၤ. ဖိၣ်ဃဲမ့ၢ်တၢ်လီၤစဲၤလံနၤဧၢ, ဒီးတၢ်ဖုအအီၣ်သးမံၤလၢကၠီဒ်သးဘၣ်မၤကဲလဲၣ်နၤတၢ်အံၤ, တၢ်မၤဖိၣ်ဃဲဒ်တသူၣ်ဒိၣ်သးဖျိးဘၣ်, ဖိၣ်ဃဲန့ၣ်သးဂ့ၤလီၤ. တဘျီဖုသးပှၢ်န့ၣ်ကွၢ်နံၤမုၢ်လၢမုၢ်လၢကဲတၢ်တဲအီၤတၢ်လံၤ, ပှၤနဝံသးစူၤနၤဖုတဲ ပှၤဘၣ်လၢဖုလီၤဘဲဒိၣ်နၤဧၢ, အဃိန့ၣ် ဖုစိာ်သးတန့ၢ်ဒီး ဖုအီၣ်မၤတၢ်လၢာ်ကၠီ မ့ၢ်နသူၣ်ဒိၣ်သးဖျိးဖုယဲတၢ်တဲအီၤ. ဒီးဖိၣ်ဃဲကွၢ်ထီၣ်မ့ၤသးဒီး တၢ်တဲအီၤဖုဘၣ်နီတမံၤဝဲလဲၣ်တဲဝဲဒၣ်, သးဝဲဒၣ်သးတအီၣ်ဘၣ်မ့ၤတနံၤတခွဲးတဘၣ်တၢ်နီတမံၤဘၣ်, နဲဒၣ်န့ၣ် တအီၣ်ဘၣ်မ့ၤဘၣ်ဖးယဲ နလီၤဒိသၣ်ဝံၤယဲန့ၣ် နလီၤဘဲဒီး နအီၣ်လၢတလၢယၤ တၢ်တဲအီၤဖုဘၣ်နီတမံၤဧါတဲဝဲဒၣ်, သးတသူၣ်ဒိၣ်သးဖျိးနီတမံၤ သးတပာ်တၢ်နီတမံၤဘၣ် တၢ်တဲအီၤ. ဖုသးပှၢ်န့ၣ်ကျဲၤကျဲၤခိၣ်ကျဲၤကျဲၤပှၢ်ဒီးတၢ်တဲအီၤတၢ်လံၤ, နၤတဂၤအံၤဒုးနသူၣ်ဖးဂ့ၤသးဖးဝါညါ, မ့ၢ်နမိၢ်နပၢ်ဒုးဘၣ်ဒီးကသိၣ်ကသီနၤဒုးဂ့ၤဃးဃ့အသး. အါ ပှၤနၤတၢ်တဲအီၤဖု သးဒၣ်သးမ့ၢ်နၤဖိၣ်ဃဲဆၢခိၣ်လီၤ သးမိၢ်တအိၣ်သးပၢ်တအိၣ်ဘၣ် သးဆွေသးမျိုးသးပုၢ်သးဝဲၢ်တဂၤမးတအိၣ်ဘၣ်, သးဝဲဒၣ်ဒုးသးကဖံးအီၣ်ဒၣ်မၤထီၣ်လၢအဂုၤအဂၤဒုးလီၤတိၢ်လီၤဆီတအိၣ်ဘၣ် သးကွၢ်ငါန့ၢ်ဝဲဒၣ်ပှၤကျီၢ်ပှၤပနၢ်သ့ၣ်တဖၣ်လီၤ တၢ်တဲအီၤဖု. ဖုသးပှၢ်န့ၣ်မုၢ်လၢမုၢ်လၢကဲတၢ်တဲအီၤတၢ်လံၤ, တမံၤတမံၤဂ့ၤဒုးမ့ၢ်န့ၣ် နဆွေနမျိုးနပုၢ်နဝဲၢ်မ့ၢ်တအိၣ်နီတဂၤဘၣ်ဒီး နကျဲအိၣ်ဒီးဖုဧါတၢ်တဲအီၤ. ဟါ, ဒီးအိၣ်နၤနၤ, ဒီးလၢအိၣ်ဒီးနၤဒီး လဲၤမၤမနုၤလဲၣ် တၢ်တဲအီၤဖုန့ၣ် အီၣ်မးတအိၣ်ယံၤဒီးတၢ်တဲအီၤ. ဖုသးပှၢ်န့ၣ်လံ ကဲ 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 တၢ်တဲအီၤတၢ်လံၤ, နီၢ်ကီၢ်ဒုးဖုဒုးတမ့ၢ်လၢပှၤကညီမုၢ်ဆ့မုၢ်ဂီၤဘၣ် တၢ်တဲအီၤဖုတဲ, တဲကတၢၢ်န့ၣ် တၢ်တဲဖုသးပှၢ်န့ၣ် အဝဲထိၣ်လီၤကဲထီၣ်က့ၤသးန့ၣ် ကဲထီၣ်လၢဖုအ့သ့းတပၤနၤဧၢ. ဝ့ၢ် ဖိၣ်ဃဲကွၢ်ဒီး ဖီလီၤဒၣ်ဖု, နသီၣ်ဆ့ကူဆ့ကၤသ့ၣ်ရၢဖျီတၢ်တဲအီၤ. ဖီၣ်ဃဲသ့ၣ်ဘၣ်နီၤ တကျၢၤဒီးဖုအ့သုဖံအ့သ့အ့ဘၣ်. ကဲတၢ်တဲအီၤတၢ်လံ ဖုဒုးတမ့ၢ်လၢပှၤကညီကျိာ်ကျါဒ်သိးနသုဘၣ် တၢ်တဲအီၤဖုကဲဒၣ်ဖုအ့သ့လီၤ. တၢ်ကူၣ်ဘၣ်ကူၣ်သ့ဒီး အိၣ်ဒီးဖုဒုးဒီဒူၣ်ဒီထၢညါ အဃိန့ၣ် တမံၤဂ့ၤတမံၤဂ့ၤန့ၣ် နမ့ၢ်တအိၣ်ဒီးဖုန့ၣ် ဖုကမၤလိနၤဘၣ်ဃးလၢတၢ်ကူၣ်ဘၣ်ကူၣ်သ့ တၢ်တဲအီၤ. ပှၤဖိၣ်ဃဲကနၣ်ဃီဃ့ဃ့ ကဲတမံၤနၤ အိၣ်ဒီးတၢ်အံၤကွၢ်န့ၢ်ပှၤကျီၢ် ကွၢ်န့ၢ်ပှၤပနၢ်ကဲဒ် တၢ်အိၣ်မူဒ်တမံၤလၢကလဲၤထီၣ်လဲၤထီယဲၢ်ဘၣ်. မ့ၢ်တအိၣ်ဒီးဖုယံၤသ့ဒီး ဘၣ်သ့ၣ်သ့ၣ်ဒီး တၢ်ကူၣ်ဘၣ်ကူၣ်သ့ကန့ၢ်ယၤ. ဒီးတၢ်တဲအီၤဖု ညါန့ၣ်တမံၤမံၤတမံၤမံၤဒီး သးကျဲၤအိၣ်လၢနၤဒၣ်ဝဲ တၢ်တဲအီၤ. ဒီးတၢ်တဲအီၤတၢ်လံန့ၣ် တၢ်မၤတၢ်တနံၤညါန့ၣ် နက့ၤပၠးသးခံတသ့လၢၤဘၣ် ဒီးပှၤကျီၢ်ပှၤပနၢ်အံၤ က့ၤဆှၢဆိန့ၢ်ပှၤကျီၢ်ပှၤပနၢ်န့ၣ် ခဲမုၢ်ဆ့ၣ်မးလဲၤလၢဖုအိၣ် တၢ်တဲအီၤ. ဒီးလဲၤလၢနအိၣ်ဒီး မ့ၢ်နအိၣ်ဒီးတၢ်လီၢ်တၢ်ကျဲဖျဲၣ် တၢ်တဲအီၤဖု. တၢ်တဲအီၤတၢ်လံ နဟဲမ့ၢ်တုၤဖဲန့ၣ် နက့ၤပၠးဝဲကျဲတဘိန့ၣ် တၢ်မနုၤလွဲတတဲအီၤကဘၣ်ပှဲၤနံၤပှဲၤသီလၢဒ်ဖုတတဲလီၤတံၢ်နၤဘၣ်. ဖုကကွၢ်လၢနမ့ၢ်တၢ်တူၢ်ဆါသးမ့ၢ်အိၣ်ထဲလဲၣ်. တၢ်မနုၤလွဲ လွဲလိၤလိၤန့ၣ် နကတိၤလၢတၢ်တွဲထံကျိဟဲဆဲးဖးဒ့လီၤသၢဘိန့ၣ် အိၣ်ဒီးထံလီၤဆူကဒီးဖဲန့ၣ်တတီၤန့ၣ် ဖုန့ၣ်အိၣ်ဒၣ်တၢ်လီၢ်တၢ်ကျဲဖဲန့ၣ်လီၤ တၢ်တဲအီၤ. တဲကတၢၢ်န့ၣ် ဖုအသ့ၣ်န့ၣ်လီၤမၢ်ဖဲမဲာ်ညါန့ၣ် လီၤမၢ်ဖဲမဲာ်ညါန့ၣ် ဖိၣ်ဃဲမဲာ်သၣ်ချံကျိၣ်နၤဧၢ အိၣ်အိၣ် ဝံၣ်ဖုအံၤထိၣ်လီၤမၢ်သးစ့တံၢ်ဒီး ဘၣ်ဘၣ်ဒီးပှၤတၢ်ဒ်တၢ်ကူၣ်ဘၣ်ကူၣ်သ့ကၠိကမီၤဖးန့ၣ်နၤဧၢ မ့ၢ်န့ၢ်ဝဲတၢ်ကၠိတၢ်ကမီၤလၢအိၣ်ဒုးဘၣ်ဒီးကကဲနၤ. ဝါ တဘျီဒုးဖိၣ်ဃဲသူၣ်ခုသးခုလံ တဘျီန့ၣ် တလီၤဘဲမ့ၤလၢမ့ၤဖိထံဖိလၢၤဘၣ်. ကွၢ်ဝဲပှၤကျီၢ်ပှၤပနၢ်န့ၣ် ကွၢ်ဒီဒီနံၤ ကွၢ်လၢမုၢ်နၣ်ရံၣ်ဆၢကတီၢ်ဘၣ်လံ ကဘၣ်ဟဲက့ၤနီၣ်က့ၤကျီၢ် ကဘၣ်က့ၤနီၣ်က့ၤပနၢ်လီၤ. တွဲမုၢ်ဃ့လီၤ 2 နၣ်ရံၣ် 3 နၣ်ရံၣ်န့ၣ် ဖိၣ်ဃဲဟဲက့ၤနီၣ်ပှၤကျီၢ် ဟဲက့ၤနီၣ်ပနၢ်န့ၣ် တၢ်တွဲနီၣ်ဘၣ်လၢဖုအ့သ့ၣ်တၢ်ကတိၤန့ၣ် ပှၤဖိၣ်ဃဲသူၣ်ဖှံသးဖှံ ဟဲက့ၤ ဟဲက့ၤ ဟဲက့ၤတုၤလၢ ကစၢ်ဒူကစၢ်သိးဂၤန့ၣ် တဲပၠးဝဲဒၣ်အသ့ၣ်ခိၣ်နၢ်ခိၣ်လၢအသရူးသရၣ်လၢ အဝဲဒၣ်တကွၢ်ကျီၢ်ကွၢ်ပနၢ်လၢၤဘၣ်. အတၢ်လဲၤတၢ်က့ၤအိၣ်န့ၣ် ဒီးသ့ၣ်ခိၣ်သ့ၣ်မတၤဒီးတတဲအါတဲစှၤယဲၢ်ဘၣ် တၢ်တဂၤလၢကစၢ်တၢ်ဃုထၢလီၤမး. အတၢ်တွဲတၢ်တနၤဒ်ဖိၣ်ဃဲမံတန့ၢ်ဘၣ် ဆိကမိၣ်ဒၣ်ယၢ်ခီ ယၢ်ခီ ယၢ်ခီ ဘူးထီၣ်လၢမုၢ်ကဝါထီၣ်ဘၣ်ဒီး ဝါ တၢ်တွဲဖိၣ်ဃဲန့ၣ် မံကမၣ်ဘၣ်သးနၤ မံမံမံပၢၢ်တုၤလၢမုၢ်ဝါထီၣ်လီၤဒီး ပှၤဖိၣ်ဃဲန့ၣ် ဖီဝဲမ့ၤဖိထံဖိကတဲာ်ကတီၤဘၣ်တၢ်ဖိတၢ်လံၤလံ. တၢ်အီၣ်တၢ်အီအိၣ်တမံၤဒ်ကၠီၤခဲလၢာ်နၤ မ့ၢ်ဘၣ်ဃးလၢလီၢ်ခံဒီး တပနီၣ်ဒိဒ်အရ့ဒိၣ်ဒိၣ်ဘၣ် ဖိၣ်ဃဲဒီးလဲၤလၢပှၢ်ပူၤ ဘၣ်ဒီးမၤလၢပှၢ်ပူၤယဲလီၤ ဘၣ်ဒီးမၤညီနုၢ်အီၣ်ညီနုၢ်နၤ ဝါတဘျီန့ၣ် ဖိၣ်ဃဲန့ၣ် ထွဲထီၣ်ခီၣ်ဖဲပှၢ်ပူၤန့ၣ် ဖိၣ်ဃဲလဲၤ လဲၤတလဲၤ လဲၤတလဲၤ လဲၤတလဲၤနၤ လဲၤလဲၤမုၢ်ဘိကထူၣ်န့ၣ် လဲၤတုၤဝဲဖဲကွၢ်ကျီၢ်ကွၢ်ပနၢ်လီၢ်တတီၤန့ၣ် ပှၤလဲၤတုၤဖဲကွၢ်ကျီၢ်ကွၢ်ပနၢ်လီၢ်တတီၤန့ၣ် ဖိၣ်ဃဲဆဲးလၢာ်ဒီးဆူညါန့ၣ် ဖိၣ်ဃဲလဲၤတလဲၤ လဲၤတလဲၤ ထီကစၢၢ် လီၤကလိ ထီတလိၣ်လီၤတကွၢ် လဲၤခီဂာ်ဝဲထံကျိထံကွၢ်န့ၣ် ဝါတၢ်တွဲဖိၣ်ဃဲန့ၣ် တၢ်လဲၤတနံၤဘၣ်တနံၤ တသီဘၣ်တသီန့ၣ် တၢ်တနံၤဘ့ၣ်န့ၣ် ခံနံၤဘ့ၣ်န့ၣ် ဖိၣ်ဃဲလဲၤနၤ ဒီးဖိၣ်ဃဲဆိကမိၣ်ဒီးဖဲလဲၣ်နၤ ဒီးဖုအ့သ့ၣ်တပၤဒ်မံလံအီၣ်ယၤန့ၣ်မ့ၢ်ဝဲလဲၣ် ယဟဲဒၣ်ခံသီသၢသီဒီး တၢ်အီၣ်တၢ်အီဒီးလၢထီၣ်လံဒီး အိၣ်ဒီးက့ၤတနံၤဂီၤလီၤနၤ တနံၤဂီၤမးမ့ၢ်တတိၢ်ဒီးဖုအ့သ့ၣ်အသရိာ်ဒီးဘၣ်ဒီး ဘၣ်ဒီးလီၤဒိသံအီၤသ့ၣ်ဆိကမိၣ်ဝဲဒၣ် တၢ်မၤတပာ်ဒ့ၣ်ပာ်ကမၣ်ဘၣ် ဝါ လၢတၢ်သူၣ်ဆူၣ်သးဆူၣ်န့ၣ် ထွဲတကဒီးခီၣ်ဒီးဖျီ ဖျီဖျီမုၢ်ဃ့လီၤလံ ကဘၣ်လၢ 3 နၣ်ရံၣ် 4 နၣ်ရံၣ်န့ၣ် ဖိၣ်ဃဲဒီးအီၣ်က့ၤဝဲတၢ်အီၣ်ဟး တၢ်အီၣ်ဟးန့ၣ်ဒီး အတၢ်လၢညါညါ ခဲမုၢ်ဆ့ၣ်ဒီးကဘၣ်အီၣ်မနုၤလဲၣ်မနုၤလီၤသ့ၣ်ညါမး တဘျီန့ၣ် ဖိၣ်ဃဲန့ၣ် တၢ်တွဲလဲၤထီၣ်မံဝဲလၢသ့ၣ်ဖးဒိၣ်တခိၣ်န့ၣ် ဖဲဃီသူဃီဂီၤခံန့ၣ် ထီၣ်ဝဲပာ်ယဲလဲၣ်ဒ်သ့ၣ်ညါမးနၤ ထီၣ်ဝဲတုၤလၢ ဃီသူဃီဂီၤသ့ၣ်ဖးဒိၣ်ဖဲန့ၣ်တခိၣ်န့ၣ်ခံန့ၣ် ဖိၣ်ဃဲန့ၣ် ပှၢ်မံနီၤအိၣ်ဘှံးအိၣ်သါနၤ ဖိၣ်ဃဲန့ၣ်မံ မံမံမံန့ၣ် တၢ်တကဘၣ်လၢဖးဖီမုၢ်နကွၢ်မုၢ်နၤ ဘၣ်လၢဖးဖီမုၢ်နကွၢ်မုၢ်န့ၣ် ဖိၣ်ဃဲန့ၣ် အဝဲဖုးသ့ၣ်နီၣ်ထီၣ်သးနၤ ခီဖျိနၢ်ဟူဝဲဒ်သိးတၢ်ဟးသီၣ်ညါဒီး ဒီး ဒီး ဟီၣ်ခိၣ်တရုမနုၤတရုနၤ အ့ တမတၤဒုးသီၣ်တထၢသီၣ်တထီသ့ၣ်ပိၢ်ဝဲလဲၣ်ဂၤလဲၣ်နၤ တဘျီန့ၣ် ဖိၣ်ဃဲဂဲၤထၢၣ်ညါရီၤ ကွၢ်ကၠီတၢ်လၢ ယတၢ်လူၢ်တလူၢ်န့ၣ်အချၢန့ၣ် ထံၣ်ပသ့ဒီးတၢ်သူသူတမံၤမတၤဒုးလဲၣ်နၤ ဖိၣ်ဃဲကွၢ်ဃဲးဃဲးကွၢ်လၢနီၢ်ခိက့ၢ်ဃီန့ၣ် လီၤဂာ်ပှၤကညီယဲ ထံၣ်န့ၣ်အိၣ်ဖဲန့ၣ်ခံဒုနၤ အိၣ်ဖဲန့ၣ်ခံဂၤနၤ အတၢ်ယီၢ်ဝဲတၢ်ဒီးတၢ်လူၢ်လၤမနုၤလၤနၤ ဖိၣ်ဃဲကွၢ်ဃဲးဃဲးအ့ အဝဲနီၣ်ဘၣ်လၢညါပှၤသူၣ်က့သးပှၢ်တဲအီၤ ဒ်သိးလၢဒီသကၤ ဒီတကၤန့ၣ် အဝဲသ့ၣ်န့ၣ်အိၣ်ထီၣ်လၢပှၢ်မုၢ်သီထိဝဲလၢခ့ပူၤလၢပှၢ်ပူၤလီၤ. မ့ၢ်ထံၣ်ဝဲပှၤကူပှၤကညီန့ၣ် အီၣ်တုၤအီၣ်ကလီဝဲ ဆၣ်ဖိကီၢ်ဖိတမံၤဂ့ၤတမံၤဂ့ၤန့ၣ် အီၣ်တုၤအီၣ်ကလီတၢ်လီၤ တၢ်လၢဒီတကၤန့ၣ် ဖိၣ်ဃဲကွၢ်ဒ်ကၠီၣ်ထံမးလီၤ ဖိၣ်ဃဲပျံၤတၢ်လံ မၤယလဲၣ်နၤဒၣ် ပှၤဂ့ၤကျါဒီး တၢ်တဟဲဘူးလီၤအိၣ်ယံၤဘၣ် အတၢ်ဒ်ဝဲဃုအီၣ်ဆူးအီၣ်ဆၣ်လၢမုၢ်နၤတၢ်က့ၤဟးဝဲလၢတၢ်လူၢ်ချၢကစၢၢ်ချၢန့ၣ် အိၣ်ဝဲတုၤလၢအတၢ်လဲၤတလဲၤလီၤဒီး ပှၤဖိၣ်ဃဲန့ၣ် သးက့ၤခုၣ်လီၤတစဲးဖိ ဖိၣ်ဃဲဆိကမိၣ်ပှၤပှၤပှၤကစၢ်ကျီဘီ မ့ၢ်ထံဘၣ်ပှ့ၤအီၤဒီး အီၣ်ယၤဒ်ထွံၣ်သံအီၤဒီး, တဘျီန့ၣ် ဖိၣ်ဃဲန့ၣ်က့ၤတီၢ်လီၤမံ, မံမံပၢၢ်တုၤလၢမုၢ်ဝါထီၣ်ကဒီးတဂီၤန့ၣ် ဖိၣ်ဃဲန့ၣ်ထွဲထီၣ်ကဒီးခီၣ်ဒီးဖျီနၤ, ဝါထီဒီးဖဲပှၢ်ပူၤန့ၣ် လွဲတလွဲ, လွဲတလွဲ, လွဲတလွဲန့ၣ် လီၤဘဲလီၤဒီး ဟးဃုအီၣ်က့ၤဝဲသ့ၣ်သူဝၣ်သၣ်လၢတၢ်ခိၣ်တၢ်ဃၢၤမ့ၢ်ထံၣ်ဒီးအီၤ, မ့ၢ်တထံၣ်ဘၣ်ဒီးလီၤဒိ အိၣ်ကန့ၣ်လီၤနၤဧၢ. ဖိၣ်ဃဲလွဲလွဲလွဲ တအိၣ်လီၤဖဲထံကျိကၢၢ်နံၤကဒီးဖဲတကပၤန့ၣ် ဝ့ၢ်တၢ်တဝဲတၢ်ခီၣ်လီၢ်ဒီးဝါတလၢ်ပာ်နၤ, တၢ်ခီၣ်လီၢ်ဝါတလၢ်ပာ် ဆၣ်ဖိကီၢ်ဖိခီၣ်လီၢ်တကးဘၣ် အိၣ်ဃုာ်လီၤဒီးတကးခီၣ်လီၢ်နၤဧၢ. ဝ့ၢ်တၢ်တဝဲဖိၣ်ဃဲကွၢ်လၢအအၢဒီးဒီးတကးတၢ်ဒုတဘၣ်ဒီးတပြံဘၣ်နၤဧၢနၤ ပှၤတဂၤအံၤ, တၢ်ခီၣ်လီၢ်ဒီးတၢ်တဝဲဒၣ် အၢပှၤကညီမံနီၤညါန့ၣ်ခံဂၤညါဒီး ဖးထီအံၤန့ၣ်, ဖိၣ်ဃဲကၠီၣ်ထံမးသး မ့ၢ်သးဟဲတၢ်ကျဲကမၣ်ဒီးမ့ၢ်ဝဲလဲၣ်နၤ. တဘျီန့ၣ်ဖိၣ်ဃဲဖျီနီၤ, ဖိၣ်ဃဲန့ၣ်လွဲ လွဲလွဲ ပမ့ၢ်တဲတၢ်လၢဖုန့ၣ် ကဘၣ်ဒီးဖဲန့ၣ် ခံသီသၢသီ ခဲလၢာ်ခဲဆ့န့ၣ် ဟးဝဲဒၣ်ထီၣ်ဘးဒီဒီနွံယဲလၢနၤ, ဒီဒီနွံန့ၣ် ဘိးမုၢ်ကထိလီၤန့ၣ် တၢ်တဝဲဖိၣ်ဃဲန့ၣ်ထီၣ်လၢ တၢ်လူၢ်ဖးဒိၣ်တလူၢ်န့ၣ် အပျိခိၣ်န့ၣ် ပှၤဆ့ၣ်နီၤအိၣ်ဘှံးသးဖဲသ့ၣ်ဖးဒိၣ်တခိၣ်န့ၣ်ခီၣ်ထံး ကလံၤဖိတဲာ်ထီၣ်ကသုၣ်ကသုၣ်ကသုၣ်မုာ်တံၢ်နၤ, တဘျီန့ၣ်ကွၢ်ကၠီဝဲလၢန့ၣ်ထံလီၤဆူသီၣ်ညါအီၤ, ဖိၣ်ဃဲကွၢ်ကၠီဃီဘံၣ်ဃ့မဲာ်သၣ်ဃဲ, ပှၤဘျီန့ၣ် ဖိၣ်ဃဲသူၣ်ခုသးခုလံ ဘၣ်ဒီးထံဖိကျိ ထံကျိဖဲန့ၣ် သၢဘိဟဲလီၤဆဲးဖးဒ့ဒ့ ကဘၣ်မ့ၢ်တၢ်လီၢ်တတီၤနီၤနၤ, ဖိၣ်ဃဲန့ၣ်လွဲ လွဲလွဲ မ့ၢ်တဲလၢဖဲန့ၣ်လွဲတုၤ လွဲတုၤန့ၣ်လၢထံကျိကၢၢ်နံၤဘိဒီးဝဲဒၣ် ထံလီၤဆူတတီၤန့ၣ် အိၣ်ဒီးဝဲတသိၣ်တၢ်ဝဲဒၣ်သရိာ်ဖိဖဲန့ၣ်တဖျၢၣ်, ပှၤဖိၣ်ဃဲလဲၤတုၤန့ၣ် ဖိၣ်ဃဲကိး အၢဖု, အၢဖုဧၢ, ဖီလီၤတၢ်လံ, ဟဲတုၤလၢဖုတဲ, ပှၤဟဲတုၤလံနၤတဲဝဲဖု, ပှၤတၢ်ဆိကမိၣ်သးလၢဟဲတဘၣ်ဘၣ်ဒီး နတဲ နတၢ်လီၢ်တၢ်ကျဲနီၤ တၢ်လီၢ်တီၤ တၢ်လီၢ်တီၤဒ်တၢ်လီၢ်တၢ်ကျဲတဲဝဲတၢ်လံ, ကဲကဲကဲ ထီၣ်ဘှံးအသး ဟဲထီၣ်ဘှံးအသး ဖုခိးကွၢ်လၢ်နခိၣ်ဖးယံာ်လၢ ကဲမ့ၢ်သးနတဟဲလၢၤဘၣ်ဒီး, အါ တဝဲဟဲဝဲသ့ဖုတဲဝဲဒၣ်, ဟဲဘၣ်သ့ဝဲလဲၣ်တဲဒၣ် တၢ်ပိာ်ခွါဒီး တဲတထံၣ်န့ၣ် တၢ်ကတိၤန့ၣ်မၤလၢပှဲၤလီၤမး, တမ့ၢ်ဘၣ်တဲဝဲဖု, ဒီးတၢ်လီၢ်တၢ်ကျဲလၢခ့ပူၤလၢပှၢ်ပူၤသ့ၣ်ရဲၣ်လီၤဘၣ်ယိၣ်ရၤလဲၣ်တဲဝဲ, တဘၣ်မနုၤလီၤ, ဝဲတဲဝဲသးထံၣ်ဒီးတကးတဲဝဲဖု, ဟါ, ဒီးတကး, ဒီးတကးလၢနလိၣ်ပျံၤမနုၤလဲၣ် တၢ်တဲအီၤဖုတဲ, ဖုတၢ်လီၢ်တၢ်ကျဲအံၤ ဟဲမၤဘှဲတဘူၣ်ဘၣ် တၢ်တဲအီၤ, ဝ့ၢ်တဘၣ်ဘၣ်န့ၣ်ယၤတဲဝဲဖု, ဒီးဝဲတဲဒီးတကးန့ၣ် အီတူၢ်အီၣ်ကျီၤပှၤကူအီၤကညီမ့ၢ်ဧါ, မ့မ့ၢ်ဒ်သိးပှၤကညီမုၢ်ဆ့ၣ်မုၢ်အီၤဒီး အီတူၢ်အီၣ်ကျီၤဝဲဝံၣ်မး တၢ်တဲအီၤဖုလံ, ဘၣ်ဆၣ်သနာ်က့ဒီး ပှၤလၢအိၣ်လီၤတၢ်စိတၢ်ကမီၤတၢ်သ့တၢ်ဘၣ်သ့ၣ်တဖၣ်န့ၣ် မၤကြီဝဲဘူၣ်ဘၣ် တၢ်တဲအီၤ, ခံမံၤတမံၤ တလိၣ်သိၣ်ပျံၤတၢ်သးပျံၤအကိၢ်ဂီၤရ့ဖုတဲ, နအိၣ်ဒီးဖုအံၤ တၢ်ကူၣ်ဘၣ်ကူၣ်သ့လၢနအိၣ်ဒီးဖုန့ၣ် ဖုကဟ့ၣ်လီၤနၤခဲလၢာ်လီၤ, နမၤမ့ၢ်သ့ဘျီဒုန့ၣ် တၢ်တဲဝဲဒၣ်ပှၤ နတလိၣ်တဲလၢၤဘၣ်, ပၢၢ်တုၤလၢဒီးတကးမးန့ၣ် ပျံၤနၤန့ၣ် တၢ်တဲအီၤ, ဝ့ၢ်တဘၣ်ဘၣ်န့ၣ်ယၤတဲဝဲဖု, ကဲကဲကဲ မ့ၢ်န့ၣ် ပစးထီၣ်မၤလိတၢ်ကူၣ်ဘၣ်ကူၣ်သ့လီၤယၤ, တဲဝဲဒၣ်တၢ်လံ, အိၣ်ခိးကၠီဖိဒီးတဲဝဲဒၣ်, တဲနဟဲတုၤညါက့ နကရီကဒါဒီးဖဲလဲၣ်နၤဖုတဲ, အိၣ်ဘှံးနၤတသီခံသီမ့ၢ်ဝံၤမး ဖုကွၢ်တၢ်အိၣ်သးမ့ၢ်စ့ပ့ၢ်မးတၢ်တဲအီၤ နဟဲတုၤတလီၤဘှံးလီၤတီၤ အိၣ်ဘှံးနၤသီခံသီ, မ့ၢ်မးနၤဖုကမၤလိနၤတၢ်တဲအီၤ ဒီး နထွံၣ်တဒုန့ၣ်မးတၢ်တဲအီၤ နဟဲကွဲယၤ, နဟဲကွဲမးတၢ်တဲအီၤဖု, အိၣ်ဖဲသးခီၣ်ထံးဖဲန့ၣ်လဲၣ် ဖဲဟံၣ်ဖးလၢ်ဖဲန့ၣ်လီၤ. ဖုငါဟဲလၢကျဲန့ၣ် သးပ့ၤနီၣ်တဲစဲးဝဲဒၣ် ဟဲကွဲဒီးထွံၣ်မီၤစဲဒုန့ၣ် တၢ်အိၣ်ဒၣ်ခံဂၤဒီး, ခံဒု, ခံဒုမ့ၢ်တဂၤတဒုဒီးအိၣ်ဒၣ်, ပှၤဘျီန့ၣ် ဖိၣ်ဃဲန့ၣ် အိၣ်ဘှံးအိၣ်သါဖဲန့ၣ် ကဘၣ်ခံသီသၢသီန့ၣ်, အါနၤ ပှၤဖိၣ်ဃဲဒီး ပှၤကညီလၢသူၣ်ဖျဲၣ်သးဖျဲၣ်အံၤလီၤ. ပှၤဒီးတၢ်တဲအီၤဖု, အါ ဘၣ်သးမၤလိတၢ်ကူၣ်ဘၣ်ကူၣ်သ့လဲၣ် တဲဝဲဖု စးထီၣ်ဟီ, အိၣ်က့ၤလဲၤတၢ်ဆၢကတီၢ်တနံၤနံၤတသီသီ တနံၤနံၤတသီသီတကဲထီၣ်ဘၣ်နၤ တၢ်တဲအီၤဖု ဖုအ့သ့ဒီးကွၢ်လီၤနံၤမုၢ်လံၤမုၢ်လံၤယဲ ကွၢ်ဒီးဖိၣ်ဃဲတၢ်ဘၣ်မနုၤဃိလဲၣ် ကွၢ်ဘၣ်သူၣ်ဘၣ်သးယဲ ကဲဒၣ်ပှၤကညီလၢပှၤယိၣ်ပှၤတီ, ခံမံၤတမံၤဒီး ဖုအ့သ့တပၢ်အံၤဒီး တၢ်အိၣ်လၢလၢခ့ပူၤလၢပှၢ်ပူၤယဲလီၤ. အဝဲအီၤန့ၣ် တၢ်တဲဒၣ်ဖုအ့သ့န့ၣ် အိၣ်ဒၣ်တမူတအိၣ်တကိးတဘၣ်တၢ်ကကၢကကျူအသးယဲ တဘျီန့ၣ် စးထီၣ်မၤလိဝဲဖိၣ်ဃဲတၢ်ကူၣ်ဘၣ်ကူၣ်သ့လံ. ဝဲလၢတၢ်သူၣ်အိၣ်သးအိၣ်န့ၣ် တၢ်တဲမၤလိ ဝဲဒၣ်မၤလိဆိလၢ ဘၣ်ဃးလၢလံာ်ဖိလၢလဲၢ်ဖိနၤဧၢ, ဝဲမၤလိဝဲဒီးလံာ်ဖိလဲၢ်ဖိန့ၣ် ဖိၣ်ဃဲန့ၣ် မၤလိညါဖဲန့ၣ် တၢ်တနံၤနံၤခံနံၤနံၤဖဲန့ၣ် တနွံတၢ်ဘၣ်လၢအလါတဖၣ်လါနၤဧၢ, ဖိၣ်ဃဲန့ၣ် တၢ်တဲကနဲမၤလိဝဲလံာ်ယိယိန့ၣ် မၤလိဝဲတနံၣ်တဲာ်တဲာ်န့ၣ် တၢ်တဲဝဲဒၣ် ဘၣ်ဂ့ၤတဘၣ်ဂ့ၤန့ၣ် ဖုအ့သ့မၤလိဒီဒီနံၤလီၤ. ပှၤတုၤလၢမၤဝဲဒၣ်တနံၣ်ပှဲၤထီၣ်ဘျီန့ၣ် ပှၤလံာ်သ့ၣ်မတၤန့ၣ် ဖးဝဲဘၣ်ကၠီ တၢ်တဲလံာ်နာ်က့သ့ၣ် တမ့ၢ်ဒ်သိးလံာ်ဃာ်ဘၣ် ကဘၣ်ဒ်သိးလံာ်ပာ်လံၣ်ကျိၤလၢညါလၢပျၢၤလၢန့ၣ်သ့ၣ်တဖၣ်လၢနၤ ပှၤမၤလိဝဲလံာ်ဝံၤလီၤန့ၣ် တၢ်ဖုအ့သ့န့ၣ် စးထီၣ်မၤလိကဒီးလၢ တၢ်အူတၢ်ပီလံနၤ, ပှၤတၢ်အူတၢ်ပီန့ၣ် ပှၤတၢ်တဲဖုအ့သ့န့ၣ် မၤလိဒီးမၤလိ မၤလိ မၤလိ, ဒ်သိးပှၤသူၣ်က့သးပှၢ်တနီၤနီၤတဲစိၤတဲဒိန့ၣ် မ့ၢ်အမ့ၢ်ထဲလဲၣ်တမ့ၢ်ထဲလဲၣ်တသ့ၣ်ညါဘၣ်. တၢ်လၢတၢ်အူတၢ်ပီန့ၣ် တၢ်တဲဝဲဒၣ် တမ့ၢ်ဒ်သိးလၢပှၤကညီဟီၣ်ခိၣ်ဖိနာ်ပှၤတၢ်ကတိၤမ့ၢ်ဘၣ်. ဒ်သိးလၢတၢ်အူတၢ်ပီန့ၣ် အကဲဝဲနာ်တၢ်ကတိၤတဲဝဲဒၣ်. တၢ်လၢနးဒ်န့ၣ် ပကတဲမးဒ်သိးလၢ ပကတဲမးပှၤအိၣ်လၢမူခိၣ်သ့ၣ်တဖၣ် ကဲအိၣ်ဒီးတၢ်စိတၢ်ကမီၤမး, အတၢ်ကတိၤန့ၣ် တၢ်မ့ၢ်တဲဝဲသူဒီးသူဝါဒီးဝးလၢထံဧါ, အတၢ်ကတိၤသ့ၣ်န့ၣ် ပှၤကညီဟီၣ်ခိၣ်ဖိန့ၣ် ပာ်ကဲဝဲလၢတၢ်အူတၢ်ပီက့လီၤ. တၢ်မ့မ့ၢ်တမ့ၢ်န့ၣ် ယဲယတသ့ၣ်ညါဘၣ်. အဝဲနၢ်ဟူလၢပှၤတဲဒီး ယတဲယလီၤ, မ့ၢ်သုနာ်တနာ်သ့ၣ်ညါဘၣ်, သုမ့ၢ်နာ်သု comment ဝဲတၢ်ဖလား, သုမ့ၢ်တနာ်ဒီးသု comment ဝဲတၢ်ဖလားနၤနီၤ. မ့ၢ်ယၤဒီး ဘၣ်ဒီးကနာ်ယၤန့ၣ် တၢ်အလီၤနာ်ယၤဒၣ် အဃိန့ၣ် တမ့ၢ်လၢမၤန့ၢ်ဆူၣ်လိာ်သးဘၣ်. တဘျီန့ၣ် ဖိၣ်ဃဲမၤလိကဒီးဝဲတၢ်အူတၢ်ပီန့ၣ် မၤလိဒီးမၤလိ, မၤလိဒီးမၤလိနၤဧၢ, ပှၤမၤလိဝဲဝံၤလီၤဒုန့ၣ် တၢ်တွဲထီၣ်ဘးကဒီးဖဲန့ၣ်တနံၣ် ပှၤပှဲၤဒီး 15 နံၣ်လံ. ပှၤဒီးဖိၣ်ဃဲန့ၣ် တွဲတဲဝဲဒၣ်ဘၣ်ဒုဘၣ်ဒ့ဒီးယဲနၤဧၢ, ပှၤဒီးထီထီမီမီဒီးယဲနၤ ပှၤဝံၤလီၤန့ၣ် မၤလိဒီးလၢဘၣ်ဃးလၢသဲကွဲးနၤဧၢ, ဘၣ်ဃးလၢထိတပၤန့ၣ် ပှၤဒီးထိဒီးကနိန့ၣ် ပှၤဖိၣ်ဃဲန့ၣ် တၢ်တွဲမၤလိမၤလိဒီးဖဲန့ၣ်တနံၣ်, ပျီမၤလၢဃဲၤလၢကွၢ်န့ၣ်တနံၣ်, ပျီမၤဒီးလၢပျၢ်နါပျၢ်န့ၣ်တနံၣ်, ပှၤဖိၣ်ဃဲမၤလိတၢ်ကူၣ်ဘၣ်ကူၣ်သ့န့ၣ် ဒ်သိးလၢကွံာ်ဘီကွံာ်နါကွံာ်ကၠိအီထီ, တမ့ၢ်လၢအဝဲဂ့ၤရ့ၣ်စးမ့ၢ်အီၤနီၤ, ပှၤမၤလိန့ၣ်တၢ်တွဲခဲလၢာ်ခဲဆ့န့ၣ် အိၣ်ဒၣ်ဒီးဖုအ့သ့းန့ၣ် ပှဲၤထီၣ် 7 နံၣ်နၤ, ပှဲၤထီၣ်ဝဲနံၣ် 7 နံၣ်လီၤန့ၣ် အကစၢ်လၢညါန့ၣ် အိၣ်ဒၣ် 13 နံၣ်ဒီး အိၣ်ဒီးဖဲန့ၣ် 7 နံၣ်လီၤန့ၣ် ပှၤနံၣ် 20 လီၤဒီး ဒိၣ်တုာ်ခိၣ်ပှဲၤလံ ပမ့ၢ်တဲမးလၢညါန့ၣ် ဒိၣ်တုာ်ခိၣ်ပှဲၤလီၤန့ၣ် ပှၤဖိၣ်ဃဲန့ၣ် မၤသးခါဆူၣ်ခါမၤထီၣ်ကမှံကမှံလီၤ, ကိးသၣ်ဃံဆူၣ်ဒိၣ်ဖးထီဘိထီၣ်ပၠးဝဲတဘိနၤ, ကဲ ဖုအ့သ့းန့ၣ် ကိးလီၤနံၤမိၢ်လ့, မိၢ်လ့ မိၢ်လ့နၤ, ဝါ တဘျီန့ၣ်တၢ်ဖုအ့သ့းန့ၣ် ကွၢ်ကဲတၢ်တဲအီၤတၢ်လံ တဘျီညါဒီးမ့ၢ်ဘၣ်ဃးလၢ သးဝဲဒၣ်ဒီးတၢ်ကူၣ်ဘၣ်ကူၣ်သ့ဒီးအိၣ်ဒီးသးဒီး သးသ့ၣ်လိနဲၣ်လိဟ့ၣ်လီၤနၤလၢာ်လံ ဖုတဲ, ခါခါဒီးဖုဒီးနၣ်ရံၣ်ဆၢကတီၢ်ဒုးဘၣ်လံ, ဖုဒီးကဘၣ်က့ၤလၢလီၢ်လၢကျဲလီၤ. က့ၤလၢလီၢ်လၢကျဲ, ဒီးက့ၤလၢလီၢ်လၢကျဲဒီး နကလဲၤက့ၤဖဲလဲၣ်တၢ်တဲအီၤဖု, နလီၢ်နကျဲအိၣ်ဖဲဒီး နကလဲၤက့ၤက့ၤထီၣ်ဖဲလဲၣ်နၤန့ၣ်, အါ ဖုလံ, နီၢ်ကီၢ်ဒီးဖုကဲဒၣ်ဖုအ့သ့းန့ၣ်ကသ့ၣ်ဂ့ၤဒီး တမ့ၢ်ဒ်သိးလၢဖုန့ၣ် မ့ၢ်ဒၣ်ပှၤဟီၣ်ခိၣ်ဖိလံတကပၤဘၣ် တၢ်တဲအီၤ, ဟါ နတမ့ၢ်ဒီးပှၤဟီၣ်ခိၣ်ဖိလံ နလဲၤအိၣ်ကျဲဖဲလဲၣ် တၢ်တဲအီၤဖု, ဝါ ဖိၣ်ဃဲန့ၣ် ဝၤလီၤခိၣ်ကကြၢးဝဲတယာ်တဘၣ်နၤ ကဲဖုလံ ဖုကတဲပၠးနၤ, နီၢ်ကီၢ်န့ၣ် ဖုကဲဒၣ်နးလၢမူခိၣ်လီၤဖုတဲ, ဖုကဲဒၣ်နးလၢမူခိၣ်န့ၣ် ခီဖျိလၢဖုန့ၣ် မၤကမၣ်ဘၣ်တၢ်သိၣ်တၢ်သီအဃိန့ၣ်, ပှၤစံၣ်ညီၣ်သးလၢသးကဘၣ်လဲၤဟဲလီၤအိၣ်လၢဟီၣ်ခိၣ်ဖျၢၣ်န့ၣ် တကၠိၢ်တလီၢ်ဖိ တၢ်တဲအီၤ, အဒ်သးလဲၤဟဲလီၤအိၣ်ဝံၤလံ တၢ်တဲဝဲဒၣ်, အဃိန့ၣ်န့ၣ် နၣ်ရံၣ်ဆၢကတီၢ်တုၤလံဖုကဘၣ်က့ၤ, ဘၣ်ဆၣ်သနာ်က့န့ၣ် တချုးလၢဖုက့ၤဒံးဘၣ်န့ၣ်, ဖုဒုးကဟ့ၣ်ကနၤ အဝဲတၢ်ဂ့ၤလၢလီၢ်ခံကတၢၢ်တမံၤဒၣ်ဝဲဒၣ်, အအံၤ ခဲမုၢ်ဆ့ၣ်န့ၣ်နီၤ တမ့ၢ်တၢ်တနံၤညါဘၣ် တၢ်တဲအီၤဒ်လံ, ခဲမုၢ်ဆ့ၣ်န့ၣ် နလဲၤထီၣ်ပၠးဖဲဝဲဒၣ် ဖုသရိာ်လီၢ်ခံန့ၣ် နလဲၤထီၣ်ပၠး နကထံၣ်ဝဲလ့ဖးသူဖးဒိၣ်ဖဲန့ၣ်တတီၤန့ၣ်, တၢ်ထူးတၢ်တီၤဒီးအိၣ် တၢ်အိၣ်အကလုာ်ကလုာ်ကလုာ်လီၤနၤ, ဘၣ်ဆၣ်သနာ်က့န့ၣ် တၢ်တဲဝဲဒၣ်, အအိၣ်ဝဲဒၣ်ဒီး က့န့ၣ် ဆ့ကူဆ့ကၤကွၢ်လၢနမၤဘၣ်နအိၣ်လီၤ, ဘၣ်ဆၣ်သနာ်က့န့ၣ် အိၣ်ဒၣ်ဒီး ထံမူတကွံဒီး ထံသံတကွံ တဲဝဲဒၣ်, တၢ်လၢထံသံတကွံန့ၣ်ဒီး တဘၣ်လိၣ်မၤဘူးမၤတ့ၢ်ရ့ၣ်, မ့မ့ၢ်လၢထံမူတကွံန့ၣ် နအီၣ်တၢ်တဲအီၤ, နအီၣ်တကွံာ်ခံကွံာ်န့ၣ် နဂံၢ်နဘါန့ၣ် လီၤလီၤပှၤကညီလၢအဆံလၢအကယၤညါ တၢ်တဲအီၤ, ဝါ ဝံၤလီၤန့ၣ် ဖိၣ်ဃဲန့ၣ် တၢ်တဲဝဲဒၣ်န့ၣ် ကလီၤထီၣ်က့ၤဝဲအဖုမုၢ်မုၢ်နီၢ်နီၢ်လီၤဒီး, ဝါ တၢ်တဲဖိၣ်ဃဲန့ၣ်မံ, ဒီးပမ့ၢ်တဲလၢဖုမး မုၢ်ဟါလီၤကဒီးတဟါန့ၣ်မံ မံ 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 မံန့ၣ်, ဝါ မံပှၢ်တၢၢ်န့ၣ်မုၢ်ဝါထါနၤ, မုၢ်ဝါထါလီၤဒီး ဖုအသ့ၣ်န့ၣ်လီၤမးနၤဧၢ, ဖုအသ့ၣ်န့ၣ်က့ၤထီၣ်ဘျီဒီး တတဲကျၢၤအလံၤလၢ်ဘၣ်, နၣ်ရံၣ်ဆၢကတီၢ်က့ၤဒီးက့ၤလီၤ, ဝါလီၤဖုအသ့ၣ်ဝဲဒၣ်ဖိၣ်ဃဲကထါန့ၣ် ကိးအၢဖု, အၢဖုလီၤဘဲလၢအဖု ကွၢ်ကိးဃၢၤဒီးအဖု တကိးဆၢလၢနၤဧၢ, ကိးကိးဂီၤန့ၣ် အဖုဂဲၤထၢၣ်ဂီၤ အဖုန့ၣ်ဆ့ၣ်နီၤအါထိးလံ, တၢ်ဂီၤညါဒီးတထံၣ်အဖုလၢနၤ, သ့ၣ်ညါတဘျီဃီလံ ဒ်သိးဖုမၢလီၤပာ်အသိးန့ၣ်န့ၣ်, ဘၣ်ဒီးဖုသၣ်ဖုဒုးက့ၤထီၣ်လံ, ပှၤဘျီန့ၣ်မၤဘၣ်လီၤမး, တဘျီန့ၣ်ဖိၣ်ဃဲန့ၣ် တၢ်တဲဝဲဒၣ် တုၤလၢမုၢ်ဟဲထီၣ် 7 နၣ်ရံၣ် 8 နၣ်ရံၣ် တၢ်ကိၢ်လီၤဂ့ၤမး, တၢ်တနံၤန့ၣ် မူခိၣ်လီၤလဲဂ့ၤမးနၤဧၢ, ထိၣ်ဖိလံၣ်ဖိဖဲတၢ်တဲဝဲဒၣ် ဟံၣ်ခိၣ်ဟံၣ်ဃီဒဲဃုာ်န့ၣ် တၢ်တဲဝဲဒၣ် ပှၢ်သီညါ ကွံကွံကွၢ်ကွၢ် ကွံကွံကွၢ်ကွၢ် နကွၢ်ဒီးပှၢ်ဃံဃံလၢ်လၢ်, ဖိၣ်ဃဲန့ၣ်ကိးထီၣ်ထွံၣ်မၤစၢၤဒုန့ၣ် ထွံၣ်မၤစၢၤဒုဒု တၢ်တဲဝဲဒၣ်တၢ်သးပှၢ်တၢ်ဖးဒိၣ်ယံၤန့ၣ်, ကဲ တၢ်တဲအီၤထွံၣ်မၤစၢၤ ပယၤထီၣ်သးခံတခီ တဲဝဲဒၣ် ပကလဲၤထီၣ်စးကွၢ်တၢ်လၢလ့ဖးသူတပဲာ်ဝဲ, တဘျီန့ၣ် ဖိၣ်ဃဲန့ၣ် ကွၢ်ကွဲးထီၣ်လၢထွံၣ်ဖးသူန့ၣ် လွဲနၤ လွဲ လွဲလွဲတဖျၢၣ်ဖိန့ၣ်တုၤလီၤလၢလ့ဖးသူတဖျၢၣ်နၤဧၢ, ပှၢ်တၢ်တဲလ့ဖးသူလၢန့ၣ် တပြံလ့ဖးသူယဘၣ်, တဘျီန့ၣ် ဖိၣ်ဃဲန့ၣ်လွဲထီၣ်ဖဲလ့ကိာ်ပူၤနၤ လဲၤထီၣ်ဖဲလ့ကိာ်ပူၤဒီး တမ့ၢ်လၢဟ့ၣ်ဆဲးကနါဘၣ်နၤ ဃုသုကမၤတၢ်လ့ကိာ်သူညါနၤ, ပှၢ်ဘျီန့ၣ် ဖိၣ်ဃဲဒီးထွံၣ်မၤစၢၤဒုန့ၣ် လွဲ လွဲထီၣ် လွဲထီၣ် လွဲထီၣ်တုၤလၢလ့ကိာ်ပူၤန့ၣ် ပှၢ်တၢ်တဲလ့ကိာ်တဆူန့ၣ်ဒုးတအ့ၣ်ဘၣ်နၤဧၢ, ဝ့ၢ်ဖဲတၢ်ခိတၢ်ဃၢၤန့ၣ် ကပြုၢ်ကပြီၤအိၣ်ကနဲ တၢ်ထူးတၢ်တီၤလဲၤလဲၤနၤဧၢ, ဝဲၢ်ဖိၣ်ဃဲကွၢ်ဒ်မဲာ်သၣ်ချံကျိၣ်နၤ အ့ဟ့ ဝဲဒီးတၢ်ထူးတၢ်တီၤဒီဒူၣ်ဒီထၢဒီး မ့ၢ်မတၤတဂၤဟဲပာ်ခူသူၣ်ခူလံၤ မ့ၢ်တဂၤဟဲပာ်ဝဲယရၤလဲၣ်. ဖိၣ်ဃဲဟးလူၤစၢ်ကွၢ်တၢ်ယၢ်ခီ ယၢ်ခီယၢ်ခီနၤ တဖျၢၣ်ဖိန့ၣ်ထံၣ်ဝဲလၢတၢ်ကတီၢ်ထံးန့ၣ် ပှၤဘျးလီၤဝဲထၢၣ်တဖျၢၣ်, ထၢၣ်တဖျၢၣ်လၢတၢ်တွဲအဖျါဒ်သိးဃးသံ တၢ်တွဲဒ်အပီးကျါနၤ. ဖိၣ်ဃဲလဲၤထုးလီၤကွၢ်ဝဲဃဲဃဲဒီးထၢၣ်တဖျၢၣ်ဘျီနၤဟါ ဒီးဆ့ဆ့ဖိ ထၢၣ်မနုၤလဲၣ် ကွၢ်ထၢၣ်ပူၤဒီးတၢ်ဒိၣ်နီတမံၤ. ဖိၣ်ဃဲကွၢ်တၢ် မံၤမၠိဒ်ဝံနါစိၤဆၢပျၢ်ထံ တဘျီန့ၣ် ဖိၣ်ဃဲန့ၣ်လဲၤ လဲၤစးထီၣ်တၢ်လၢန့ၣ် လဲၤယံၤထီၣ် ယံၤထီၣ်ထံၣ်ဒီးလၢတၢ်တွဲတၢ်ကတီၢ်ထံးန့ၣ် ဝဲမ့ၢ်ဘၣ်ဃးလၢတၢ်စုတၢ်ကဝဲၤသ့ၣ်ဃဲၤဖိကွၢ်ဖိန့ၣ် တၢ်တွဲလၢထူလၢလွဲလၢလဲယလီၤ. ဝဲ ဖိၣ်ဃဲဒီးကွၢ်လီၤကမၢကမၣ်လၢန့ၣ် တပာ်တထူကတံၤက့ကတံၤလၢတပာ်ဒီးဃဲၤဒီသ့ၣ်တဖၣ်ဖဲလဲၣ်နၤ. ဘျီဖိၣ်ဃဲန့ၣ်လဲၤဒီးဆူညါဒီး ဖိၣ်ဃဲန့ၣ်လဲၤလဲၤလဲၤလီၤန့ၣ် ဖိၣ်ဃဲလဲၤတုၤလၢတၢ်တွဲထံမူခံကွံာ်န့ၣ် ထံမူဒီးထံသံန့ၣ် ဖုသ့ၣ်တဲပၠးန့ၣ် မ့ၢ်လၢထံမူန့ၣ် အယီၢ်က့န့ၣ် ထံသံန့ၣ် အယီၢ်က့န့ၣ်နၤဧၢ. ဖိၣ်ဃဲကွၢ်ဃဲၤဃဲၤအပှၤထံမူလၢတကွ့ဒီး ကလဲၤကလဲၤအီစၢ်ပၠးနီၤ တကွ့ဖိခံကွ့ဖိနၤဧၢ. တဘျီန့ၣ် ဖိၣ်ဃဲန့ၣ်လဲၤယုၢ်လီၤညါကွ့ ကွ့ ကွ့ဒီး အထွံၣ်န့ၣ်လဲၤအီၣ်လီၤဝဲဒၣ်ကွ့ ကွ့ ပျဲး ပျဲး ပျဲးယံၤ ပှၤတဘျီန့ၣ် တုၤလၢအီလီၤဖဲန့ၣ် ကွ့ ကွ့ ကွ့ပျၢ်ဝဲလီၤန့ၣ် ဝဲဒၣ်တွဲဖိၣ်ဃဲန့ၣ် လူၤကိၢ်လူၤကိၢ်လီၤနၤ ဒီးအထွံၣ်နာ်ကသ့ၣ် ပှၤစံၣ်တိၤရံၣ်ဝံတၢ်ကတီၢ်ထံးန့ၣ် ကိးညါကဲ ကဲ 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 တဘျီန့ၣ် ဝဲ ဖျါဖိန့ၣ် အထွံၣ်တဒုန့ၣ် တၢ်တွဲဒၣ် အတၢ်အိၣ်တၢ်ဆ့ၣ်နီၤကွၢ်တၢ်လံၤကျိ လံၤကျိ လံၤကျိနၤ သးတဖိညါဃူဃူဒီးကွၢ်ဒီးတဖျီထွံၣ်ဒု ဒီးဖိၣ်ဃဲန့ၣ် လူၤကိၢ်လူၤကိၢ်လီၤတဖျါဖိန့ၣ်ဖဲလဲၣ်နၤ ဒီးအီဒီးထံမူဟါအံၤ တထံၣ်တၢ်လီၤတိၢ်လီၤဆီနီတမံၤလၢနၤ တဘျီန့ၣ် ဖိၣ်ဃဲန့ၣ်ကွၢ်လၢတၢ်ကတီၢ်ထံးန့ၣ် အိၣ်ဒီးလၢၢ်ဖးဒိၣ်တဖျၢၣ်နၤဧၢ တပြံလၢယိာ်နၤ ဖိၣ်ဃဲလဲၤဃီၤဖြီဖြီ ဖုအံၤသ့ၣ်တဲဒၣ်မ့ၢ်အီတကွ့ခံကွ့န့ၣ် ဂ့ၤဆူၣ်မံၤလီၤယၤ တဘျီန့ၣ် ဖါပျဲလဲၤကၠီဒၣ်လၢဖး အဝဲဒၣ်လၢၢ်ဖးဒိၣ်တဖျၢၣ်န့ၣ် လဲၤကၠီတကပၤလၢနၤဧၢ ဝ့ၢ်ဖှံကၠီမီဒီး ဝ့ၢ် လၢဖီဃဲဂီၢ်ဒီး ဘၣ်ဒီးကလီၤလီၤဖဲ 1 ကံလိ 2 ကံလိနၤဧၢ ပှၤကနၣ်ဃီၤဃဲၤဃဲၤအပှၤ ထံမူတခါအံၤ အီမးတကွ့ခံကွ့မးဂ့ၤဆူၣ်တမီၢ်အံၤဒီး မ့ၢ်အီမ့ၢ်လၢာ်ဒီးကွံဒီးမ့ၢ်ကမၤသးယဲလဲၣ်နၤဧၢ ဝ့ၢ်ဖိၣ်ဃဲန့ၣ် တမံၤမ့ၢ်န့ၣ် အီဒီးစၢ်ပၠးဒ် အီတလၢဖုဖဲကပျံၣ်ဒ် ဆိကမိၣ်ဝဲ အီမ့ၢ်တကဲလၢၤဘၣ်ပတုာ်ဘျီ ဘျီန့ၣ် ဖိၣ်ဃဲန့ၣ် လဲၤလီၤဖဲကွံာ်ဝံၤန့ၣ် ဖိၣ်ဃဲန့ၣ် ဝ့ၢ်တၢ်တွဲ ကအိၣ်ဒီးကၠိ ကအိၣ်ဒီးကၠိ ကအိၣ်ဒီးကၠိနီၤ ဒီးစးထီၣ်မ့ၢ်လီၤအီထံဂၤန့ၣ်ဝံၤန့ၣ် တၢ်တွဲဒၣ် ဒီးတကျၢၤသးလၢဖၢကးမနၤကးဘၣ်နၤ ကအိၣ်ဒီးကၠိ ကၠိ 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 ကအိၣ်သပှၢ်ကတၢၢ်န့ၣ် ထံတကွံာ်န့ၣ်ကျါ ဝ့ၢ် ဖိၣ်ဃဲမဲာ်သၣ်ချံကျိၣ်န့ၣ်နီၤ ဝ့ၢ်တဘျီန့ၣ် ဖိၣ်ဃဲန့ၣ် တၢ်တွဲလိၤကိၢ်လိၤကိၢ်လီၤဖျါန့ၣ် ဝဲဒၣ်တဖျၢၣ်ဖိန့ၣ် ဖိၣ်ဃဲလီၤဃ့ညါပရူန့ၣ် အဝဲသးပ့ၤနီၣ်သးနီၤ သးပ့ၤနီၣ်ဒီးသးန့ၣ် တၢ်တွဲယံာ်ထဲလဲၣ်မီၢ်ထဲလဲၣ်သ့ၣ်ညါဘၣ် နၢ်ဟူလၢအထွံၣ်မီၤထီၣ်န့ၣ် ကိ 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 ဝဲထွံၣ်မီၤထီၣ်ကိ ကိ ကိတဖျၢၣ်ဘျီန့ၣ် ဖိၣ်ဃဲဂဲၤထၢၣ်လံနၤ တုၤလၢဖိၣ်ဃဲဂဲၤထၢၣ်န့ၣ် ကွၢ်လီၤအလိၤကွၢ်လီၤအယီၢ်အၢအၢ ဒီးထံတခါဒီးသးအီ တုၤလၢလၢာ်တထံၣ်ဒ်လီၤကမၢကမၣ်ဒီးဖဲလဲၣ်နၤ ဒီးသးအီတပှၢ်တၢၢ်ဒ်ဒီး သးမူညါတယိာ်ထဲန့ၣ် ဘၣ်မနုၤလဲၣ်နၤ မ့ၢ်ကၠိကမီၤဆူၣ်ထဲလဲၣ်တဆူၣ်ထဲလဲၣ်ဒ်တယၤတဘၣ်ဘၣ် ဖိၣ်ဃဲကွၢ်ကဲ ထွံၣ်မီၤကဲမ့ၢ်န့ၣ် လီၤတိၢ်လီၤဆီထီၣ်ဘၣ်တဝဲဒၣ် တမံၤမံၤန့ၣ် ပက့ၤတခီတဝဲဒၣ် တဲကတၢၢ်တဘျီန့ၣ် အဝဲကွၢ်လၢတၢ်ကတီၢ်ထံးန့ၣ် အဝဲအိၣ်ဒီးဆ့ကၤဖဲန့ၣ်တဘ့ၣ်နၤ ဝ့ၢ်ဖိၣ်ဃဲကွၢ်ထီၣ်အိၣ်ဒီးဆ့ကၤတဘ့ၣ်န့ၣ်ဖဲလဲၣ်နၤ ဖိၣ်ဃဲလဲၤထီၣ်လံ ထုးထီၣ်ကွၢ် အိၣ်ဆ့ကၤဘ့ၣ် ဆ့ကၤထူ ဆ့ကၤစ့ ဆ့ကၤမၠးနၤ ဝဲထံၣ်ယၤထံၣ်ယၤထံၣ်ယၤ ဘျီန့ၣ် ဖိၣ်ဃဲသိးထီၣ်လံ လၢဖိၣ်ဃဲသိးန့ၣ် ပှၤနီၢ်ခိက့ၢ်ဂီၤဆီတလဲၤထီၣ်သးနၤ ဝဲတၢ်တွဲဖျါညါလၢအကွ့ နမ့ၢ်တရီခီတရီဒီးဃ့သံပာ်ညီၣ် အဖိၣ်ဃဲန့ၣ် ကၠီထံၣ်မၤသးယဲနၤ တဘျီန့ၣ် ဖိၣ်ဃဲဘ့ၣ်လီၤဒီး ဘျီဒီးဘျိၣ်ဘျံးဒီးလၢဝဲတပၤဒီး လၢဘျိၣ်ဘျံးန့ၣ် အဖိၣ်ဃဲဒိၣ်ဘီခွါစ့တံၢ်လီၤ အၢအၢလီၤဆီဒီးနၤသမံခွါဟဲလီၤတဲာ်လၢ မူခိၣ်ယဲဘၣ်နၤ ဖိၣ်ဃဲကွၢ်ထံၣ်ယၤထံၣ်ယၤထံၣ်ယၤ တဘျီန့ၣ် ဖိၣ်ဃဲန့ၣ် တၢ်တွဲဝဲဘျိၣ်ဘျံးဒီးလၢလါအၢတပၤဒီးဃဲ ဒီးထွံၣ်ဒုန့ၣ်ကွၢ်ဒီးမီၤဒီး ကိ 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 ဖိၣ်ဃဲကွၢ်ဒီးမ့ၢ်နပျုၢ်ဧါ နကွၢ်ညါနမီၤလၢလိၤ မ့ၢ်နကွၢ်နီၣ်ယၤတဘၣ်ဘၣ်ဟါ ဖိၣ်ဃဲဘျ့ဘျိးအီၣ်ထီနၤဆ့ကၤဖဲန့ၣ် တပဲာ်ပဲာ်ခံပဲာ်ပဲာ်ဒ်န့ၣ် အထွံၣ်ဒုန့ၣ်ကွၢ်ဒီး အတၢ်ကိးဘိက့ၤ ဘျီဒ်န့ၣ် ဝဲ ဖိၣ်ဃဲန့ၣ်ကွၢ်ဒီးဖဲတၢ်ကတီၢ်ထံးန့ၣ် အတၢ်အိၣ်ဒီးဒီတဘ့ၣ်နၤ ပှၤတၢ်ဆဲးလီၤသးဖဲတၢ်တွဲလၢၢ်ဖးဒိၣ်ဖျၢၣ်န့ၣ် ဖၢခိၣ်န့ၣ် ဖိၣ်ဃဲလဲၤဃီၤဖြီဖြီ ဖိၣ်ဃဲပံပဲာ်လၢစုခိၣ်သၣ် ဖိၣ်ဃဲလါညါဘၣ် လၢၢ်လ့သဲၣ်ဖးနၤ လ့တရံးသးဒီဖျၢၣ်နၤ ဝ့ၢ် ဖိၣ်ဃဲကွၢ်လီၤစုညါသးလီၤဒီး စုခိၣ်သၣ်လီၤဒီး တကဲမးတထိးဘျိးဘၣ်နၤ ဖိၣ်ဃဲထုးထီၣ်ဝဲဒီဘ့ၣ်န့ၣ် တၢ်တွဲကပြုၢ်ကပြီၤစ့တံၢ်နၤ တဘျီန့ၣ် ဖိၣ်ဃဲဟဲက့ၤလံ ဟဲက့ၤဟဲက့ၤတုၤလီၤဒီးဖဲထူကတံၤစ့ကတံၤန့ၣ် တမံၤမံၤတမံၤမံၤဘၣ်ဒီး အိၣ်လၢခ့ပူၤလၢပှၢ်ပူၤဒီး သးဖုတအိၣ်လၢၤဘၣ်တဘၣ်ဒီး သးအိၣ်တမုာ်ဘၣ်နၤ အံၤဒီးသးမ့ၢ်ဟးထီၣ်လၢတၢ်ချၢဒီး ကျိၣ်ဖိစ့ဖိဒီးလိၣ်ဘၣ်နၤ ကမၤညါတစဲးဖိတမှဲးဖိ ကပုၢ်နုာ်ဖဲထၢၣ်ဖိဖျၢၣ်ပူၤဒ် မ့ၢ်ပှဲၤဘၣ်လၢဖိၣ်ဃဲဆိကမိၣ်ဝဲ ဖိၣ်ဃဲန့ၣ်လဲၤလီၤဖဲထူကတံၤစ့ပူၤန့ၣ် ဖိၣ်ဃဲန့ၣ်တၢ်တွဲ ဖ ဖီၣ်ပုၢ်နုာ်ဒီးဖီၣ်ပုၢ်နုာ် ဖီၣ်ပုၢ်နုာ်ဒီးဖီၣ်ပုၢ်နုာ်, ပုၢ်နုာ်လဲၤလိာ်ဒီးဖဲလဲၣ်နၤ ထၢၣ်ဘျီတပှဲၤနဘျီဘျီဖဲလဲၣ်, ဖိၣ်ဃဲဒီးလီၤမၢ်မးယနၤ, တကွၢ်လီၤထၢၣ်ပူၤဒီးတၢ်အိၣ်ဝဲဖဲန့ၣ်, လွံၢ်ဘ့ၣ်ယဲၢ်ဘ့ၣ် ပုၢ်နုာ်ပပဲာ်ဒီးလွံၢ်ဘ့ၣ်ယဲၢ်ဘ့ၣ်ဖဲလဲၣ်, ဖိၣ်ဃဲက့ၤလိာ်ထံန့ၣ် လီၤဖဲမဲာ်ညါန့ၣ် ပြၤ ဒီဒူၣ်ဒီထၢနၤ, ဖိၣ်ဃဲဆိကမိၣ်တၢ်တဖျၢၣ် ဖိအိၣ်ဝဲနံၤမုၢ်လံမုၢ်လံအပှၤ, ထၢၣ်ဖိတဖျၢၣ်ဒီး အပူၤယီၤကဲတၢ်တမံၤမး နကွၢ်ထၢၣ်မုၢ်ဆ့ၣ်မုၢ်ဂီၤန့ၣ်, တဘျီန့ၣ် ဖိၣ်ဃဲအဖီၣ်ပုၢ်နုာ်ဒီးဖီၣ်ပုၢ်နုာ် ဖီၣ်ပုၢ်နုာ် ဖီၣ်ပုၢ်နုာ်သပှၢ်ကတၢၢ်န့ၣ်, လ့ကိပူၤတီၤန့ၣ်တီၤန့ၣ် တၢ်တဲဝဲဒၣ် တၢ်ထူးတၢ်တီၤလၢကလၤနၤ အိၣ်လၢကၠီလၢန့ၣ် ဖိၣ်ဃဲန့ၣ် ဟဲက့ၤတီၢ်ခါသးလံ, ကဲ ထွံၣ်မီၤကဲဖိ တဲဝဲဒၣ် က့ၤတခီတဲဝဲ, တဘျီန့ၣ် ထွံၣ်မီၤကဲန့ၣ် ဟဲက့ၤလီၤ ပြူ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 န့ၣ်, အီၣ်တၢ်တဲဝဲတၢ်နါဒ့ခံန့ၣ် နၢၤတၢ်ဒိၣ်ဝဲဒၣ်, နၢၤတၢ်န့ၣ် တၢ်တဲဝဲဒၣ် အဝဲဆူၣ်ဒိၣ်န့ၢ်လၢညါဒ့နၤ, ထွံၣ်နါဒ့ခံန့ၣ် တၢ်တဲဖးဖျဲၣ်ဒ်န့ၣ် တၢ်တပဲာ်ညါန့ၣ် နါဒ့ခံဖျဲၣ်ဒိၣ်န့ၢ်လၢညါဒ့နၤ, အဖိန့ၣ် တၢ်တဲ ထံၣ်ဝဲလံလူၢ်နိဃဲတဒုန့ၣ် တၢ်အံးထီၣ်ဖဲတၢ်တဲဝဲဒၣ် သ့ၣ်ဖးဒိၣ်တခိၣ်န့ၣ် လၢကစံၣ်ထီၣ်သ့ၣ်ဖးဒိၣ်တခိၣ်န့ၣ် ဝဲထွံၣ်မီၤကဲတဒုန့ၣ် လူၤလၢနၤ, လူၤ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 သပှၢ်တၢ်န့ၣ် တုၤဝဲသ့ၣ်ဖးဒိၣ်တခိၣ်န့ၣ် ထွံၣ်မီၤကဲတၢ်တဲအ့ၣ်ညါသ့ၣ်တခိၣ်န့ၣ် ခြးခြး, အ့ၣ်ထံၣ်န့ၣ်ပီၤတက့ၢ် အ့ၣ်ထံၣ်န့ၣ်ပီၤတက့ၢ်နၤ, အဝဲ ဖိၣ်ဃဲကွၢ်ဒီး အဝဲကၠီၣ်ထံၣ်မၤသးနီၤ အၢဒီးသးထွံၣ်ဒုပျဲရၤလံ, အီ ဘၣ်ဒီးတၢ်န့ၣ် အဝဲကအီၣ်ဘၣ်သးထံမူတခါန့ၣ်က့ၤဧါဒီး, ဖိၣ်ဃဲကွၢ်လံ, ပယၢ်ပူၤန့ၣ် တၢ်အ့ၣ်ဝဲခံထံၣ်သၢထံၣ်န့ၣ် သ့ၣ်ဖးဒိၣ်ဖဲန့ၣ် ဘၣ်တပိာ်အုခံပိာ်အုန့ၣ် အကူၣ်လီၤညါဘြီၤ, လီၤကူၣ်လီၤပြူၤန့ၣ် အတၢ်က့ၣ်လံ တၢ်အ့ၣ်ဒီးကံၣ် ကံၣ်ဒီးကံၣ်န့ၣ် က့ၤဝဲနုာ်လၢတၢ်လဲၤကံၣ်လၢတၢ်ပူၤတဆူန့ၣ်နီၤ, တဘျီန့ၣ် တၢ်တဲထွံၣ်မီၤကဲန့ၣ် တၢ်တဲဒီးဝၤဒီးကျါဖဲန့ၣ် ဝ့ၢ်အ့ၣ်ဒ်လ့ဖျၢၣ်တက့ၢ် အ့ၣ်ခံထံၣ်ဒီးလ့ဖျၢၣ်တက့ၢ်နီၤ, ဟဲ ဖိၣ်ဃဲတၢ်တဲဘၣ်လံဘၣ်လံထွံၣ်မီၤကဲ ဘၣ်လံဘၣ်လံဘၣ်လံ, မၤလၢတဂ့ၤ တၢ်တဲတၢ်န့ၣ် အပျံၤတၢ်ရၤမး, ပှၤပျံၤလၢပှၤကသံ နၤန့ၣ်ကသ့ၣ်နပျံၤနကသံလီၤ, ကဲမၤတ့တၢ်လၢကဲဖျိးတခီဖျိးတခီတဝဲဒၣ်, တဘျီန့ၣ် ထွဲဒီခီၣ်ဒီးကဟဲက့ၤလီၤနၤ, တဖံးအဖိလၢတၢ်မဲာ်ညါန့ၣ် ဝဲတိၢ်ဒီးတကးခံဒုနၤ, တပြံဘၣ် ဖိၣ်ဃဲထံၣ်သီသီန့ၣ် မၤသးကၠီၣ်ထံၣ်သးယဲနၤ, မ့ၢ်နၤလီၤတၢ်ကၠိတၢ်ကမီၤဘူၣ်ဘူၣ်ဘူၣ်န့ၣ် အဝဲ ကၠီၣ်ကယီယီနၤ, ဖံးအဖိန့ၣ် ဟဲက့ၤဘၣ်တဂၢၢ်ဒီးဒီတကးဒီမိၢ်ဖးဖဲန့ၣ်ခံဒုန့ၣ်, ဝဲမ့ၢ်ဘၣ်ဃးလၢအဖးဒုန့ၣ်ကွၢ်လီၤညီလံနၤ ပိာ်မုၣ်ပှၢ်, တၢ်တနံၤညါန့ၣ် ဃုအီၣ်ဆူးဃုအီၣ်ဆါဒီဒီနံၤဒီး တထံၣ်လၢဆူးအီၣ်ဆါအီၣ်, ထံၣ်လၢယသုးဖိတဒုဖဲလဲၣ်နၤအံၤဒီး, အမါတဒုန့ၣ်ကွၢ်လီၤတၢ်န့ၣ်, တၢ်တဲပာ်ပူၤဝဲမၤတဂ့ၤ တဲဝဲဒၣ်, နကွၢ်ဒီးတၢ်လံၤဖိတဂၤအံၤဒီး, တနီၣ်ဆံးဆံးဖိပံလံကံဖိဒီး နကြၢးတမဲာ်မး တကဆိးမးတကတ့ၢ်ဘၣ်တၢ်တဲအီၤ, နအီၣ်နသ့နအီၣ်တဘျုးဘၣ် တဘၣ်လိၣ်မၤရ့တဝဲဒၣ် အတၢ်ကျဲအိၣ်န့ၣ် အတၢ်လဲၤဒၣ်ဝဲ ဟဲ, သ့ဝဲလဲၣ်တဲဝဲဒၣ်, ပှၤကူပှၤကညီန့ၣ် တအီၣ်ဘၣ်ဘၣ်ဖးယံာ်လံဒီး, တိခါခါတဘျီဒီး, မၤကဲထီၣ်ဝဲလၢတၢ်တပျၢ်လိာ်သ့ဘၣ်. ပှၤဖုပှၢ် မၤရ့တၢ်လီၢ်တၢ်ကျဲသ့ၣ်န့ၣ် အကဲဒၣ်ဖုအသးတၢ်လီၢ်တၢ်ကျဲ တၢ်တဲအီၤ, မ့ၢ်တၢ်လံၤဖိရၤဒီးကဘၣ်ဒီးဖုအသးဒံၣ်ဖိဖိလံၤဟါ, တၢ်တဲအီၤပှၤမုၣ်ပှၢ်, နသးပ့ၤနီၣ်တမံၤဝဲလဲၣ်, ဖုအသးန့ၣ်ခါခါတအိၣ်လီၤဘၣ် က့ၤထီၣ်လၢမူခိၣ်လၢလီၢ်ကျဲလံတၢ်တဲအီၤ, တမံၤတမံၤဒီး ဖုအသးကစၢ်တအိၣ်လီၤဘၣ်ဒီး ကွၢ်ဖဲဘၣ်ဘၣ်သးလဲၣ် ကွၢ်ဖဲဘၣ်ဘၣ်သးအီၣ်ဝံၤလီၤတၢ်တဲအီၤ. တဘျီန့ၣ် ဖိၣ်ဃဲန့ၣ် ယီၤတကိးဃဲ, ဖိၣ်ဃဲကွၢ်ထံဃဲ, ဒီးတကးဒ်တမ့ၢ်လၢလီၤပျံၤထဲန့ၣ်တယံာ်မး, မ့ၢ်ဘၣ်ဒ်သိးလၢသးလၢညါဒ်ဘၣ်သ့ၣ်သးကပျံၤနၤ ဆိကမိၣ်ထီၣ်ဝဲဒၣ်, ခါခါဒီးသးကပျံၤအလီၢ်ဒီးတအိၣ်လီၤဘၣ်. တဘျီန့ၣ် ဖိၣ်ဃဲကွၢ်ထီၣ်ဝဲဒီးတကးဒီမိၢ်ဖးခံဒုန့ၣ်, ကဲ တၢ်တဲအီၤဖုဒီးတကး, ကနၣ်လၢနမါကလုၢ်န့ၣ်ဟီ တၢ်တဲအီၤနမ့ၢ်တအဲၣ်ဒိးသံဘၣ်န့ၣ်, ကနၣ်လၢနမါကလုၢ်န့ၣ်, နကျဲအိၣ်န့ၣ်နလဲၤ, ယကျဲအိၣ်န့ၣ်ယလဲၤ, မၤတံာ်တာ်လီၤယသးတဂ့ၤ တၢ်တဲအီၤ. ပိာ်မုၣ်ပှၢ်, နဒ်န့ၣ်, နယုၢ်သုဖိတဒ့ တၢ်ခိၣ်သ့ရၤမးနဒ်ဧါ, ဒ်လဲၣ်ဒ်လဲၣ်ဂ့ၤဒီး ဘၣ်ကြဲးဝဲမဲာ်ကဆိးလီၤ တဲဝဲဒၣ်. အမါတြီန့ၣ်တြီတန့ၢ်ဘၣ်, ဖါပျဲၢ်တယါစုန့ၣ် ဖါပျဲၢ်ကဖီၣ်လီၤဖိၣ်ဃဲဒီး လၢကဖီၣ်ဒီးဖိၣ်ဃဲန့ၣ်, ဖိၣ်ဃဲဖီၣ်ဒီးစုန့ၣ်ဖဲန့ၣ် တၢ်တဲဖီၣ်ကြဲးန့ၣ် ဖိၣ်ဃဲဘီညါချီ, အစုနကၢ်ညါချီန့ၣ် အိၣ် အကိးပသူလံ, ဒီးယုၢ်သုဖိတဒုဖျဲၣ်ဘီစု, အိၣ်ဖဲန့ၣ် ဖါပျဲၢ်ကွံာ်တၢ်န့ၣ် ဖါပျဲၢ်ဒါညါဖဲဟီၣ်ခိၣ်ဒီလံန့ၣ် တအူတအူတအူန့ၣ်, ဝဲဒီးထွံၣ်မီၤကဲတဒုန့ၣ်န့ၣ် တၢ်ပူၤဝံၤတၢ်လံန့ၣ် ပှၤတၢ်သူၣ်ဒူသးဒူတ့ၢ်နၤ, ထွံၣ်မီၤကဲတဒုန့ၣ် ဟဲတၢ်အ့ၣ်ဘ့ၣ်ခီၣ်ထံးန့ၣ် တူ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 န့ၣ် ဝဲဖါပျဲၢ်အ့ၣ်ညါဖဲခီၣ်ကစၢၢ်လၢ်န့ၣ် ခီၣ်လီၤလၢ်ဖဲန့ၣ်တက့ၢ်န့ၣ် ခီၣ်ထူၣ်တဲာ်နၤ, ပှၤဖုဝဲကန့ၣ်လီၤဃံလံ, လီၤဃံန့ၣ်ဂဲၤပျိၢ်လံ, လၢဂဲၤပျိၢ်န့ၣ် တၢ်တဲ ဖိၣ်ဃဲန့ၣ်လဲၤစံၣ်အီၤတူတူန့ၣ် ဖိၣ်ဃဲန့ၣ် တမၤလၢဒီလၢဃဲၤဘၣ်, တိၢ်ဝဲန့ၣ် ဖိၣ်ဃဲလဲၤထီၣ်န့ၣ် ဖိၣ်ဃဲထိပ့ၤပအိၣ်ဒီးတီၢ်တီၢ်ဖဲန့ၣ် တပျၢၤဒီးဖဲန့ၣ်ဒ် ခိၣ်သၣ်ဃံပာ်နၤပာ်ခိၣ်တဲာ်နၤတဲာ်ဖၠၣ်ဖိန့ၣ် ဒီးတကးဖုပှၢ်ဘိန့ၣ်သံနၤ, တုၤလၢသံလီၤန့ၣ် အမိၢ်တဒုန့ၣ် စုတနီၤခီၣ်တနီၤလံ, တၢ်တဲအီၤတၢ်လံၤဧၢ, ဝံသးစူၤ ဒီးမၤသံဖုတဂ့ၤ အ့ၣ်ဖံတဂ့ၤ ဒီး ဖံဒ်သံတဘူၣ်ဒံးဘၣ် တၢ်တဲအီၤ ဖိၣ်ဃဲကွၢ်ဃီၤဃဲဃဲဃဲကဲ, တၢ်တဲအီၤ, ဖံ, တမံၤတမံၤဒီး နမ့ၢ်နၢ်ဒီးတကးလၢအဂ့ၤတဒုလီၤ သူၣ်ဂ့ၤသးဝါလီၤ. ခါခါဒီး နတကူၣ်အီၣ်တၢ်လၢသးဖီခိၣ်ဘၣ်ဒီး သးတမၤသံနၤဘၣ် တၢ်တဲအီၤ. တၢ်မုာ်ဒုးဝံသးစူၤလီၤ နဝၤဒုးခီဖျိလၢအဝဲကမၤသံသးအဃိန့ၣ်ဒီး သးဘၣ်ဒီသဒၢလၢသးကစၢ်သးလီၤ. ခါခါန့ၣ်နက့ၤဘၣ်လံ တၢ်တဲအီၤ သးတမၤသံနီၤဘၣ်. တၢ်တဲအီၤဘၣ်လံ တၢ်တဲအီၤတၢ်လံ, တမံၤမံၤမ့ၢ်န့ၣ် ဖုကက့ၤလီၤတဲဝဲ. တဲကတၢၢ်န့ၣ်ဒီးတကးမုၢ်ပှၢ်ကဲတပှၢ်ဒီး ဝ့ၢ်သ့ကးဝါကါဒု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 န့ၣ် ဖုမီၤကၠၢကလဲၤလူၤဒီး ဟဲ ဖိခွါတဲအီၤ, ဖုမီၤကၠၢ တလိၣ်လဲၤလူၤလၢၤဘၣ်နီၤ, နဘၣ်ကနၣ်ယကလုၢ်အီၤတၢ်တဲအီၤ, ယမ့ၢ်တဲနၤလူၤမးလူၤ ယမ့ၢ်တဲနၤလၢလူၤတဂ့ၤန့ၣ်လူၤတဂ့ၤ, ဖုမုၢ်ကၢန့ၣ် မ့ၢ်လဲၤအ့ၣ်ကရီကဒါဘၣ်လဲၣ်ဟါ, ကနၣ်နဟါ, လၢခံန့ၣ် ယကလုၢ်မ့ၢ်လီၤလၢအ့ၣ်မးအ့ၣ် မ့ၢ်တအ့ၣ်ဘၣ်န့ၣ် အ့ၣ်တဂ့ၤ, ယကလုၢ်တလီၤလဲၤမၤဆိယဲန့ၣ်တဂ့ၤနီၤ နတၢ်ယကပၢၤဖျ့နၤ အတုၤမီၤကၠဲဖဲခီၣ်ထံးန့ၣ် ကံညါကံကံကံပြ့ၤမး, ပှၤတဘျီန့ၣ် ဖိၣ်ဃဲန့ၣ် တၢ်တဲလီၤဘဲတၢ်ဖဲညါ, လီၤဘဲန့ၣ်အိၣ်တကဲလၢၤဘၣ်နီၤ, ကဃုအီၣ်ဆူးအီၣ်ဆၣ်လၢကၢ်ဃၢၤခါခါအံၤ လီၤလီၤဆဲးဆဲး တထံၣ်တၢ်အီၣ်တၢ်အီနီတမံၤ, အိၣ်ဒီးတကးတဒုဒ် ကြံၢ်ဆိလၢဒီးတကးဒ်ဟဲမ့ၢ်အညၣ်ဝံၤဧါ, ဖိၣ်ဃဲန့ၣ် အကြံၢ်ဝဲဒီးတကးဒုန့ၣ်, ဝ့ၢ်လၢပအီၣ်လီၤဒီးမီခံမီန့ၣ် ပှၤဖိၣ်ဃဲန့ၣ် အီၣ်ဝံၣ်ဒီးကၠိယဲနီၤ ဒီးဖဲလဲၣ်နၤ မ့ၢ်သးဝံၣ်သးနါထီၣ်တမ့ၢ်ဝဲလဲၣ်နၤ, တအိၣ်ဒီးဒီးတကးညၣ်ဟဲလဲၤပာ်ပာ်ယဲနီၤ, တၢ်တီထွံၣ်မီၤကၠဲ, မ့ၢ်ဘၣ်သးလီၤဘဲန့ၣ် အီၣ်တခီတဝဲဒၣ်, ထွံၣ်မီၤကၠဲအီၣ်တအီၣ် အီၣ်တအီၣ်ဒီး ဖိၣ်ဃဲဒီးကြံၢ်ဒီးကြံၢ် ကြံၢ်ကြံၢ်ကြံၢ်ဖံးအပူၤဒီး ဒီးတကးဒုန့ၣ် အိၣ်တဂဲၤဖံးအဃံအကွဲးဒီး, ဖိၣ်ဃဲဒီးပှၢ်ဟုဖၢကးဖံး, ပအုးထီၣ် ကးတပှၢ်လီၤ ကးတပှၢ်လီၤ ဝံၣ်တပှၢ်လီၤ ဘဲတပှၢ်လီၤ, ပှၤတုၤလၢ အိၣ်ဝဲအိၣ်ဘှံးအိၣ်သါတဖျၢၣ်ဖိန့ၣ် ဖိၣ်ဃဲဟဲက့ၤလံ ဟဲက့ၤဟဲက့ၤတုၤဖဲသရီန့ၣ်, ဖိၣ်ဃဲန့ၣ် ခွဲပျီမၤပျီက့ၤဖဲန့ၣ် အိၣ်ဒီးဖဲန့ၣ်တနံၤဘၣ်တနံၤ တသီဘၣ်တသီ, အိၣ်ဒီးဖဲန့ၣ်ပှဲၤထီၣ်တနွံဘျီန့ၣ် ကဲ တၢ်တဲထွံၣ်မီၤကၠဲ, ခါဒ်သးဖုတအိၣ်ဘၣ်ဒုး ဘၣ်ဒီးသးအိၣ်တမုာ်လၢၤဘၣ် တၢ်လီၢ်တၢ်ကျဲဝဲအံၤ, သးကဖျီလၢအယံၤလီၤ ကွၢ်ပ့ၤပခိၣ်ကတိၤနါကနၢလီၤ တၢ်တဲအီၤ တဘျီန့ၣ် ဖိၣ်ဃဲန့ၣ် ထွဲထီၣ်ကဒီးခီၣ်ဒီးဖျီဒီးဆူညါန့ၣ် ဖိၣ်ဃဲန့ၣ် လွဲၤတလွဲၤ လွဲၤတလွဲၤန့ၣ်, ဖိၣ်ဃဲန့ၣ် အဝဲသိးဝဲဆ့ကူဆ့ကၤလၢအဝဲဒၣ်လၢအရၢပၤန့ၣ်, မ့ၢ်အိၣ်လၢမုၢ်နံၤတဘ့ၣ်မုၢ်ထီၣ်ဘ့ၣ် ခိၣ်သၣ်ဃံဆူၣ်ကဲၣ်စမံကိၣ်ယံၤလီၤန့ၣ်, သရီၣ်သရ့တဒုန့ၣ်ယံၤလီၤန့ၣ်, ပှၤဘျီန့ၣ် တၢ်တဲဖိၣ်ဃဲန့ၣ် ဒွဲၣ်ဒွဲၣ်ထီၣ်ဖဲပှၢ်ပူၤန့ၣ် တနံၤဘၣ်တနံၤ တသီဘၣ်တသီ မ့ၢ်လီၤဘဲဒီးအီၣ်ဖဲ တၢ်မံၤလၤညၣ်သ့ၣ်သူဝါသၣ် အီၣ်ဖဲန့ၣ် ဘျဲဘျဲတဘျဲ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 တဘျဲဘျဲန့ၣ်, အီၣ်နာ်က့သ့ၣ်သူၣ်တတံၤသးတတံၤတကၠိယဲန့ၣ် နဖိၣ်ဃဲ, ပှၤဝဲနီၣ်ဘၣ်, ဘၣ်ဒီးဘၣ်အီၣ်ပၠးဘၣ်ဃုအီၣ်က့ၤဆၣ်လၢဘျီဃီလၢဒီးတကးညါဒီး, တၢ်ဖုအသ့ဒီးမၢလီၤပာ်ယၤဝံၤလံ အီၣ်ကွံာ်ခံကွံာ် ဒီးကလဲၤကၠိပသ့ၣ်ထုးဒီးတၢ်ထံတကွံဝဲလၢာ်ကၠီဘျီဒီး, မ့ၢ်နီၢ်နၤလီၤယၤတၢ်, မၤဘၣ်လၢၤဘၣ်, ဖိၣ်ဃဲန့ၣ်ဒ်လီၤလံ, ဒ်ဒ်ဒ်ထီၣ်ဘးဖဲန့ၣ်ခံနွံလီၤန့ၣ်, တုၤလၢကျဲတဘိန့ၣ်, ဖျါခဲပျီခဲပျီန့ၣ်, လဲၤဒီးထွံၣ်မီၤကၠၢန့ၣ် အဝဲလဲၤ လဲၤဘူးလၢမုၢ်ကလီၤနုာ်လၢကစၢၢ်ချၢန့ၣ်, တုၤဝဲလၢဟံၣ်မညီန့ၣ် တၢ်တွဲအိၣ်ဒီး လၢတၢ်မညီန့ၣ် အိၣ်ဒီးဒဲဖိကၠီဖိတဖျၢၣ်, တဘျီန့ၣ်လဲၤ လဲၤလဲၤတုၤဖဲခီၣ်ထံးန့ၣ်ကိး အၢ ဒဲကစၢ်, အၢ ဒဲကစၢ်, ဒဲကစၢ်န့ၣ် အိၣ်လၢတၢ်တွဲဖံဖံတိၢ်နိတဂၤဟံၣ်, အခိၣ်ဘံၣ်အခၣ်ဘံၣ် အမဲာ်သွံးနါသ့ၣ် ခိၣ်သၣ်ဃံဆူၣ်ဝါဟၢ ဒီးခိၣ်သၣ်ဃံဆူၣ်အိၣ်ဂ့ၤလၢမုၢ်နိဘၢမုၢ်ထီၣ်ဘိလီၤ တၢ်တဲဝဲဒၣ်, ဖံဖံတိၢ်နိတဂၤန့ၣ် အိၣ်တဂၤအံၤလီၤပှၤဂၤန့ၣ် တဘျီန့ၣ်ဒုး ပကတဲမး, ဘၣ်လၢအဝဲဆ့ၣ်နီၤခိၣ်ထီၣ်လုၢ်နၤ, မတၤတဂၤလီၤတၢ်လံ, တဝဲဖံ, မၤနၤလီၤ, မၤနီတမံၤဝဲလဲၣ်ဖံတဲ, ဟဲထီၣ်ဟဲထီၣ်ဒီး ဖံတဲ တၢ်န့ၣ် နကလဲၤကက့ၤဖဲလဲၣ် တၢ်မုၢ်ဘၣ်လီၤလံဒီး, လဲၤက့ၤနီၢ်ကၠိၣ်ဘၣ် တၢ်တဲအီၤဖံ, တၢ်အံၤဒီး ကလဲၤဖဲခိၣ်ကတိၤနၢ်ကနၢလီၤ, ဟဲတုၤဒီးဖဲနတီၤနဒဲအံၤ မ့ၢ်အိၣ်ဘှံးအိၣ်သါဒီးတတီၤဖိမ့ၢ်တကၠိၣ်တလီၢ်အိၣ်ဒီးနၤကသ့လီၤယၤ တဝဲဖံ ဒီးအိၣ်သ့လီၤမၢ် တၢ်တဲအီၤတၢ်လံၤဘၣ်နီတမံၤဝဲလဲၣ်, ဒီးဖံနၢ်ကသ့ၣ်အိၣ်တဂၤအံၤလီၤ တမူတအိၣ်တကိးတအိၣ်ဒီး ဖိတအိၣ်လံၤတအိၣ်အိၣ်တဂၤအံၤ တၢ်ကၢၣ်တၢ်ကျူဘျီခီၣ်ဒီး, ဘၣ်သးတဲတကိးတၢ်ယဲဒီး ပှၤတအိၣ်နီတဂၤဒီးဖံတဲ, ဒီးနအိၣ်ဒီးဖံမ့ၢ်မုာ်နအိၣ်မၢ်ဖံတဲ, တဘျီန့ၣ် ထွံၣ်မီၤကၠဲဒုန့ၣ် ကဟဲညိထီၣ်လံအပူၤန့ၣ်, ဟဲ, ထွံၣ်မီၤကၠဲ, အိၣ်ဖဲဟံၣ်ခီၣ်ထံးဘၣ်လံတၢ်တဲအီၤ ဒဲခီၣ်ထံးန့ၣ်, ဘၣ်အိၣ်ခိးန့ၣ်ဖံကျဲနၤဟါ ဒီးအဖံတဲအီၤ အိၣ်ခိးကူအိၣ်ခိးကျဲဒီးမနုၤလဲၣ် တၢ်တဲအီၤ, သးအိၣ်ဒၣ်တဂၤယဲ သးတၢ်ထူးတၢ်တီၤတအိၣ် ပှၤတဂၤမးတဟဲမၤကီမၤခဲဘၣ်, တလိၣ်ဘၣ်တၢ်တဲအီၤဖံ တၢ်လၢထွံၣ်န့ၣ်ကဘၣ်လိၣ်ကီၢ်လၢဒ့လီၤ, ဖိၣ်ဃဲတၢ်တဲအီၤအိၣ်ဖဲကီၢ်လၢဒ့န့ၣ်နၤဟါ, အတၢ်နၢ်ပၢၢ်ထီၣ်ယဲနၤဧၢ လၢကျိၤလၢကျါန့ၣ် အတၢ်အိၣ်ဖဲကီၢ်လၢဒ့န့ၣ် တပဒိးပဒ့ၣ်ယဲဘၣ် တၢ်တဲတဲတသ့ဒီးတၢ်ထွံၣ်န့ၣ်, ဝါ ဖိၣ်ဃဲန့ၣ် ကွၢ်ဒီးဖံဒီးတၢ်တဲအီၤပှၢ်လီၤဘဲတၢ်န့ၣ်နၤ, ယမ့ၢ်ဆီဖိဝါအိၣ် နီၢ်လိၣ်လၢယၤတၢ်တဲအီၤ, ဒီးဆီဖိဝါအိၣ်ထီၣ်မ့ၢ်တလိၣ်မၢ်တဝဲဖံလံ ဖံနၢ်ကသ့ၣ်န့ၣ်သ့ၣ်ညါတၢ်လီၤ ဖံဖံးတၢ်တကဲမၤတၢ်တကဲ, ဘုဘ့ၣ်ခါသးဒုးလၢာ်လံ အိၣ်ဒၣ်က့ၤတဘျီဂီၢ်အံၤလီၤတၢ်တဲအီၤ, တမံၤမံၤတမံၤမံၤအံၤဒီး မ့ၢ်ဘၣ်ဃးလၢပကတဲမးအံၤဆီဖိဝါဖိတလိၣ်အံၤဒီး မ့ၢ်အီၣ်တကုာ်တက့ၢ်ဒီး ပာ်တီၢ်န့ၢ်ဖံတက့ၢ်အီၤတၢ်တဲအီၤ, ဖံကအီၣ်က့ၤခဲမုၢ်ဆ့ၣ်မး တမ့ၢ်လၢဖံကံန့ၢ်ဘၣ်ဒီး ဖံတၢ်တအိၣ်တၢ်တယၢၤဘၣ်တၢ်တဲအီၤ, ဒီးဖံဘၣ်နၢ်မံၤလီၤ တၢ်သးကအီၣ်တလိၣ်ဖိလဲၣ်တၢ်တဲအီၤ တက့ၢ်ဖိလဲၣ်, ဖိၣ်ဃဲန့ၣ်လဲၤလီၤဖဲပၢ်ကပူၤထံးန့ၣ် အုၣ်ဒီးတၢ်အိၣ်ဝဲတလိၣ်ဖိန့ၣ် တၢ်ပံလံက့ၤဒီးယဲနၤ တၢ်, ဖိၣ်ဃဲကွၢ်ဒီးတၢ်ဆဲးဆဲးဖိနီၣ်တက့ၢ်, အီၣ်ကဲထီၣ်ဝဲလၢနၤ, ဘျီန့ၣ် ဖိၣ်ဃဲပုၢ်န့ၣ် ကိးဝံၤမီဃီနကျါ အီၣ်ဝဲလၢန့ၣ် တၢ်တဲအီၤဖံ, ဝံသးစူၤလီၤနၤ တဲဝဲဖံ, ဒီးနမ့ၢ်တလိၣ်ဖိန့ၣ် ဆိသးသးကအီၣ်တက့ၢ်ဖိဒီး သးမၤကဒံမၤဒါသးအီၣ်လၢ မၤယလီၤနၤဖံ မၤဒီးကလဲၣ်ဒီးတၢ်တဲအီၤတၢ်လံ, မၤဘၣ် မ့ၢ်န့ၣ်အီၣ်လၢလံလီၤမၤဘၣ်, တမ့ၢ်န့ၣ်ဒီးဖံဒီး နကလဲၤဃုအီၣ်ဃးက့ၤဘျီ, ဃုအီၣ်ဃးတၢ်ဘၣ်လီၤဘၣ် တၢ်တဲအီၤတၢ်လံ ဘၣ်ကိးယလီၤ, တုၤလၢဖံဒီးခူၣ်လူၢ်မ့ၢ်ဝံၤ ထါတၢ်မ့ၢ်ဝံၤဒီး ဘၣ်သ့ၣ်သ့ၣ်ဒီး ဆ့ကၤကညီဖိတဘ့ၣ်မ့ၢ်လဲၤလီၤကဆါဒီး ကန့ၢ်ဘှံးသးတပူခံပူဧါ, တသီခံသီမး, ဒီးလဲၤလီၤကဲန့ၣ်တဘျီဒီး သးဝဲဒၣ်သးဘၣ်ကိးမံၤကိးထံခံသီသၢသီတဘျီ သးအီၣ်ဘၣ်ကဲန့ၣ်လီၤ တၢ်တဲအီၤတၢ်လံ, နအိၣ်ဒီးဖံဒီးနကမၤကလဲၣ်ဖံတဲ အါလၢ်ဒၣ်တၢ်တဲအီၤ ကိၢ်ရ့ၣ်ကိၢ်ရ့ၣ် တၢ်တဲအီၤဖံ, သးအိၣ်ဒီးနၤအံၤန့ၣ် သးကပာ်က့ၤနၤလၢသးမိၢ်သးပၢ်သးဖံသးဖုလီၤ, သးကကွၢ်သံက့ၤနၤလီၤ တၢ်တဲအီၤဖံ ကိၢ်တဂ့ၤ တၢ်တဲအီၤ, တဲကိၢ်တဂ့ၤန့ၣ်မ့ၢ် တၢ်တဲအီၤတၢ်လံ နကဖံးအီၣ်နကမၤအီၣ်ယလဲၣ်, မၤအီၣ်ဃုာ်မၤအီၣ်သံၣ်မုာ်အီၤ တၢ်တဲအီၤ, မၤအီၣ်ဃုာ်မၤအီၣ်သံၣ်ဒ်မုာ်ယဲ ဘၣ်ဆၣ်သနာ်က့န့ၣ် ခဲမုၢ်ဆ့ၣ်န့ၣ်, ကဲ ပလဲၤလီၤလၢ ဒူပူၤလၢသဝီပူၤတဲဝဲ ကလဲၤပှ့ၤအီၣ်ယဲနၤဘုဘ့ၣ်ခၣ်သးဒ်ယဲ ဒီးနကျိၣ်ဖိစ့ဖိအိၣ်ဒီးယီၤ တၢ်တဲအီၤတၢ်လံ, အိၣ်မ့ၢ်တပျၢ်ဖိခံပျၢ်ဖိမး တၢ်တဲအီၤဖံတဲဝဲ ဘၣ်နီတမံၤဘၣ် မ့ၢ်တဲနၤန့ၣ်, ကိၢ်တဂ့ၤ တၢ်တဲအီၤ, ဖိၣ်ဃဲကွၢ်ဒီးကိၢ် အဝဲဒၣ်ဖံကွၢ်ဒီးကိၢ်တဂ့ၤဒီးကိၢ်တဂ့ၤ တၢ်တဲအီၤ, ဒီးတၢ်ဟံးလၢန့ၣ်ဒုး နကွၢ်ထီၣ်ဆၣ်မးဖျါန့ၣ်ဒီးလၢ မုၢ်မ့ၢ်ဟါတၢ်ခံးန့ၣ်, အဟံၣ်ခိၣ်န့ၣ်လီၤဖျိမနၤဖျိ ဖုဒါလီၤပှီၤမနၤပှီၤ တၢ်ပှၤဟဲတ့ၢ်န့ၢ်တအိၣ်ယဲၢ်ဘၣ် လၢကငါဝဲညီဒံးက့တအိၣ်ယဲၢ်ဘၣ်ဒီး ဘၣ်ဂီၢ်ပြးယဲၢ်လီၤ ဖံဖံတိၢ်နီၣ်န့ၣ်, အိၣ်ဝဲဖဲအိၣ်မူအိၣ်ဝဲဒၣ်အိၣ်သ့အိၣ်ဘၣ်ယဲၢ်န့ၣ်, ပှၤတုၤလၢမုၢ်ဟါလီၤတုၤန့ၣ် ဖံဖံတိၢ်နီၣ်န့ၣ် ဒွဲၣ်ဒၣ်လၢအိၣ်ဆီဒၢဖျၢၣ်, ဒီးဖိၣ်ဃဲကွၢ်ဒီးဖံဒီး နတဲန့ၣ်အိၣ်တဂၤလီၤ နတဲ ဒ်ဖိဖိလံၤအိၣ်ဘၣ်နီၤ, ဒ်ဖိဖိလံၤတအိၣ်ဘၣ် တၢ်တဲအီၤတၢ်လံ, တၢ်လၢမုၣ်ကနီၤပှၢ်အံၤန့ၣ် ကဲကဲအံၤလီၤဖံတဲ, နမုၣ်ကနီၤပှၢ်အီၤဖံဒၣ်န့ၣ်, ဒီးနတမၤဖိမၤဝၤဒီးလၢခံဒီး ဒ်ဖိဖိမ့ၢ်အိၣ်ဒီး မ့ၢ်သးပှၢ်ဒီးပှၤကွၢ်ထွဲနၤဝဲ, မၤတဘၣ်ဘၣ်တၢ်တဲအီၤတၢ်လံ, ဒီးဘၣ်မနုၤဃိလဲၣ် တၢ်လၢညါဒ်ဖံဒ် ဒိၣ်ပိာ်မုၣ်ဂ့ၤယဲၢ်မး လၢမုၣ်ကနီၤခါတဲဝဲဒၣ် ဒိၣ်ထီၣ်သီဖိခါဒီး ပှၤကဟဲအိၣ်ယဲၢ်, ခဲန့ၣ်ခါဒီးသူၣ်တအိၣ်သးတအိၣ်ဒီးက့ဘၣ်, ဘၣ်ဆၣ်သနာ်က့ဒီး တမ့ၢ်လၢပာ်ဒိၣ်သးဘၣ်မး တအဲၣ်ဒိးဖိအဲၣ်ဒိးဝၤဘၣ် ဆိကမိၣ်သးလၢညါမ့ၢ်ပှၢ်တကဲးမး, တုၤလၢညါပှၢ်ထီၣ်ညါပှၢ်ထီၣ်ဘျီဒီး ပှၤကွၢ်က့ၤနၤတအိၣ်လီၤက့ဘၣ်, နပုၢ်နဝဲၢ်ဒီးတအိၣ်ယဲၢ်ဘၣ် မၤယံာ်မၤနီၢ်ဒီး အိၣ်က့ၤကဲထီၣ်က့ၤ ဖံဖံတိၢ်နီၣ်အံၤန့ၣ် တၢ်တဲအီၤတၢ်လံ အဝဲန့ၣ်န့ၣ် မဲာ်လၢမုၢ်နုာ်ဘ့ၣ်လၢမုၢ်ထီဘ့ၣ်န့ၣ်, ဒီးတဲဝဲဖံ နမံၤမ့ၢ်နဟံၣ်လီၤပူၤလီၤပှီၤယါဒီး နဘၣ်သးအိၣ်လၢဟံၣ်ဒိၣ်ဟံၣ်ထီယါဒၣ်တဲအီၤ, အပှၤတၢ်တဲအီၤတၢ်လံ န့ၣ်နဟးတဲဂဲၤလိာ်ကွဲဒၣ်ကဲန့ၣ် တဲကးကီကဲန့ၣ်တဂ့ၤထၢနၤတၢ်တဲအီၤ, တဲကးကီတၢ်ဘၣ်တဲဝဲဖံ, သးအိၣ်ဒီးနၤလံဘျီဒီး သးက့ၤကွၢ်သံနီၤတၢ်တဲအီၤ ဘၣ်မနုၤသးအီၣ်ဘၣ်နမ့ၢ်တလိၣ်ဒီး သးပာ်နၤဒ်သိးသးမိၢ်သးပၢ်သးဖံသးဖုလီၤ ဖံဒုးသ့ၣ်ညါလီၤမး နတဲဂဲၤလိာ်ကွဲဒၣ်န့ၣ် ဒီးဘၣ်ဆၣ်သနာ်မ့ၢ်ဘၣ်အိၣ်ဘၣ်သပှၢ်ကတၢၢ်ဒီး ပသးခုဝဲတၢ်တဲအီၤတၢ်လံ, ကိၢ်တဂ့ၤတၢ်တဲအီၤဖံ, တယံာ်တမီၢ်န့ၣ် နအိၣ်ခုၣ်ဘၣ်နအိၣ်ဘီၣ်ဘၣ်နအိၣ်ညီဘၣ်လီၤတၢ်တဲအီၤ, ဒီးမ့ၢ်ဒီးတၢ်လံဧၢ မံၤမံၤမ့ၢ်မ့ၢ်ဒီးဖံကမံဆိဒီးနီၤ တၢ်ဖံမ့ၢ်မံဆိဂ့ၤမး မံဂၢၤထၢၣ်ဒီးဂီၤယဲတၢ်တဲအီၤတၢ်လံ, တဲကတၢၢ်န့ၣ် ဖံဖံတိၢ်န့ၣ်က့ၤဝဲနုာ်ဖဲဒီးကိးပူၤန့ၣ် ဖိၣ်ဃဲန့ၣ်မံဖဲတိာ်ခိၣ်န့ၣ်, ဒီးဝဲခိးဘၣ်ဒီးယၢ်ထါဖိန့ၣ်, ဒီးညၣ်ပြံၣ်ညၣ်ပြဲးဖိတက့ၢ်ဖိန့ၣ်, ဖိၣ်ဃဲမံမံပၢၢ်တုၤလၢမုၢ်ဝါထီၣ်န့ၣ်, ဖိၣ်ဃဲဒီးဂဲၤထၢၣ်ဂီၤမး, ဂဲၤထၢၣ်လီၤဖျီတၢ်တဲအီၤဖံ ဂီၤလၢဂ့ၤနီၤ တဝဲ, Good morning, ကဲတၢ်တဲအီၤတၢ်လံ, ဒီးမ့ၢ်တအိၣ်ထံတအိၣ်ဒီး ဖံကဘၣ်ဖီအီၣ်က့ၤနၤမနုၤလဲၣ် မ့ၢ်တသ့ၣ်ညါဘၣ်တဝဲဒၣ်, ဒီးဖံကလဲၤဒၢးက့ၤနၤတၢ်ဒိးတၢ်လၣ်ဒီး ချီအီၣ်နၢ်ကိၤက့ၤန့ၣ်ဘၣ်လဲၣ် တၢ်တဲအီၤတၢ်လံနီၤ, တလိၣ်ဘၣ်တလိၣ်ဘၣ်တၢ်တဲအီၤဖံ, နဘၣ်သးအီၣ်ကသူအီၣ်ဘီၣ်ယၤ တဝဲတၢ်လံ, ကသူအီၣ်ဘီၣ်ဒီးဘၣ်သးအီၣ်ဝဲတၢ်တဲအီၤ, မ့ၢ်ဘၣ်သးအီၣ်န့ၣ် ပျးတၢ်သးခံတၢ်တဲအီၤ, ကဲ, တမံၤတမံၤန့ၣ်, ထွံၣ်မီၤကဲ ပျးတၢ်ယခံတၢ်တဲအီၤ, တဘျီန့ၣ် ထွံၣ်မီၤကဲန့ၣ် ပျးထီၣ်ဝဲဖိၣ်ဃဲခံန့ၣ် ဘျီဖိၣ်ဃဲန့ၣ်တွံၢ်ဒီးအဖံဖံတိၢ်နီၣ်ဒီး ဘီၣ်နီၣ်ထီဘိဟးတီကျဲ, တီကျဲ တီကျဲ အပှၤတၢ်တဲအီၤဖံ, နကဘၣ်လဲၤလၢလၢခူပူၤလၢဝ့ၢ်ပူၤ ဘၣ်လဲၤဖးယံာ်ယံာ်တၢ်တဲအီၤ ဘၣ်လဲၤဖးယံာ်ယံာ်တၢ်တဲအီၤတၢ်လံ, မ့မ့ၢ်ဒ်သိးလၢသုဖိသၣ်သုညါဘီၣ်ယဲန့ၣ်ဒုး သုလဲၤတနၣ်ရံၣ်ဒုးတုၤလီၤဒီး မၤသးလၢဖံယဲဘၣ်လဲၤပှၢ်ဖးယံာ်က့ တၢ်ဃ့ၢ်တကဲဟးတကဲအီၤတၢ်တဲအီၤတၢ်လံ, ဘၣ်နီတမံၤတၢ်တဲအီၤဖု, ဖံ, မ့ၢ်န့ၣ်သးကပၢဒီးနၤဒ်တၢ်တဲအီၤ, အါလၢတၢ်တဲအီၤတၢ်လံ, လိၣ်ပံဖုပျးလၢ လိၣ်ပူဖံပျးလၢတၢ်တဲအီၤ, ဘၣ်နီတမံၤဘၣ် ဖိၣ်ဃဲပာ်အုးဒီးပျီပီၤဒၣ်ဝဲဖံဘၣ်ခိၣ်န့ၣ် လဲၤဖှံ ဖးန့ၣ် ဖံဖံတိၢ်နီၣ်တီၢ်သးလၢဖိၣ်ဃဲဖံဘၣ်ခိၣ်န့ၣ်, တၢ်လၢအဂီၢ်လီၤ ဖိၣ်ဃဲလီၢ်လီၤအဂီၢ်လီၤဘျီ ဖှံဒိၣ်န့ၢ်ဘဲဒံး ဖံဖံတိၢ်နီၣ်လီၤ, ဖိၣ်ဃဲကံၣ်ညါတူာ်တူာ်တူာ် ဝဲတၢ်လံ မၤဘှီဘှီသ့ၣ်တဝဲဖံတဲ, ဂုၢ်အဖံလီၤတဲာ်ဒီးအိၣ်ဒီးဃံအကွဲယဲၢ်စုခါခီၣ်ကၢ်လၢာ်, အတၢ်လိၣ်ဘၣ်တၢ်တဲအီၤဖံ, အဖီၣ်ဃာ်နၤကျၢၤကျၢၤလီၤလီၤတဲာ်န့ၣ်ဘၣ်, ဒီးဖီၣ်ဃာ်ကျၢၤကျၢၤန့ၣ်မ့ၢ်တၢ်လံ ဒီးကကုဒီးလီၤဘူးလီၤတီၤဝဲသ့ၣ်, အလၢနၤဘၣ်နီတမံၤဒီးသးဝဲဒၣ်သးလီၤဘူးဘၣ်ဒီး, ဒိၣ်ထီၣ်သီဒီး ဝဲတူၢ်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  လဲၤစံၣ်လီၤလၢ တၢ်တဲပှၢ်တဖံးယၤဖိန့ၣ် ပနံး 20 မးတအိၣ်ဘၣ်, လဲၤစံၣ်တုၤလၢကစီၤပၤနူၢ်ထီပြးသးန့ၣ်, ဝဲတၢ်တဲကစီၤပၤနူၢ်ထီပြးသးဒီးဖးဒိၣ်နၤဧၢ, ပှၤကစီၤပၤနုာ်ထီဘျါသ့ၣ်တၢ်တဲ ပှၤအိၣ်လၢအယံၤ ပှၤအိၣ်လၢအဘူးလၢမုၢ်နုာ်လၢမုၢ်ထီၣ် ပှၤဟဲမၤကူမၤကၤ ပှၤဃ့ၢ်ထီၣ်က့ၤလီၤ တၢ်ဆါတၢ်ပှ့ၤဒ်ဒီဒူၣ်ဒီထၢဒီး ဖိဒံဖိသၣ်ဒီးမုၣ်ကနီၤဒီးသူၣ်က့သးပှၢ်ဘၣ်ဂီၢ်ပြး ပှၤကညီဒုးအိၣ်လၢအကထိကထိလၢအကလးကလး ပှၤကူမၤကၤဒီဒူၣ်ဒီထၢယံၤလီၤ. ဒီးဘျီန့ၣ် ဖိၣ်ဃဲလဲၤလီၤလံ လဲၤလီၤဃဲ ဃဲကဲဒွဲၣ်ဖံ ဘၣ်သးအီၣ်မနုၤလီၤ. ဒီးဘၣ်သးအီၣ်မနုၤလဲၣ်မနုၤလီၤ တဲဘၣ်တၢ်တဲအီၤတၢ်လံ ဒီးနစ့တအိၣ်ကဲဘၣ်ဒီး သးကွၢ်ဒီးနထၢၣ်ဖိၣ်ဃဲဖိတဖျၢၣ်ဒီး နစ့မ့ၢ်အိၣ်နာ်က့ၤအိၣ်တဘးခံဘးလီၤ တၢ်တဲအီၤတၢ်လံ. အလါတၢ်ကိၢ်ရ့ဒွဲၣ်ဖံ တမံၤမံၤတမံၤမံၤန့ၣ် ပကလဲၤပှ့ၤဆိဖဲန့ၣ် ကဒဲလ့ၣ်တခိၣ်ဘျီ တၢ်တဲအီၤ. ပှၤလၢခံဒီး နမ့ၢ်ဃ့ၢ်ထီၣ်ဟးလီၤဒီး နီလ့လ့ၣ်ဝဲလီၤ တၢ်တဲအီၤဖံ ပှ့ၤလၢလ့ၣ်ညါဒီး ပှ့ၤဒိၣ်အသၢ တၢ်တဲအီၤတၢ်လံ. ဒီးအစါလီၤ ဖံ ဘၣ်လွံၢ်ဘၣ်ယဲၢ်ဘၣ်ညါယဲၢ်တဲဝဲ လွံၢ်ဘၣ်ယဲၢ်ဘၣ်လီၤ ဘၣ်နီတမံၤဝဲလၢၤဒွဲၣ်ဖံ ဘၣ်နီတမံၤဘၣ် ဘၣ်နီတမံၤဘၣ်. ကွဲးထီၣ်ဖံန့ၣ် လဲၤတုၤလၢပှၤဆါလ့ၣ်လီၢ်တတီၤန့ၣ် ကဲဒွဲၣ်ဖါတံၢ် နဆါလ့ၣ်တခိၣ်စါလီၤ တၢ်တဲအီၤ. အံၤလ့ၣ်တခိၣ်န့ၣ် ဒွဲၣ်ဒၣ်အံၤ ကျီၢ်တခိၣ်အံၤန့ၣ် ဒီးလ့ၣ်တခိၣ်န့ၣ် ယဲၢ်ဘး တၢ်မၤလ့ၣ်တခိၣ်ဒံး 10 နၢၤ ကျီၢ်လ့ၣ်တခိၣ်အံၤန့ၣ် မၤသးဝဲ ဒိၣ်ထီၣ်သီ မၤသးဝဲ ယိညီညီယၤဂ့ၢ်ဂ့ၤဘၣ်ဂ့ၤ တၢ်တဲအီၤ. ဘၣ်ဃးလၢလ့ၣ်တကပၤလိၣ်တဲလၢၤဘၣ် လဲၤဟါဟါ တၢ်တဲအီၤ. ကဲမ့ၢ်န့ၣ်မၤန့ၢ်သးတၢ် 10 တခိၣ်န့ၣ်ထံၣ် တၢ်တဲအီၤ. ဖိၣ်ဃဲထုးလီၤက့ၤ ခြဲ ကူလၢညါခြဲ ပှၤန့ၢ်လ့ၣ်တခိၣ်န့ၣ် ပှၤန့ၣ်ဖိၣ်ဃဲန့ၣ်လဲၤလီၤလၢပှၤဆါဘုဘ့ၣ်ခါသးလီၢ်န့ၣ် ပှၤဖိၣ်ဃဲဖီပူၤနုာ်ဝဲလ့ၣ်ပူၤန့ၣ် ပှဲၤပှဲၤဘၣ်န့ၣ် လၢာ်ပှဲၤဘၣ်ပှဲၤဘၣ်သ့ၣ်ညါဘၣ် ဖိၣ်ဃဲထုးဒၣ်ဖဲထၢၣ်ပူၤန့ၣ် ဒီးဖံဖံတိၢ်နီၣ်လီၤန့ၣ် ကွၢ်ထီၣ်ဒီးတၢ်လံၤဒီး နစ့အိၣ်ပှဲၤဘၣ်လဲၣ် တၢ်တဲအီၤ. စ့အိၣ်တဘးခံဘးလဲၣ် တဲဝဲဖံ ဒီးတဘးခံဘးဒီးဖျီန့ၣ် ဖဲလဲၣ် ပလဲၤကွၢ်ဖံထၢၣ်ပူၤစဲးဖိမးနၤ မ့ၢ်ဆိကမိၣ်ဆိကမးဒီး ဆိကမိၣ်ကမၣ်ဖံရ့အီၤ တၢ်တဲအီၤ. ဒီးနကွၢ်လီၤမး တဲဝဲဖံ ဖံသးပှၢ်ဒီးကွၢ်လီၤတၢ်အိၣ်လွံၢ်ဘးယဲၢ်ဘး အိၣ်ဒၣ်က့ၤလွံၢ်ဘးယဲၢ်ဘးလီၤမး လွဲတၢ်လၢတၢ်မဲာ်ညါန့ၣ် ဖံဘၣ်သးအီၣ်မနုၤလဲၣ် တဖိၣ်ဃဲလဲၤပှ့ၤနီၣ်လၢမ့ၢ်လၢ တၢ်အီၣ်စဲၣ်မနၤစဲၣ် ဆီညၣ်ကၣ်မနၤကၣ် တၢ်ဖိတၢ်လံၤဒီး တၢ်ပှ့ၤနီၣ်ဒီးထၢၣ်ဖိမီၤဖိဒီးကွၢ်ဃဲဃဲဒီး ဖိၣ်ဃဲဒီးအဝဲထုးထီၣ်စ့ကွ့ၢ်ကွ့ၢ်ဒီးဖဲလဲၣ်နၤ ဒီးစ့တလၢာ်နၢၣ်ကၠီနီၤယလဲၣ်နၤ ဖံဖံတိၢ်နီၣ်ကွၢ်လီၤဒီး ဘၣ်ယၤစ့အိၣ်လွံၢ်ဘးယဲၢ်ဘးဒီး ထုးထီၣ်လဲၤလိၤဒီးပရၤစ့တလၢာ်နီတဘျီဖဲလဲၣ် ဖံတိၢ်နီၣ်န့ၣ်လီၤကမၢကမၣ်ယဲ ပျၢ်ဖိန့ၣ်လဲၤတုၤလၢတၢ်လီၢ်ဖဲတတီၤလၢတၢ်မဲာ်ညါန့ၣ် တၢ်တွဲဝ့ၢ်တၢ်တွဲဝ့ၢ်ဘၣ်တြီသးညါ အၢ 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 ဝဲတပျၢ်ဖိန့ၣ်ဒီးဖံ လၢန့ၣ်ပာ်န့ၣ်ပှၤမၤမနုၤလီၤ သီၣ်ပၢလၢလၢပၢ်လၢ်လၢ်တၢ်လံ လၢန့ၣ်တဖှဲးန့ၣ် တၢ်တွဲကစီၤပၤသ့ၣ်မတၤန့ၣ် လၢအယံၤလၢအဘိ တဝဲသထ့မတၤထ့န့ၣ် အပျဲတဲအ့ၣ်ထွံၣ်တၢ်တဲအီၤ ဝဲဘၣ်ဆၣ်န့ၣ် ဒိၣ်ကျိၣ်ဒိၣ်စဲ တၢ်လံၤကွၢ်တဘူၣ်ဘၣ် တၢ်ထွံၣ်အ့ၣ်လိာ်သးဒီးသွံၣ်လီၤပှီၤယုာ်ဒီးဆၣ်ဖိကီၢ်ဖိန့ၣ်ကွၢ်န့ၣ် ကွၢ်သူၣ်ကညီၤသးကညီၤယံၤ လီၤလိာ်သးက့န့ၣ် တမ့ၢ်လၢတဘးခံဘး 10 20 ဘၣ် တၢ်တဲအီၤတၢ်လံ ပှၤဒိၣ်ကျိၣ်ဒိၣ်စဲန့ၣ် လီၤသးလၢတဂၤလၢအကလးတဖၣ်ကလးညါ တၢ်တဲအီၤ ဝဲဒၣ်ပစ့မ့ၢ်အိၣ် 10 ဒံး ပအီၣ်တူၢ်န့ၢ်ဘျုးနံၣ်တၢ်လံ လီၤလၢအကလးညါဘျီဒီး တဃၣ်ညါန့ၣ် ဆိကမိၣ်ဘူၣ်လၢၤဝဲလဲၣ် ဘၣ်နီၢ်လဲၣ်ဖံတဲ ပလဲၤကွၢ်တၢ်တဘျးဖိနီၤ တၢ်တဲအီၤ ဒီးလဲၤကွၢ်ဘူးအါဒီးဖံလံၤ တၢ်စံၣ်မဲာ်ကဲၤမဲာ်ယဲန့ၣ် အဘၣ်နီတမံၤအတဲဖံ လဲၤကွၢ်နၢ်တတးဖိလီၤ ပာ်ဒ်သိးလဲၤကွၢ်ပှဲၤထိဝံၤလီၤ တၢ်တဲအီၤ လဲၤကွဲဖံဖံတိၢ်နီၣ်န့ၣ် လဲၤကွဲဖံဖံတိၢ်နီၣ်လဲၤဖဲတၢ်မဲာ်ညါန့ၣ် ပဃဲ အလ့ၣ်န့ၣ် ဘံတံၢ်ဃာ်ဝဲဃဲ ငါန့ၣ်ဝဲဖိသၣ်ဖံဒီးမၢခိးကွၢ်လ့ၣ်န့ၣ် ဖိၣ်ဃဲလဲၤလီၤလံ လဲၤလီၤဒီးဖံဖံတိၢ်နီၣ်န့ၣ်ဒီး ထွံၣ်တဒုန့ၣ် ကးကၢ်ကးကၢ် အထွံၣ်ဒုန့ၣ် တမ့ၢ်လၢဖျါဖးဒိၣ်ဖးထီထဲန့ၣ်ယဲဘၣ် ဖျါမုၢ်ဆ့ၣ်မုၢ်အီၤယဲလီၤနၤ နဂီၢ်ညါနၤ ဝဲလဲၤကွၢ်လီၤဖဲပှဲၤပူၤန့ၣ် ဝ့ၢ်ပှၤထွံၣ်သ့ၣ်တဖၣ်န့ၣ် တဒုဒုတပြံဘၣ်နၤ တုၤလၢယီၤဒ့နၤ ဝဲအ့ၣ်ပှၤတၢ်န့ၣ် ညၣ်ဖျိးကီၢ်ဖျိးနၤ ပှၤဖဲန့ၣ်ဘၣ်တြၢ်ညါ ဟၢ ဟၢ နၤ အဝဲဘျီန့ၣ် ထွံၣ်မီၤကဲဒ်န့ၣ် ကအံၣ်ညၣ်ကူကူဘၣ်သးလဲၤဝါလီၤလၢပှၤကျါယဲနၤ ဖိၣ်ဃဲတၢ်တဲအီၤ ထွံၣ်မီၤကဲ တဘၣ်လိၣ်လဲၤမၤစိးလဲၤမၤပ့ၤပိာ်သးရ့တၢ်တဲအီၤ တၢ်သ့ၣ်တဖၣ်န့ၣ် တမ့ၢ်လၢမၤနၤန့ၢ်ဘၣ်နၤန့ၣ် ပှၤကနၣ်တၢ်ချၢတၢ် ဟ့ၣ် တၢ်တဲအီၤ ဖိဒိၣ် နတဲမနုၤလဲၣ်တၢ်တဲအီၤ လၢန့ၣ်ပှၤထွံၣ်ဖးဒိၣ်ကံ ပှၤအ့ၣ်မးတနၢၤန့ၣ် နထွံၣ်ဃဲသံဖိတဒုဒ် ပှၤကြ့းပှၤအ့ၣ်ပဲထံၣ်ခံထံၣ်သံအီၤသ့တၢ်တဲအီၤ တၢ်တဲအီၤဖါထံၣ် သးထွံၣ်တဒုန့ၣ် တမ့ၢ်ထွံၣ်ကလီကလီထါမတၤအံၤစံးပြ့ဘၣ် တၢ်တဲအီၤ သးထွံၣ်ဒုဟီၣ်ခိၣ်ချၢအံၤ ထွံၣ်ဒိၣ်ဖျဲၣ်ဒိၣ်န့ၣ် ဒူဖျဲၣ်ဒူန့ၣ် ဘၣ်လၢသးထွံၣ်ဒုန့ၣ် တၢ်ဘီသိၣ်မးအ့ၣ်တနၢၤဘၣ် တၢ်တဲအီၤ နပျုၢ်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 ယဲန့ၣ်တဂ့ၤ နထွံၣ်မီၤကဲဘှံးမဲဖိတဒု မ့ၢ်အအီၣ်ဘၣ်တၢ်အီၣ်ဘျဲဘျဲတဘျဲဘျဲ နကပျဲတအ့ၣ်မနုၤလဲၣ်ဧါ နတလိၣ်တဲလၢဘီသိၣ်တဂ့ၤ ကနဲန့ၣ်န့ၣ် ထွံၣ်လၢဆံးကတၢၢ်ဒုမးအ့ၣ်တဘူၣ်တန့ၢ်ဘၣ် ဖိၣ်ဃဲတဲကလီဟါ လီဝဲသု တဝဲ ဟ့ မ့မ့ၢ်လီတလီဒုတဝဲ ပှၤဖုပှၢ်ဘိန့ၣ်ကွၢ်ဒီး ဝဲဒီဖု ဝဲဒီဖုသထ့ တၢ်စီၤပၤမးတၢ်တဲ တၢ်စီၤပၤအိၣ်ဖဲလဲၣ်တဝဲဘၣ်လီၤ ဟါ သးဒီၣ်ဃီဘၣ်လီၤ သီဒီဒိၣ်ဘၢၣ်ဘၢၣ်န့ၣ် ကွၢ်တၢ်လၢတဝံၤတဘၣ် အယဲၢ်တဝဲဖိဒိၣ်တဂၤယဲၢ် အထွံၣ်လၢတဒုတဝဲဒၣ်ဟီၣ်ခိၣ်ချၢအံၤ ပှၤထွံၣ်အ့ၣ် အတၢ်တဒုတနၢၤနီတဂၤဘၣ် ပၢၢ်တုၤလၢဘီသိၣ်န့ၣ် တၢ်အ့ၣ်တနၢၤဘၣ်တဝဲဒၣ် မ့ၢ်ဝဲလဲၣ်တဝဲတဲဂ့ၤဘၢၣ်ဘၢၣ်န့ၣ်မ့ၢ်ဝဲလဲၣ်နၤ တဲဝဲဒၣ်တၢ်ကလီလၢနသု သုလီၢ်သုစ့ၢ်ဝါတဝဲ အိၣ်ဝဲသုတဝဲ ဝဲကစီၤတၢ်တဲ ပတုာ်ပတုာ်ပတုာ် တၢ်တပှဲၤန့ၣ်ဝံၤလံတၢ်ပတုာ်ကၠိဖိတဝဲဒၣ် ပှၤကစီၤပၤန့ၣ်ဟဲလီၤမုာ်ယုာ်နၤဧၢ ပှၤကစီၤပၤန့ၣ် ပှၤအိၣ်ဝဲဒူပခိၣ်ပူၤဝဲၢ်ပူၤန့ၣ် ပှၤဘၣ်ပျံၤအီၤယဲလီၤန့ၣ် ဟဲလီၤဖဲအခီၣ်ထံးန့ၣ် မၤသးဒိၣ်ဖုဖဲန့ၣ်တဂၤခံဂၤန့ၣ် ပှၤဒိၣ်ကျိၣ်ဒိၣ်စ့လဲၣ်လဲၣ်, ဟ့ တၢ်တဲအီၤ ဖိဒိၣ် နၤန့ၣ်မတၤတဂၤလီၤ, တဲယၤယပှၤကိးယၤလၢဖိဒိၣ်ဖိဃဲလဲၣ်, ကဲဖိဒိၣ်ဖိဃဲ, ကဲတမံၤတမံၤန့ၣ် နတဲနထွံၣ်ဒ့လၢဟီၣ်ခိၣ်ချၢ ပှၤအ့ၣ်နတၢ်တနၢၤနီတဂၤဘၣ်နီၤ နၢၤဘၣ်တၢ်တဲအီၤ တဲဝဲဖါတံၢ်, ကဲမ့ၢ်နကလီတၢ်တဲအီၤ, ဒီးဖိၣ်ဃဲတဲအီၤလီတလီယၤ သုထွံၣ်မ့ၢ်သ့ဒ်သုပာ်ဒ့ၣ်ပာ်ကမၣ်ယၤရ့အီၤ, ဆိကမိၣ်ဆံးထွံၣ်မ့ၢ်လဲၣ် တၢ်တဲအီၤဖိဒိၣ်, ထွံၣ်တဒုဆးဘံယါလီၤဒီးတၢ်တဲအီၤ, ဝါဘျီန့ၣ် ဖိၣ်ဃဲကွၢ်န့ၣ် ဖိၣ်ဃဲန့ၣ်ယလၢနဆးဘံယံ နဆးဘံယါရ့တၢ်တဲအီၤ, တမံၤမံၤမ့ၢ်န့ၣ်လီၤ နကလီစါလဲၣ် ဝါ ကစီၤပၤကွၢ်ဃီဃဲဃဲ, နဖိၣ်သံယၤဂီၤ နစ့ကိးညါစံးယဲလဲၣ် ဟါ ဖိဒိၣ် နကလီညါစံးယဲလဲၣ်, နကလီတပီၢ်ခံပီၢ်, ဖိၣ်ဃဲတၢ်တဲအီၤ လီဒီခံညါလီတပီၢ်ခံပီၢ်ကဲဝဲလဲၣ်, လီညါတဂၤတကလီပူၤလီၤတၢ်တဲအီၤ, ဝ့ၢ်ဖိအိၣ်ဖဲတၢ်ကိၢ်တၢ်ဃၢၤဒီး ပှၤမဲာ်သၣ်ချံကျိၣ်န့ၣ် ဝဲတကလီညါ ဖိဒိၣ်, နတဲကြီယၤန့ၣ်တဂ့ၤ, ဖဲပံတိၢ်နီၣ်ဒီးခွဲးတ့ၢ်ဖိၣ်ဃဲလံန့ၣ် ဒီးတၢ်တဲအီၤတၢ်လံ, တကလီညါက့ကွၢ်ဒီလုၢ်ဘၣ်ယဲၢ်ဘၣ်ဒီး, တဝဲကိးရ့တဝဲဖံ, တမံၤမံၤန့ၣ် သးမ့ၢ်နၢၤန့ၣ် က့န့ၣ် သးဟ့ၣ်နၤခဲလၢာ်လီၤတၢ်တဲအီၤ, ဝါ တဘျီန့ၣ် ကစီၤပၤကွၢ်လီၤကၠီထံအါ ဖိဒိၣ် တၢ်တဲကလုၢ်ကွဲ တတဲကလုၢ်ကွဲယိၣ်နီၤ နဆ့ကူဆ့ကၤမးဃးပြံဃးပြဲး နစ့ကျဲအိၣ်ဒီကလီညါက့လဲၣ်, ကဲ ဖိၣ်ဃဲတၢ်သုမ့ၢ်တနာ်န့ၣ် သးကထုးပၠးနသုတၢ်တဲအီၤ, ဖိၣ်ဃဲန့ၣ်ထုးထီၣ်ဖဲထၢၣ်ပူၤန့ၣ် ထုးထီၣ်ညါ ဝါ တၢ်ပီၣ်ဝံၤတပီၣ် တၢ်ထံဝံၤတထံ တၢ်ဘၣ်ဝံၤတဘၣ် ဖိၣ်ဃဲထုးလဲၤလိာ်အိၣ်လဲၤလိာ်နၤ ဝ့ၢ်ဒီး ဖံဖံတိၢ်နီၣ်ကွၢ်ဒီး ပှၤရၤဘၣ်ယၤထၢၣ်ပူၤလုၢ်ဘၣ်ယဲၢ်ဘၣ်ဒီး ထုးလဲၤလိာ်အိၣ်လဲၤလိာ်ဖျဲးနၤ ပှၤရၤပှၤထၢၣ်လဲၣ်ထၢၣ်ပျၢ်နၤလဲၣ်နၤဒၣ်ဧါ တဘျီန့ၣ် ထုးထီၣ်တကလီပှဲၤထီၣ်လၢန့ၣ်န့ၣ် ကဲတၢ်တဲအီၤ ဖါတံၢ်စီၤပၤ, လၢနသုသ့ၣ်တဖၣ်မး သုကလီစါလဲၣ်တၢ်တဲအီၤ ဟါ, ဝဲပှၤစၢ်န့ၣ်ကွၢ်လံနၤ ကဲကဲကဲ တမံၤမံၤန့ၣ် လီတဂၤတကလီပူၤလီၤတၢ်တဲအီၤ, ဝါ ကစီၤပၤတကလီလၢန့ၣ် အဖှဲးစံခံဂၤန့ၣ် တဂၤတကလီ သၢဂၤသၢကလီနၤ ဖိၣ်ဃဲတၢ်တကလီနၤ, ကဲတၢ်တဲအီၤဖိဒိၣ်, နမ့ၢ်နၢၤန့ၣ် တၢ်သၢကလီဒီးကဲထီၣ်နတၢ်လီၤ, တၢ်မၤပမ့ၢ်နၢၤန့ၣ် မ့ၢ်ဘၣ်ဃးဒီးနစ့ဒုးအိၣ်တကလီလီၤ, အအံၤန့ၣ် နမ့ၢ်စိဒီး နကဘၣ်ကဲန့ၢ်ပကုၢ်မး နကမၤတၢ်တဲအီၤ ဖိၣ်ဃဲဒၣ်မ့ၢ်စိန့ၣ် သးကကဲန့ၢ်နသုကုၢ်တဝဲတၢ်တဲအီၤ ကဲ, တမံၤတမံၤန့ၣ် ကဲ, ပှၤတဘျီန့ၣ် တဝဲဒၣ် ကစီၤပၤန့ၣ် ကဲကဲကဲ ဒူဖိသဝီဖိသ့ၣ် တဝဲတီၢ်ပြးသးတီၢ်ပြးသးကဲ တမီယကပျၢ်လီၤထွံၣ်ဒံးတဝဲဒၣ်, ပှၤတဘျီန့ၣ် ကစီၤပၤကိးထီၣ်လၢအထွံၣ်လၢန့ၣ်တဂၤတဒုန့ၣ် ပှၤတူၢ်အံၤလၢပျံၤတၢ်ဖးန့ၢ်နၤ ပှၤကညီဘၣ်တူၢ်အံၤတဒုန့ၣ် ခံဂၤသၢဂၤနၤ, တပြံဘၣ် ပှၤမီၤထီၣ်တပှၢ်တၢၢ်န့ၣ် ထူပှဲၤထံ လီၤပျၢ်မနၤလီၤပျၢ်နၤ ပှၤဒူဖိထီဖိကီၢ် လၢတၢ်လၢသၢဒုန့ၣ် ကစီၤပၤတထုးထီၣ်ကကြီဒၣ်အံၤ တၢ်သၢဒုန့ၣ် မၤန့ၢ်လၢၤဘၣ် ဆါဘံယၤ number one နၤလံဟီ, ပှၤတဘျီန့ၣ် ဖိၣ်ဃဲကီၢ်လၢကဲ ထွံၣ်မီၤကဲ နမၤပ့ၤလီၤမ့ၢ်တၢ်တဲ ထွံၣ်မီၤကဲန့ၣ် အတၢ်မၤဟူးမၤညါတီၢ်ကျဲၤတီၢ်ကျဲၤတီၢ်ကျဲၤ လၢမဲာ်သၣ်ချံပူၤဒုးဘၣ်ဒီး ထွံၣ်သၢဒုန့ၣ် ကဲဝဲဒၣ်ဆီဖိပံသ့ၣ်ဝံၤလီၤမး, ပှၤကစီၤပၤကွၢ်လၢကဲ နဝဲနကမၤဆိဖဲလဲၣ်တဒုဒုလဲၣ်တဝဲဒၣ်, တၢ်သၢဒုကဲယၤယွ့တၢ်တဲအီၤ ဖိၣ်ဃဲတၢ်တဲအီၤ ကဲထီၣ်ဘၣ်ကဲထီၣ်ဘၣ်, ကစီၤပၤတၢ်တဲအီၤ တကဲထီၣ်ဘၣ်ကဲလဲၣ်ဟါ, တမံၤမံၤအၢၣ်လီၤဝံၤလံနီၤ နကဘၣ်ပြီတုၤလၢန့ၣ်အီၤ တကဲထီၣ်ဘၣ်ဒီးန့ၢ်ဘၣ်တၢ်တဲအီၤ, တၢ်တဲအီၤ ဖါတံၢ်စီၤပၤ သးတဲနၤတကဲထီၣ်ဘၣ်န့ၣ် တမ့ၢ်လၢသးတဘူၣ်ထီၣ်ဒီးတမ့ၢ်ဘၣ်, ပျၢ်လီၤဘျီဃီသၢဒုဒဲးန့ၣ် တဝဲဒၣ် ပျၢ်တဒုဝံၤဒုဝံၤဒု တၢ်ဆၢကတီၢ်ယံာ်ထီၣ်တၢ်တခီလီၤလီၤတၢ်တဲအီၤ အိၣ်ဒီးကစီၤပၤကွၢ်ဒီးမ့ၢ်ပှၤဘှံးမဲာ်ရၤပံလံကံဘိဒီး လၢအၢလၢကွဲးဒီးဖှီၣ်သံယၤဂီၤဒီး ဘၣ်အၢဘၣ်သီနၢအုၣ်နၢပူၤ မ့ၢ်ဒိးတ့ၢ်ဒီးလဲၣ်နၤဟါ, အမၤကဲပနၢ်အံၤကွံာ်ဖဲလဲၣ်နၤ, ကဲဖိဒိၣ်, တမံၤမံၤလီၤတံၢ်နီၤ ဒီးသၢဒုတဒု, သၢဒုတဒုလီၤတံၢ်တဝဲ ဃဲလီၤက့ၤသုပျံၤထါန့ၣ်တၢ်တဲအီၤ, ဝါ ထွံၣ်မီၤကဲ လဲၤလီၤဖဲတၢ်မဲာ်ညါန့ၣ်, တၢ်သၢဒုမ့ၢ်ဟဲလီၤတဖိန့ၣ် ကျါကလၢတၢ်တဲအီၤနၤဟါ တဘျီန့ၣ် ပှၤထွံၣ်မီၤကဲလဲၤလီၤဖဲတၢ်မဲာ်ညါန့ၣ် မီၤတၢ်ညါ ကိး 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 ကွၢ်ကလုၢ်သီၣ်ဒိၣ်တ့ၢ်နၤ, ဝဲပှၤဒူဖိထီဖိလၢတၢ်ဃၢၤန့ၣ် ပှၤအိၣ်လၢကစီၤပၤတပၤလဲၤလဲၤနၤ, ပှၤလီၤနၤလီၤယၤလီၤကွၢ်ပှၤစန့ၣ်လီၤကစၢ်ဖးန့ၣ်လီၤနၤ, ပှၤတုၤလၢစးထီၣ်လံဧါ စးထီၣ်လံ, ပှၤအိၣ်ဒီးကွဲးညါ ကီကီ ဝဲပှၤအိၣ်ဒီးကွဲးဘျီန့ၣ် အိၣ်ဖဲန့ၣ် ကစီၤပၤထွံၣ်သၢဒုန့ၣ် ဟဲစံၣ်လီၤတဖိန့ၣ်နၤ, လၢဟဲစံၣ်လီၤတဖိန့ၣ် ထွံၣ်မီၤကဲလဲၤစံၣ်တရံးဖဲန့ၣ် တကၠိဖိန့ၣ် အကျါပာ်ညါထံၣ်ဒု ထံၣ်ဒု ထံၣ်ဒု, သၢထံၣ်န့ၣ်သၢဒုဒီးတၢ်သံ သံလီၤန့ၣ် ထွံၣ်မီၤကဲန့ၣ် ပှၤဒီးတၢ်မဟါကီးတအီၣ်ဘၣ်ဆူးတအီၣ်ဘၣ်ဆၣ်မး, ထွံၣ်မီၤကဲန့ၣ် တၢ်တွဲကျါဝဲ ကစီၤပၤထွံၣ်သၢဒုန့ၣ် အီၣ်တပှၢ်တၢၢ်ဒုးအိၣ်ဒီးက့ၤအဃံအကွဲနၤ, ဝ့ၢ်ဘၣ်န့ၣ် ပှၤဒူဖိသဝီဖိကစီၤပၤမဲာ်သၣ်ချံကိၢ်လီၤလံနၤ, ကိာ်ပူၤအီၤ တမးလၢဖံဖံတိၢ်နီၣ်န့ၣ် ဝ့ၢ် ဒီးတၢ်ကဲဘၣ်ထံၣ်ဝဲနီတဘျီလဲၣ်နၤ, ဒီးတၢ်လံၤခွါတၢ်ထွံၣ်မီၤကဲပံလံကံဝဲဒုဒီး လၢန့ၣ် ထွံၣ်ဖးဒိၣ်ဒီဒုလီၤလီၤဘီသိၣ်ဒီဒီတဒုဒီး, ဖျီ အီၣ်ဃုာ်ဒီး အဖံးအညၣ်အိၣ်ဒီးက့ၤအဃံကွဲလီၤမတၤန့ၣ်ဟါ, တဘျီန့ၣ် အထွံၣ်ဒုန့ၣ် ပှၤဟဲက့ၤလၢဖိၣ်ဃဲခီၣ်ထံး ပှၤမၤဟူးမဲာ်တီၤတဲာ်တီၤတဲာ်ဘၣ်ကတဲကစၢ်ဒုး, တၢ်ပဲာ်ညါအီၣ်ဘၣ်ဟၢဖၢကးတကဲးနၤလီၤ ဘၣ်ဒီးကတဲဝဲက့ၤန့ၣ်က့လီၤနၤ, ကဲ ကစီၤပၤ ဝံၤလံနီၤ တၢ်တဲအီၤသးနၢၤလံတဝဲ ကဲ ဟဲကၠီၤနစ့သၢကလီၢ်န့ၣ်လံတၢ်တဲအီၤ ဝံၤတၢ်တဲဝဲပအုးန့ၣ်ဖဲကုဝံၤန့ၣ် ပှဲၤပှဲၤဘျီန့ၣ်ဒီး ဖိၣ်ဃဲစ့မနၤစ့ဝံၤလီၤန့ၣ် ကဲတၢ်တဲအီၤဖံ, တၢ်ခါဒ်နစ့လဲၤလဲၤလီၤတဝဲဖံ သးကဟ့ၣ်နၤ, ဒီးနဟ့ၣ်သးလီၤမၤယဲလဲၣ် တဲဝဲဖံလံၤ, တဃၣ်ညါအံၤပသူလၢာ်လၢၤဝဲလဲၣ်. တဘၣ်နီတမံၤတၢ်တဲအီၤဖံလံၤ ဖံ, နသူတနံၤတမၢခံမၢနာ်က့သ့ၣ် ဘၣ်နီတမံၤမ့ၢ်လၢာ်န့ၣ် တဲသးန့ၣ် သးကဟ့ၣ်နၤဒၣ်ဝဲတၢ်တဲအီၤ. ဝဲဒၣ်ဖုဖံတိၢ်နီၣ်ကနၣ်ဒီးသးလံၤခွါတၢ်ဒီး မ့ၢ်ကနၣ်ကပျၢ်ယၤလီၤလၢအဝဲအူဂ့ၤမနၤဂ့ၤ ဘၣ်ဆၣ်သနာ်က့ဒီး အဝဲမၤဝဲလၢပှဲၤထီၣ်ခဲလၢာ်နၤဧၢ. ကဲကဲတၢ်တဲအီၤတၢ်လံၤ ပှဲၤဘၣ်လံ ပှဲၤဘၣ် ပက့ၤတခီ ပက့ၤတခီ ခုခု ပနၢယံၤပှၤကွၢ်တမုာ်ဘၣ်ဒီးတၢ်တဲအီၤ. အလၤတၢ်တဲအီၤဖံကိၢ်ရ့ၣ်, ပှၤကွၢ်သးတမုာ်န့ၣ် တမ့ၢ်ဝဲမၤသးန့ၢ်နီတဂၤဘၣ်တၢ်တဲအီၤ. ပှၤသ့ၣ်တဖၣ်အံၤန့ၣ် ကဲ က့ၤဟီမ့ၢ်န့ၣ် ကဲတၢ်တဲအီၤဖါတံၢ်ကၠီကၠီပၤ ပှၤပှဲၤလီၤနၤ တဲဝဲသးကက့ၤဆိကမိၣ်လၢနၤဝဲ. ပှၤတကလၢန့ၣ် ဝံၤထီၣ်ဒီးစ့ဘိၣ်မနၤဘိၣ်ဟဲက့ၤတုၤဖဲလံန့ၣ် ဟ့ၣ်လီၤဝဲဒၣ်ပှၤကွၢ်န့ၢ်အီၤလ့ၣ်ဖိမနၤဖိလီၤန့ၣ် ဖိၣ်ဃဲဒၢးတၢ်လ့ၣ်န့ၣ် ဟဲက့ၤလံနၤ ဟဲက့ၤတီၤကျဲ တီၤကျဲ တီၤကျဲနၤ. ဝဲဖံတိၢ်နီၣ်တၢ်တဲအီၤ ပၢ်ပၢ်ပၢ် တၢ်တဲအီၤတၢ်လံၤ ဒီးနတၢ်အံၤဖဲလဲၣ် တၢ်ဖးလီၤတိၢ်လီၤလီၤညါ ဒီးနထၢၣ်ဖျၢၣ်န့ၣ် ဘၣ်ယၤနပျဲကွၢ်ယၤဒီးအိၣ်လွံၢ်ဘးယဲၢ်ဘးဒီး ဒီးနလဲၤဟံးန့ၢ်ကျိၣ်ဖိ နလဲၤဟံးန့ၢ်စ့ဖိဖဲလဲၣ် နထုးထီၣ်ဒီးတလၢာ်ထၢၣ်ထီၣ်လီၤဘျီနၤန့ၣ်. ဒီးတၢ်တဲအီၤဖံ သးထၢၣ်ဖျၢၣ်အသူအပှဲၤ တၢ်တဲအီၤဖံ တၢ်ဂ့ၢ်န့ၣ်အထီၣ် တၢ်တဲအီၤ တမံၤမံၤတမံၤမံၤလၢဆွံနလၢခိၣ်နူာ်ပူၤဘၣ် က့လွံၢ်ကလီၢ်န့ၣ် သးကဟ့ၣ်နၤ တၢ်တဲအီၤ နပာ်ဖဲနဟံၣ်ပူၤ နပာ်ဖဲဟံၣ်ဖးလၢ်နာ်က့သ့ၣ်ဂ့ၤန့ၣ် အိၣ်ဒီးသးထွံၣ်မီၤကဲတဒုန့ၣ် ပှၤတဂၤမးဟဲတမျၢ်နၤတဘူၣ်ဘၣ် ပှၤလၢဟဲတမျၢ်သ့ၣ်တဖၣ်န့ၣ်ဒီး အက့ၤအခီလီၢ်တအိၣ်ဘၣ် တၢ်တဲအီၤ. မ့မ့ၢ်ဒ်သိးလၢညါန့ၣ် ဘၣ်သ့ၣ်သ့ၣ်ဒီး ဖံဖံတိၢ်နီၣ်တနာ်အီၤဒိၣ်ဒိၣ်ဘၣ် တၢ်မၤခါဒီး ဖံဖံတိၢ်နီၣ်ထံၣ်လၢအမဲာ်လီၤဒီး တၢ်လီၤတိၢ်လီၤဆီဝဲယဲနၤ ဒီးထွံၣ်မီၤကဲတဒု အ့ၣ်လီၤထွံၣ်သၢဒုနမးန့ၣ် ထွံၣ်လၢသၢဒုလံမး ပှၤကိးတချုးနၢထံၣ်ဒီး အီၣ်ဝဲလၢာ်ကၠီ ဒီးလၢအံၤဒီး ပှၤရၤက့ထၢၣ်လၢန့ၣ် ထၢၣ်လဲၤလိတလၢာ်နီတဘျီ မ့ၢ်ဖံဖံတိၢ်နီၣ်လီၤသးဘၣ်ဒီးမ့ၢ် တၢ်အံၤသးနီၢ်ဖှီၣ်နီၢ်ယာ်မ့ၢ် သးအိၣ်မုၣ်နီၢ်ပာ်က့ၤပ့ၤဒ်သိးသးစီသးဆှံယဲၢ်မ့ၢ် ဖံသကၢမ့ၢ်မနုၤမ့ၢ်ဟဲလီၤထီၣ်ဒိၣ်ယၤဟါ ဖံဖံတိၢ်နီၣ်န့ၣ်မ့ၢ်လံ ဝဲလံမ့ၢ်ဘျီညါဒီး အိၣ်ဘှီၣ်အိၣ်ညီဘၣ်လံနၤ တဘျီန့ၣ် ဝဲဟဲက့ၤနၤ ဖဲဟဲက့ၤလီၢ်ခံန့ၣ် ပှၤကစီၤပၤဒုးသးတမုာ်ဘၣ်နၤ ကဲမိၢ်ယံၤမးယၤ ကိးထီၣ်မိၢ်ယံၤမးယၤ ပျဲလၢခီၣ်ထံးလံဖျဲးဖျဲးခံဂၤနၤ ကဲ နသုခံဂၤန့ၣ် နသုလဲၤကွၢ်စိနၤ ဖိဒိၣ်ဖိၣ်ဃဲန့ၣ် အခီၣ်ခါဒ်အမံၤမၤဝဲအီၣ်ယဲလဲၣ်နၤ ဒီးပှၤတဂၤ ဒီးထွံၣ်တဒုထွံၣ်ပျံၤထွံၣ်စၢၤထွံၣ်မနုၤလဲၣ်သ့ၣ်ညါဘၣ် တၢ်သးထွံၣ်ဖးဒိၣ်သၢဒုဒီး မၤတၢ်တချုးအ့ၣ်အီၤမ့ၢ်တချုးနီထံၣ်ဒီး အ့ၣ်ကွံာ်ပဲ အ့ၣ်ကွံာ်ပဲသၢထံၣ်ဝံၤ အဝဲအီၣ်သးထွံၣ်ဒုန့ၣ်ကျါထံၣ် သးသူၣ်တဂ့ၤသးတဝါ လဲၤကွၢ်ခီၣ်ခါဒ်နၤဝါ အတၢ်အိၣ်သးန့ၣ်မၤသးယဲလဲၣ် မ့ၢ်လီၤတိၢ်လီၤဆီန့ၣ် ဟဲက့ၤတဲပျးယၤနၤဝါ ဝဲကစီၤပၤပျဲခံဂၤန့ၣ်ကသ့ၣ်န့ၣ် ဒီးတဝဲကသ့ၣ်န့ၣ် တၢ်တဲဝဲဒၣ်န့ၣ် က့ၤပျးဖိၣ်ဃဲခံန့ၣ် ကွၢ်ဖဲကွၢ်ကၠိဖျါ ကွၢ်ကၠိဖျါန့ၣ် ပှၤမ့ၢ်ဖိၣ်ဃဲဒီးဖံန့ၣ် ဟဲက့ၤ ဟဲက့ၤ ဟဲက့ၤတုၤလၢအဟံၣ်အဃီလီၤဒ်န့ၣ် ပှၤဖိၣ်ဃဲတၢ်တဲအီၤဖံ သးဝဲဒၣ်ဒ်သးဖီအီၣ်တဲအီၣ်ဒၣ်မ့ၢ်နီၢ်အီၣ်ဝ့ၢ်တဝ့ၢ်သ့ၣ်ညါမး သးကဖီအီၣ်ပျးနၤထံၣ်နီၤ တၢ်တဲအီၤ ပှၤမ့ၢ်လၢကစီၤပၤပျဲန့ၣ်အိၣ်လၢအယံၤန့ၣ် ကွၢ်ကၠိဃီန့ၣ် ပှၤဖိၣ်ဃဲတဲဒၣ်ဖံဖံတိၢ်နီၣ်နံၤနူနံၤနူန့ၣ် ကွၢ်လီၤတိၢ်လီၤဆီတအိၣ်ယဲၢ်နၤ တၢ်မၤကဘၣ်ကွၢ်တုၤလၢလီၤတိၢ်လီၤဆီမ့ၢ်အိၣ်မး ကဘၣ်က့ၤဒီးကစီၤပၤအိၣ် ခံသီဂ့ၤဒီနွံနၤန့ၣ် ကဘၣ်အိၣ်ခိးကွၢ်ဖိၣ်ဃဲလၢနၤဧၢ ဝဲတဘျီန့ၣ် ဖိၣ်ဃဲန့ၣ်တၢ်တဲန့ၣ် ဒၣ်ထွံၣ်ဒုန့ၣ်အိၣ်လၢဟံၣ်ဖီလာ် အတၢ်ကညီၤတၢ်ရုရုရုနၤ ဘၣ်ဒီးဖိၣ်ဃဲန့ၣ် ဘၣ်ဒီးကသ့ၣ်ညါတၢ်မံၤမံၤယဲၢ်ဒီး တၢ်တဲထွံၣ်မီၤကဲ တဘၣ်လိၣ်ကအုကညီၤရံနီၤ တၢ်တဲ က့ၣ်နူၤက့ၣ်နၢ်ဘၣ်သးဖံရၤမး ပတုၤလၢပှၤသ့ၣ်တရၢန့ၣ် မ့ၢ်ဟဲတုၤလၢဟံၣ်ခီၣ်ထံးလံတက့ၢ်မး တၢ်တဲအီၤမ့ၢ်ဘၣ်ယၤန့ၣ်ယၤနၤဝဲ အိၣ်လၢယံၤန့ၣ်မ့ၢ်တဟဲဘှီန့ၣ် တဘၣ်လိၣ်မၤစိၤမၤစဲးတၢ်နီတမံၤတဂ့ၤ ထွံၣ်မီၤကဲဒုန့ၣ် နၢ်ပၢၢ်ဒီးတၢ်ယဲၢ်နၤ တဘျီန့ၣ် ပှၤဖိၣ်ဃဲန့ၣ် ဖီအီၣ်တ့ၤအီၣ်တၢ်ဝံၤန့ၣ် တၢ်တဲမ့ၢ်တဲလၢဖုၣ်န့ၣ် ပှၤဖံဖံတိၢ်နီၣ်တၢ်တဟါန့ၣ် စးထီၣ်မ့ၢ်လၢတၢ်အိၣ်မူပူၤန့ၣ် အီၣ်ဘၣ်ကသူဟီၣ်ဟီၣ်ဘီၣ်လၢဝ့ၢ်ဝ့ၢ်ဘဲဘဲလၢဟၢဖၢကမံဘၣ်လၢအမုာ်လၢအခုၣ်ဒီး တၢတၢကတၢၢ်တဘျီကလီၤလၢအဂီၢ်န့ၣ် ဖံဖံတိၢ်နီၣ်လၢဆိကမိၣ်သး တၢ်ဘျီညါဒီး အီၣ်ဘၣ်လၢအဝ့ၢ်မံဘၣ်လၢအမုာ်ယဲဒီး အီၣ်ဘၣ်လၢအကးယဲဒီး မ့ၢ်သ့နာ်က့သ့ၣ်မဲာ်ဘံၣ်လံ ကစၢ်န့ၣ်ဆိကမိၣ်ဝဲဒၣ် ကဲတၢ်တဲအီၤဖံ တမံၤတမံၤဒီး ခဲမုၢ်ဆ့ၣ်ဒီးသးကဘၣ်လဲၤမၤဃုာ်မၤသံၣ်တပဲာ်အီၤဒီးနၤ ဒီးတၢ်လံၤဒီးကျိၣ်ဖိစ့ဖိဒီဒူၣ်လံဒီး မၤဃုာ်မၤသံၣ်ဒီးကလဲၤတဲဝဲဒၣ် လိၣ်မၤဃုာ်မၤသံၣ်ဝဲလဲၣ် တၢ်တဲအီၤတၢ်လံၤ တဲဝဲဒၣ်သးအိၣ်ဃိဒိၣ်ယဲၢ်န့ၣ်တမုာ်ဘၣ် သးဘၣ်မၤဟိစုမၤဟိခီၣ်တစဲးဖိတမှဲးဖိတၢ်တဲအီၤ ယတဲဝဲဒၣ် ကွၢ်လၢနၤယၤတၢ်တဲအီၤတၢ်လံၤ မ့ၢ်အဖံဘၣ်လဲၤမၤစၢၤရၤယၤ အတလိၣ်ဘၣ်တလိၣ်ဘၣ်တၢ်တဲအီၤဖံ နအိၣ်လၢဟံၣ်လၢဃီန့ၣ်ဘၣ်လီၤ တၢ်တဲအီၤသးလဲၤတဂၤလီၤ ထွံၣ်မီၤကဲန့ၣ် အိၣ်တၢ်ဝဲဒီးနၤဖဲဟံၣ်န့ၣ် မ့ၢ်အိၣ်ခိးနၤတၢ်တဲအီၤ နကျိၣ်အစ့အါယဲၢ်ဃုသးတအိၣ်ဝဲလီၢ်ခံဒီး တၢ်ကကီတၢ်ခဲကကဲထီၣ်သးနၤဒီး တၢ်မၤသးထွံၣ်မီၤကဲမ့ၢ်အိၣ်ဒီးသးနၤအီၣ်ဘူၣ်လီၤတၢ်တဲအီၤ တဘျီန့ၣ် မံန့ၣ် မ့ၢ်ထွံၣ်မီၤကဲန့ၣ် တၢ်တဲပှၤအီၣ်ဘျီဘျီလဲၤဒီတဲာ်ဒီပိာ်ဝံၤလီၤနၤဧၢ ဖးန့ၣ်လီၤနၤ ဒီးဖိၣ်ဃဲန့ၣ်အီၣ်လၢဒီတဲာ်ဒီပိာ်နာ်က့သ့ၣ် ဖိၣ်ဃဲအဂီၢ်ဒီးတကးထဲန့ၣ်တဲဘၣ် တၢ်မၤအိၣ်လၢပှၤသူပှၤသီကျါဒီး ဒ်သိးပှၤကွၢ်တလီၤတိၢ်လီၤဆီဒီး ဘၣ်အီၣ်နီၢ်မုာ်ဒ်သိးပှၤညီန့ၣ် အီၣ်နီၢ်မုာ်နာ်က့သ့ၣ် ကိးမံၤလၢအနံၣ်လၢအလါနာ်က့သ့ၣ် ဘၣ်ဒီးသံန့ၢ်ပှၤလဲၣ်နၤပှၤတဂၤန့ၣ် ပှၤတဘျီန့ၣ် တၢ်တဲဖိၣ်ဃဲန့ၣ် မံမံမံပၢၢ်တုၤလၢမုၢ်ဝါထီၣ်လီၤန့ၣ် ဖီမ့ၤဖီထံအီၣ်မ့ၤအီထံဝံၤလံန့ၣ် ကဲ ဖံဧၢ တဲဝဲသးကလဲၤဖဲးဃုာ်တဘ့ၣ်နီၤ သးကလဲၤမၤလၢတၢ်လူၢ်ဖးဒိၣ်ဝၣ်ဘးခီလၢန့ၣ်တကပၤန့ၣ် တၢ်တဲအီၤ သးကမၤလၢယံာ်ယံာ်လၢန့ၣ်တစဲးဖိ ဒီး လဲၤတလဲၤယၤတၢ်တဲအီၤဖံလံ ကွၢ်ထွဲလီၤ ကစၢ်သးမ့ၢ်ဂ့ၤယဲၢ်နီၤ တၢ်တဲအီၤ ဖိၣ်ဃဲစံၣ်လီၤဒီးလွဲၢ်တချုးလီၤန့ၣ် အထွံၣ်မီၤကဲဒ်န့ၣ်ဟဲလံ မီၤတၢ်ကိၢ်ကိၢ် ဟဲဟဲဟဲ ဖုမီၤကဲတဘၣ်လိၣ်လဲၤပျးယခံရ့ အိၣ်တီၢ်လၢသၣ်ဖံဘ့ၣ်န့ၣ် ကွၢ်ထွဲန့ၢ်သၣ်ဖံမ့ၢ်မူမ့ၢ်နီၢ်နၤဟါ တဲကတၢၢ်န့ၣ် ပှၤဖုမီၤကဲန့ၣ်တဟဲလၢၤက့ၤဘၣ် အကစၢ်တဲကိးဃါန့ၣ် ပှၤတၢ်ပျံၤတၢ်တနီၤယဲနၤ တပျံၤညီညီတဂၤ ပျံၤဝဲကစၢ်ဖိၣ်ဃဲတဂၤန့ၣ်ယဲနၤ တဘျီန့ၣ် ဖိၣ်ဃဲကၠီၤထီၣ်လၢအဒီဘ့ၣ်န့ၣ် ပာ်ပျဲၢ်လွဲၢ် လွဲၢ်ထီၣ်လၢနီၤ လၢကစီၤပၤပျဲၢ်ခဲန့ၣ် လဲၤကစီၤတၢ်ကူညီကူညီ ဖိၣ်ဃဲန့ၣ်သ့ၣ်ညါမး ပှၤခံဂၤန့ၣ်ဟဲဒုး တမံၤတမံၤတကဟဲကွၢ်သးခီၣ်ခါဒ်သးသ့ၣ်ညါလံ ဖိၣ်ဃဲလဲၤတုၤလၢဖဲတၢ်လူၢ်တၢ်တြီၤန့ၣ် ဖိၣ်ဃဲထုးထီၣ်ဒီပာ်ဝါတဘ့ၣ်န့ၣ် ဖိၣ်ဃဲကျီတဝံၣ်လီၤပ့ၤပိာ်ဝဲန့ၣ်ဒ် ပှၤလီၤဆီဒီးပှၤကျီတကွံထူၣ်ယံၤဘၣ်နၤ ပှၤပာ်ပဲာ်သ့ၣ်ပဲာ်ဝဲယၤ ပာ်ပျဲၢ်ပာ်ညါလီၤညါတကဘျီ ပဲာ်ဒ်လီၤတကဘျီ ပဲာ်ခံဒ်လီၤခံကဘျီ ဝဲဘၣ်တၢ်လူၢ်တၢ်ခိၣ်လူၢ်ခိၣ်လံၤမနုၤလံၤနၤ ဝဲ ကစီၤပၤပျဲၢ်ယဲန့ၣ် မဲာ်သၣ်ချံကျိၣ်နၤ ဒီးပှၤတဂၤဒီးဖဲလဲၣ်နၤ ဝဲ ဒီးမၤဒီးဒီတဘ့ၣ်ဖျီ ပဲာ်ပသ့ၣ်တုၤဒ် ဒီးသ့ၣ်ဖးဒိၣ်ဝၣ်ဖးဒိၣ်တခိၣ်ခံခိၣ်န့ၣ်လံၤညါနၤ ပှၤဖဲအဝဲကွၢ်တၢ်ဖၢမုၢ်န့ၣ် ဖဲတၢ်မဲာ်ညါန့ၣ် အိၣ်ဒီးလၢၢ်ဖးဒိၣ်ဖျၢၣ်တပရံဘၣ် လၢၢ်ဖးဒိၣ်ဖျၢၣ်န့ၣ် ကနဲသိးဖဲဖံတိၢ်နီၣ်ဟံၣ်ညါယဲနၤန့ၣ် ပှၤဖိၣ်ဃဲလၢကျီလၢကျါ ပဒိးပဒ့ၣ်ဖဲလဲၣ်နၤ လၢပျုၤလၢကၠီတၢ် ယကဖဲးဃုဖဲးသ့ၣ်န့ၣ် အိၣ်ဖဲလဲၣ်နၤ တဲကတၢၢ်န့ၣ် ဖိၣ်ဃဲခးပာ်အၢဒ်န့ၣ် လၢၢ်ဖျၢၣ်န့ၣ် ပှၤညါတွံၢ်လီၤမၢ်ပ့ၤလၢပှၤမုၢ်သီထိန့ၣ် ကစီၤပၤပျဲၢ်ခံဂၤန့ၣ် ကနၣ်လိၤညါလီၤတဝဲ သိၣ်သိၣ်သိၣ်ဒိၣ်ဖု က့ၤထီၣ်က့ၤထီၣ်တဝဲ ပှၤရၤဘၣ်ဒီး မ့ၢ်ပှၤကလီကလီဘၣ်နၤဧၢ တၢ်လၢၢ်ဖးဒိၣ်ဒိၣ်ဒီတဖျၢၣ်ဒီး ကသ့ၣ်ကဆီတွံၢ်ဘၣ်တန့ၢ်ဒီး ဖါပျဲၢ်ခးပၢၤကဲဘဲဖဲလဲၣ်နၤန့ၣ် ပက့ၤတဲပျးကစၢ်စီၤပၤတခီတၢ်တဲ တဘျီန့ၣ် အဝဲက့ၤန့ၣ်က့ၤ က့ၤက့ၤက့ၤတုၤလၢကစၢ်စီၤပၤန့ၣ် ပှၤတၢ်တွဲဒ်သးဃိသးဃဲ ဖဲလဲၣ်ကစီၤပၤတၢ်တဲ နသုခံဂၤသုဟဲက့ၤသးဃိသးဃဲဒီးဖဲလဲၣ် တမံၤမံၤမ့ၢ်ကဲ သုလဲၤထံၣ်မတၤဒုးလီၤတိၢ်လီၤဆီလဲၣ်နီၤ ကဲတဲပျးဒံး ဝ့ၢ်တၢ်တဲတၢ်စီၤပၤဧၢ ဖိဒိၣ်ဖိၣ်ဃဲန့ၣ်ဘၣ်ဒီးတမ့ၢ်ပှၤကလီကလီဘၣ်တဝဲဒၣ် တမ့ၢ်ပှၤကလီကလီဒီးကဲထီၣ်မနုၤလီၤ ယကွၢ်မ့ၢ်ဘၣ်ယၤထါမတၤအံၣ်စပရ့လီၤမး ပှၤတၢ်စီၤပၤဧၢ တမ့ၢ်ထါမတၤအံၣ်စပရ့ဘၣ်တဝဲပှၤတဂၤန့ၣ် ဒီးမၤပသ့ထဲဒီးဒီပာ်ဝါတဝဲဖါပျဲၢ်ပဲာ်ဒ်ပှၤဖဲးဃုာ်ဖဲးသံၣ်ဒီးဘၣ်ယၤသ့ၣ်တခိၣ်ခိၣ်ဒီးပှၤပာ်ကျီတမီၤနီၤ တၢ်န့ၣ်တဝံၣ်လီၤဖဲန့ၣ်တထံၣ်န့ၣ် သ့ၣ်ဖးဒိၣ်ဖဲန့ၣ် ဃုခိၣ်နွံခိၣ်န့ၣ်လ့ၤကျါနၤ အဟါ တၢ်တဲန့ၣ်တဲလံန့ၣ်တဂ့ၤနီၤ ယကဲလၢကၠီလၢကၠီပၤညါနီၤ တၢ်တဲ တဲလံဘၣ် ဝဲတကးတဘၣ်န့ၣ် လၢၢ်ဖးဒိၣ်ဖျၢၣ်န့ၣ် တပြံဘၣ် တၢ်တီဖါပျဲၢ်ခးပၢၤဒ် ဖျီလၢမုၢ်ဖးဖီလီၤမၤစၢၤဝဲ လၢၢ်ဖးဒိၣ်ကထဲညါလဲၣ် တၢ်တဲ နဲသးစုခိၣ်သၣ်န့ၣ်ဧါ တၢ်တဲန့ၣ် တၢ်လံၣ်န့ၣ်လံၣ်နီၤ တၢ်တဲလံၣ်လၢပှၤဂုၤပှၤဂၤ နသုလံၣ်လၢသုကိးဘိကတိၤ လံၣ်နၤဘၣ် တၢ်စီၤပၤဧၢ ပလံၣ်နၤတဘူၣ်ဘၣ် ပမ့ၢ်လံၣ်နၤန့ၣ် ကွၢ်လၢနကမၤပှၤန့ၣ် တၢ်တဲမ့ၢ်မၤသ့နကသ့ပဲာ်လီၤ လၢၢ်န့ၣ်တမ့ၢ်ဆံးဘၣ် လၢၢ်ဖျၢၣ်န့ၣ် နဲသိးဟံၣ်လၢာ်န့ၣ် တၢ်တဲ ပှၤကစီၤပၤပှ့ၢ်ဒီးကစီၤပၤစ့ၣ်လီၤ ကစီၤပၤယီၢ်ညီမဲာ်သၣ်တဂၤထံၣ်ပာ်ပာ် သုအတဲကြီန့ၣ်တဂ့ၤနၤဟါ မ့မ့ၢ်တမျိုးမျိုးန့ၣ်ဒီး ပှၤဂုၢ်ပှၤဘါဆူၣ်ပျဲၢ်ဆူၣ်ဆူၣ်ဒီး ပၢၢ်တုၤလၢလၢၢ်ဖးဒိၣ်နဲသိးဟံၣ်တဖျၢၣ် တၢ်ပိာ်နသုပိာ်တလၢန့ၣ်နီၤ တကလဲၤကွၢ်စဘၣ်ထံၣ် မ့တမ့ၢ်ဒီးသုတဲအမးနၤဟါ တဝဲ အတၢ်မ့ၢ်သဘၣ်တၢ် တၢ်စီၤပၤ မ့တမ့ၢ်န့ၣ် ကွၢ်လၢနမၤသံပှၤဘၣ်န့ၣ်တၢ်တီ ကစီၤပၤကိးထီၣ်လၢမိၢ်ကၠံမၤယၤတဖှဲးန့ၣ် ဘျီန့ၣ် ကဲအိၣ်ဖျဲၣ်ဒီးလဲၤတဝဲဒၣ် ခါခါန့ၣ် အတၢ်လဲၤဖဲးဃုာ်လၢကစၢၢ်လုၢ်ဖးဒိၣ်လၢန့ၣ် ဖးယံာ်ညါ တၢ်တဲတဘူးဒီးဒူတဘူးသဝီဘၣ် ကဲလဲၤပျးယၤထံၣ်တဝဲ ပှၤကစီၤပၤဒၢးထီၣ်ကသံၣ်ဝံၤလီၤန့ၣ် ကစီၤပၤလွဲၤလံ လွဲၤ လွဲၤဘိးမူကထူၣ်န့ၣ် လွဲၤတုၤမးလၢဖိၣ်ဃဲဖဲးဃုာ်ဖဲးသံလီၤန့ၣ် န့ၣ်လံန့ၣ်န့ၣ်န့ၣ် ဒ်တၢ်စီၤပၤ ကစီၤပၤကွၢ်တဖီလီၤတဝဲဒၣ် အတၢ်ဆ့ၣ်နီၤအီၣ်မ့ၤဆါကျါတၢ်လီၤမးတဝဲ ခီလၢတၢ်စီၤပၤ အအိၣ်ဘှံးအိၣ်သါမ့ၢ်ဝံၤမးဒီး အခါမူထူၣ်ခါဒီး ခီတုၤလၢမ့ၢ်ဝၣ်လီၤဒီးမးတဝဲ နခိးကွၢ်တုၤတဝဲဖးန့ၣ် တုၤလၢဖိၣ်ဃဲအီၣ်မ့ၤအီထံလီၤန့ၣ် ဖိၣ်ဃဲန့ၣ်ပလၢဘၣ်လံ ပှၤဟဲကွၢ်ခူသူၣ်ခူလဲၤန့ၣ်သ့ၣ်ညါလီၤ တဘျီန့ၣ် ဖိၣ်ဃဲန့ၣ် တၢ်တဝဲပှၢ်ပျးလၢစက့ဖးန့ၣ်နၤပဲညါ ပှၤပဲပျးလီၤထံၣ်န့ၣ် ဝၣ်ဖးပျဲၢ်သီလီၤထံၣ်န့ၣ်ဒုး တၢ်လူၢ်န့ၣ်လီၤညါတကဘျး ဒီးသ့ၣ်ဖိဝၣ်ဖိ တၢ်တွဲဒၣ်ဖဲပဲာ်တၢ်တမူထူၣ်န့ၣ် ကစၢၢ်နွံလူၢ်လံဒီး ဝ့ၢ် ကစီၤပၤပျဲၢ်ဃဲန့ၣ် လီၤကမၣ်မး လီၤကမၢကမၣ်နၤ တၢ်တဲအီၤတၢ်စီၤပၤ ဒီးပှၤတဂၤဒီးဘၣ်ယၤဖဲမူအကီၢ်ဒီး တၢ်လူၢ်တလူၢ်မးဒီး ဘၣ်ယၤပီၣ်ဖဲးထီၣ်ဝဲလၢသီဒီး လဲၤအိၣ်ကၢၢ်နၢ်ဝံၤဟဲမူထူၣ်ဒီး လီၤနွံလူၢ်နွံကွၢ်လံဘျီနၤယၤ ဒီးတကးဒံးဘၣ်န့ၣ် ဖဲအဝဲဖဲးတၢ်ဖၢမုၢ်န့ၣ် လၢယံၤန့ၣ် ဒီးတကးညါဒုး ဒုး ဒုး ဒီးတကးအိၣ်ဒီးတဒိၣ်ဒီးယံၤန့ၣ် ဟဲအိၣ်ညါဖဲန့ၣ် ခံဒုသၢဒုန့ၣ် ပှၤဒီးတကးဟဲန့ၣ် ဝ့ၢ်ကစီၤပၤပျံၤထီၣ်ဒ်န့ၣ် ဝ့ၢ် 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 မိၢ်ကၠိမိၢ်ယၤ ဒီးတကး ဒီးတကးတဝဲဒၣ် ဘၣ်ဖျိးလီၤဒီး အပျဲၢ်ဖိတၢ်တဲ ခိးကွၢ်ဆိ ခိးကွၢ်ဆိ ခိးကွၢ်ပျုၤကွၢ်စၢၤ ဒီးတကးဒီးတဝဲ မ့ၢ်ထံၣ်ဝဲအီသံးဝဲဝဲသု ဒီးအပျဲၢ်တၢ်တဲ အိၣ်ခိးခိးတၢ်စီၤပၤ ဝံသးစူၤလီၤ နကွၢ်လၢဖိၣ်ဃဲန့ၣ် အိၣ်ဆိလၢတၢ်မဲာ်ညါဒီး ဒီးတကးထံၣ်ဆိလၢအလီၢ်တဝဲ တမ့ၢ်ထံၣ်ဆိလၢဝဲဘၣ် အဝဲအိၣ်ဘူးလၢဖိၣ်ဃဲတကပၤဒီး ညါခိးကွၢ်စၢ်ဘျးထံ ပှၤဒီးတကးသၢဒုန့ၣ် တဝဲဒၣ်ဟဲဃီၤညါဒူဒူဒုန့ၣ် ကစီၤပၤန့ၣ်ကွၢ်ကၠိလၢယံၤန့ၣ် ဘျီဖဲအဖိန့ၣ် ကွၢ်ကၠိအဖိၣ်ဃဲတၢ်ဆၢဒီးတူၢ် အတဲဒၣ်လၢကစီၤ တဲဒၣ်ဒီးတကးမ့ၢ်တဲမနုၤလၢတဲမနုၤလၢသ့ၣ်ညါဘၣ် ဒီးတကးနာ်က့သ့ၣ်ဂ့ၤန့ၣ် ဒီးဖိၣ်ဃဲတဲသီနံၤနူနံၤနူ ကစီၤပၤဖီၣ်သၣ်ဖျၢၣ်တဘၣ် တၢ်သီၣ်တၢ်န့ၣ် ဒီးတကးယၤလီၤဖဲန့ၣ် တၢ်လိၣ်လၤန့ၣ် ဖိၣ်ဃဲညီလံနၤ လၢဖိၣ်ဃဲညိန့ၣ် ယၤဖိန့ၣ် ဖိၣ်ဃဲထိတပျုာ်ဒီးန့ၣ် တၢ်ဒီးယၤဒီးလၢ်န့ၣ် ခဲန့ၣ်ခါက့ၣ်ဒီး အဖဲန့ၣ် ခံထံၣ်သၢထံၣ်န့ၣ် ဒီးတကးသၢဒုန့ၣ် ကိၢ်လီၤပြိၤနၤသံ တုၤလၢသံလီၤန့ၣ် ပှၤဒီးဖိၣ်ဃဲတၢ်တီဘၣ်ဒီးတကးညါဘၣ်ဖးယံာ်လံဒီး ဖိၣ်ဃဲန့ၣ်အီၣ်ညါဝဲ အီၣ်တအီၣ် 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 ဒီးအိၣ်ကစီၤပၤကွၢ်တဘ့ၣ်ညါ မဲာ်သၣ်ချံကျိထီၣ်န့ၣ် ကကျီဘီ ဒီးထွံၣ်တဒုန့ၣ် ဆံးဆံးဖိဒီးအီၣ်သးထွံၣ်သၢဒု ဒီးလၢအကစၢ်တၢ်မၤယၤ ဝဲပျဲဒိၣ်ဒီးန့ၣ် ထွံၣ်တဒုန့ၣ်ဒီးဖီလီၤတၢ် တၢ်ကဲဘၣ်ထံၣ်ဘၣ်နီတဘျီန့ၣ် မိၢ်ပၢ်ဧၢ မၤစၢၤယၤယဲၢ်ဒိၣ်ဒၣ် ဒီးဖိၣ်ဃဲတၢ်ဒီးယၤပသ့ဒီးတကးဖဲန့ၣ် ဒုခံဒုန့ၣ်ကလၤန့ၣ် ဖိၣ်ဃဲန့ၣ်ကွ့ကျ့လံ ဝံၤဝံၤဝံၤဝဲ ပှၤ ကစီၤပၤဂုာ်ထၢ မူဆမယၤ တၢ်တခီတၢ်တခီဝဲ ပှၤကစီၤပၤကဲညါဖဲန့ၣ် လီၤဃံလီၤဃိမနၤလီၤဃိန့ၣ် စုဘျိခီၣ်ဘျိသံညါလၢၤဘၣ် ကဲဝဲတၢ်န့ၣ်ခိၣ်ထံးနၢ်ထံး က့ၤကံ က့ၤကံ က့ၤကံတုၤလၢအခူအဝ့ၢ်လီၤန့ၣ် တၢ်ညါဂိၤထီၣ်လံန့ၣ် အမါဟဲလံန့ၣ် ဒီးပလီၢ်တၢ်တဲအီၤပိာ်ဖုပှၢ် နဘၣ်ဒီးမနုၤလီၤ နတၢ်ညါဂိၤထီၣ်ဧါ တၢ်ညါဂိၤတထီၣ်ဘၣ်ဝဲဒၣ် အီ တၢ်ညါဂိၤတထီၣ်ဘၣ် ဒီးတနီၤမၤဘၣ်မနုၤဟီၣ်ခိၣ်ဟိဒီး အါ မုၢ်လံၤမုၢ်ပှၢ်နတဲအါတဲစဲးဒီးမနုၤလဲၣ်နၤ ဒီးဟီၣ်ခိၣ်တဟိ နတၢ်ညါဂိၤတထီၣ်ဒီး နဘၣ်မနုၤလီၤ တနီၤတစၢၤမၤဘၣ်မနုၤ ပျံၤတၢ် ဒ်ဝဲဒၣ်ပျံၤတၢ် ဟါ အမါသ့ၣ်လီၤမၢ်မးယဲနၤ ကဲမိၢ်က့မးယၤ လဲၤကိးန့ၢ်သးဖိမုၣ်နွံန့ၣ်တထံၣ်တဝဲဒၣ် မ့ၢ်ဟဲကွၢ်အပၢ်တဘျးဖိ ဒီးပၢ်ဂၤဒီးဘၣ်ယၤလၢညါဒူကိးတပျံၤတၢ်နီတမံၤ တပဲညါဒီးတနီၤမနုၤလီၤဒၣ် ထံၣ်လီၤမဲာ်ဘှံးဝါ ပှၤလဲၤကိးန့ၢ်ဖိမုၣ်လံ ဝါကစီၤပၤဖိမုၣ်နွံန့ၣ်သ့ၣ်ဒိၣ်ပိာ်မုၣ်စဲးတၢ်ဧၢယဲနၤ အတဂၤဂ့ၤမ့ၢ်ခံဂၤဂ့ၤနၤ ဝါဟးတဒဲး တဘျီန့ၣ် ဝါဟဲတုၤဒီးဖီလာ်ပၢ် နဘၣ်မနုၤလီၤန့ၣ် တနီၤတစၢၤမးတဘၢဘၢန့ၣ် တၢ်ဂိၢ်ဟါတဝဲ တၢ်ဂိၢ်ဘၣ် ပိာ်မုၣ်နီၤဧၢ ဒ်ဝဲသးပျံၤတၢ်ဒိၣ်မး ဒီးနပျံၤမနုၤလဲၣ် တၢ်တဲအီၤပၢ်ဒီး နကဲထီၣ်လၢကၠီၤလိၣ်ကၠီၤပၤတၢ်မိၢ်တၢ်ပၢ်တၢ်ဒူတၢ်ကိးဒီး ဘၣ်ယၤဒီးတၢ်ပှၤခူပှၤဝ့ၢ်ဖဲခံဖျၢၣ်သၢဖျၢၣ်လွံၢ်ဖျၢၣ်ယဲၢ်ဖျၢၣ်န့ၣ် ကၠီၤပၤခူကၠီၤပၤဝ့ၢ်ပှၤဒိၣ်ပှၤထီန့ၣ် ပှၤဟဲထီတၢ်နၤတဘူၣ်နီတဂၤဒီး နနကွၢ်မ့ၢ်တဘၣ်မဲာ်ဘၣ်ဒီး နမ့ၢ်ဘၣ်သးမၤသ့ဒီး တမၤသ့ဒီး ဖီလာ်တၢ်ပဲနပျံၤဒီးမနုၤလီၤ တၢ်တဲအီၤ တဲလၢတဂ့ၤ တဲဝဲဒၣ် တၢ်ဂ့ၢ်တၢ်ကျိၤဝဲမ့ၢ်တဲန့ၣ်အထီ တတဲပၠးနသုဘၣ် မ့ၢ်တဲနသုန့ၣ် သုတိကထီၣ်ဒီးသုကသံဘၣ်ဖု တဲကစၢ်ကီဘီ တၢ်လီၤပျံၤလီၤပှဲၤယဲၢ်တိဘၣ်နီတဘျီဘျီနၤ အဖိအမါကးပျဲကးဒီးတတဲဘၣ်နၤ ဝါဖိအမါန့ၣ်ဝၤလီၤခိၣ်ဆိမ့ၢ်ပှၤတဂၤအံၤမ့ၢ်အီၣ်ကသံၣ်ကမၣ်ဟါ ဒ်ဟါ ဖဲလဲၣ် မူလၢမဲာ်ဘှံးဝါ ဒီးဖိအမါကးန့ၣ်တတဲလီၤဒီး ဖိအမါတတဲတဲစှၤလၢၤဘၣ်နၤ ဝါ ပတုၤလၢ ဖဲန့ၣ်တၢ်တဲဖိၣ်ဃဲန့ၣ် မုၢ်ဘၣ်လီၤဒီးန့ၣ် ဖိၣ်ဃဲဟဲက့ၤလံ ဖိၣ်ဃဲဟဲက့ၤလီၤန့ၣ် ဖိၣ်ဃဲန့ၣ် တၢ်တဲဖံခဲမုၢ်ဆ့ၣ်ဒ်သးကတ့ဘၣ်ဒီးနၤဟံၣ်လၢဃၣ်ဃၢၤဖျၢၣ်တဲဝဲ ပှၤအိၣ်လၢဟံၣ်ဖိၣ်ဃဲဖျၢၣ်ဒီး ပှၤစံၣ်ဒီးစံၣ်လီၤတအါတိၢ်ဝဲယၤဘၣ် တၢ်တဲအီၤဖံ ဒီးတဲဝဲတၢ်လံၤ ဒီးလိၣ်ဘၣ်ကျိၣ်ဘၣ်စ့ဒီးအံၤဒီး စ့ဘ့ၣ်နဟ့ၣ်ဖံခါဒီး ဖံသူတလၢာ်ဘၣ် တၢ်တဲအီၤဖံသူတဘးခံဘးန့ၣ်ကဲလီၤ တၢ်သၢကလီၢ်လွံၢ်ကလီၢ်ဒီးဖံသူ ပှၤ ယံာ်လၢဖံသူတိထီၣ်ဖံကသံယါကျိၣ်ဖိစ့ဖိဒီဒူၣ်ဒီထၢ လိၣ်ဘၣ်တၢ်တဲအီၤဖံ ထံၣ်ဘၣ်တၢ်စှၤဒ်လီၤသးတၢ်အိၣ်ဒီဒူၣ်ဒီးတၢ်တဲအီၤဖံ နမ့ၢ်လီၢ်ကီၢ်န့ၣ် သးကဟ့ၣ်ဒံးနၤတၢ်တဲအီၤ ဘၣ်လံ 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 တဲဝဲဖံလံ တၢ်လီၢ်ပာ်သ့ၣ်လီၢ်ပာ်လၢအလီၢ်လီၤ တဲဝဲဒၣ်ဖံဖီၣ်ယၤဖျၢၣ်ဖီၣ်ယၤန့ၣ်သ့ၣ်ကျိၣ်ဖိစ့ဖိဒီး တဘၣ်လိၣ်လၢအိၣ်အါအါဂီၢ်ဂီၢ်ဘၣ် မၤမ့ၢ်သ့အီၣ်မ့ၢ်သ့တနံၤဂီၢ်တနံၤဂီၢ် တၢ်ကိၢ်တၢ်ဂီၤမ့ၢ်တအိၣ်န့ၣ်ဘၣ်လီၤဖံတဲ တဘျီန့ၣ် တၢ်တဲဝဲဒၣ်မ့ၢ်တဲလီၤဖုန့ၣ် ပှၤမုၢ်ဝါထီၣ်ကဒီးန့ၣ် ဖိၣ်ဃဲန့ၣ် တၢ်တဲဝဲဒၣ် ဖဲးဃုာ်ဖဲးသံဝံၤနာ်က့သ့ၣ်ဒီး ဖံးတၢ်မၤတၢ်လီၤ ကဝဲတ့ဆိလၢအဖံဟံၣ်နၤ တဘျီန့ၣ် ဖးပျဲၢ်တဲဝဲန့ၣ် တၢ်တဲဖံဝဲမ့ၢ်တဲလၢဖုန့ၣ် တဲဝဲတယံာ်တမီၢ်ဖဲန့ၣ်န့ၣ် တၢ်တဲအကဲထီၣ်ဝဲဟံၣ်သ့ၣ်ပၢ်ဂီၤကၠီဖးဒိၣ်တဖျၢၣ်နၤ တဘျီန့ၣ် ပှၤဖိၣ်ဃဲန့ၣ် လဲၤငါဒၣ်ဒီးအပျဲၢ်မုၣ်ပျဲၢ်ခွါဖဲန့ၣ် အိၣ်ဃုဂၤနွံဂၤယံၤ ဘၣ်ဃးလၢဖီအီၣ်တ့ၤအီၣ်တၢ် စုတၢ်နိတၢ် ဖဲးနီၣ်မနၤနီၣ်ဝဲ ဒဲခိၣ်ဒဲဃၢၤဟံၣ်ခိၣ်ဟံၣ်ဃၢၤနၤ ပှၤတဖျၢၣ်ဖိန့ၣ်ဒီး အဝဲဒၣ်ကစီၤပၤဟဲလံ ကစီၤပၤဟဲဒီးမိၢ်ကံမးယၤဟဲပြီပြီ ကိးဝ့ၢ်ဖိဒိၣ်ဖိၣ်ဃဲ ဝ့ၢ်ဖိဒိၣ်ဖိၣ်ဃဲ ဖိၣ်ဃဲဖံဖံတိၢ်နီၣ်ကွၢ်ဒီး ဖီလီၤတၢ်တဲအီၤကၢ်စီၤပၤ ပှၤဖံဖံတိၢ်နီၣ်စံၣ်လီၤန့ၣ် ချံးလီၤခီၣ်ဘၣ်လီၤကစီၤပၤလံ ကစီၤပၤစံၣ်လီၤ ဘၣ်နီတမံၤ ဘၣ်နီတမံၤ ဖံတဲဝဲ ဘၣ်လိၣ်ဘၣ်လီၤယၤဘၣ် တၢ်တဲအီၤ ဒီးနကဲကၠီၤလိၣ်ကၠီၤပၤဒီး ပှၤမ့ၢ်ထံၣ်ဝဲဘၣ်ဘၣ်လီၤနၤဒီး လၢညါဒီးပှၤမ့ၢ်ထံၣ်ဝဲမ့ၢ်တဘၣ်လီၤဝဲ နမၤဒၢမၤဂၤဝဲညီဒီး တပပျံၤနၤက့ၤအကၢ်စီၤပၤ တၢ်တဲအီၤ တယံာ်န့ၣ်တဂ့ၤ တဲဝဲဖံ အခါန့ၣ် သးအိၣ်ဂ့ၤသးအိၣ်ဝါထီၣ်လံ တဲဝဲဒၣ် ဘျီဖျီၣ် နအိၣ်တဂၤလၢနလံၤခွါမး လံၤခွါအိၣ်မးလၢဟံၣ်ပူၤမး မ့ၢ်နအိၣ်ဘှံးအသးယံာ်လီၤမး တဲဝဲဒၣ် ဒီးကိး ဖိဒိၣ်ဖိၣ်ဃဲ ဝ့ၢ်ဖိဒိၣ်ဖိၣ်ဃဲ ဖိဒိၣ်ဖိၣ်ဃဲဒီး မတၤတဂၤဟဲကိးတၢ်လဲၣ်နၤဟါ က့ၤနူၤကနၣ်ကမံ ဝံသးစူၤလီၤတၢ်တဲအီၤ ဖိဒိၣ်ဖိၣ်ဃဲ တၢ်ဂ့ၢ်အိၣ်တစဲးဖိတမှဲးဝဲ အဲၣ်ဒိးဟဲတဲတကိးနၤစဲးဝဲတဲဝဲ တဲမနုၤလီၤတဲဝဲ တဲတဲတဲတၢ်တၢ်ယဘၣ်မံဘၣ်ဂဲၤဒံး ဝါ ကစီၤပၤလဲၤထီၣ်လံ ကစီၤပၤလဲၤဆ့ၣ်နီၤကဲ ပှၤထံၣ်ထီၣ်သီခါယံာ်လီၤနၤဧၢ ချံးလီၤခီၣ်မနၤခီၣ်မုၢ်မုၢ်နီၢ်နီၢ် သုညူသပှၢ်နၤဧၢ ဝါနၤ ဒီးလၢအကျါန့ၣ် အမါကွၢ်ဟီဒီး ဖဲလဲၣ်ဒီးပှၤဖုပှၢ် နထံၣ်ထီၣ်ဖိဒိၣ်ဖိၣ်ဃဲလီၢ်ဆီ နထံၣ်ထီၣ်သီခါနကဘၣ်လီၤဟီနၤန့ၣ်ဟါ ဖဲနထံၣ်ထီၣ်သီခါမးဒီး နတယူးယီၣ်ပာ်ကဲတမီၢ်အံၤဒီး နထံၣ်ထီၣ်ဖိဒိၣ်ဖိၣ်ဃဲဒီး နချံးခီၣ်မးဘၣ်ဘၣ်န့ၣ် န့ၣ်နၤနတသ့ၣ်ညါတၢ်ဘၣ်ယုာ်တဲဝဲဒၣ် ဖိဒိၣ်ဖိၣ်ဃဲတမ့ၢ်လၢပှၤကညီကျိာ်ကျါဘၣ် ပှၤထူပှၤမၠးဖိတဲဝဲဒၣ်, ဘၣ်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 န့ၣ် ကဲဒၣ်သထ့ ကဲဒၣ်ဖုသကၢမံၤ နတဲတဘၣ်ဘၣ်တဲဝဲ, ဟ့ ဖိၣ်ဃဲတၢ်တဲနၤတဲကြီမနုၤလဲၣ် တၢ်တဲအီၤ ဖါတံၢ်စၢ်စီၤပၤ, ကဲနကဲတဲဒ်, မ့ၢ်နဲဒၣ်ယအိၣ်ဘၣ်မံၤမံၤဧါ တၢ်တဲအီၤ လီၤတိၢ်လီၤဆီဒိၣ်ဘၣ်, တမ့ၢ်ဘၣ်, တၢ်တဲအီၤ ဖိဒိၣ်သးဝဲဒၣ်အံၤဒီး သးသူၣ်က့သးပှၢ်ထီၣ်လံ, အံၤဒီးသးဖိန့ၣ်ပိာ်မုၣ်လဲၤလဲၤနွံဂၤလၢာ်, သးဖိမုၣ်နွံဂၤန့ၣ်ဒီး, ဖဲသးမ့ၢ်ဘၣ်တဲနၤလိၤလိၤဒီး တၢ်ပာ်က့ၤပ့ၤလီၤ တၢ်တဲအီၤ ဖိဒိၣ်, တမံၤမံၤတမံၤမံၤန့ၣ် သးဖိမုၣ်န့ၣ် တၢ်တဲဝဲဒၣ်နွံဂၤန့ၣ်, ပိာ်ခွါထီဘိသးတၢ်တကဲမးသးတၢ်ဒဲးဘၣ်, တထူတမံၤဘၣ်မး ပိာ်ခွါသ့ၣ်တဖၣ်န့ၣ်, တၢ်မၤဒီးဖါတံၢ်ဒ်ပှၢ်လၢစးထီၣ်နၤထံၣ်နၤတၢတၢတဘျီန့ၣ် ကွၢ်ဃီၤနၤတဘျီန့ၣ်သ့ၣ်ညါလံ, နၤန့ၣ်နဘၣ်မ့ၢ်ဒၣ်လၢပှၤဒိၣ်ပှၤထီလီၤ တၢ်တဲအီၤ တၢ်စီၤပၤ, နတဲကြီယဲန့ၣ်တဂ့ၤ, နထံၣ်ယၤသီသီနတဲမၤဒီး, နအုၣ်နပၢၤဃဲၤသံပၢ်ညီလၢအၢလၢကွံာ်, ခီလီၤ, တဖှီၣ်သံယာ်သံဒီးဘၣ်အၢဘၣ်သီယၤ တၢ်တဲအီၤ, အလၤနၤ တၢ်တဲအီၤ ဖိဒိၣ်, တၢ်ခါန့ၣ် ဖါတံၢ်တဲက့ၤလိာ်ကွဲတၢ်လီၤ တမ့ၢ်ဖါတံၢ်တဲနၤနီၢ်ကီၢ်ဘၣ် တၢ်တဲအီၤ ဒီးတၢ်တဲအီၤ စီၤပၤ မ့ၢ်နဖိမုၣ်န့ၣ် ဒူၣ်ပိာ်မုၣ်ဂ့ၤယၤ တၢ်တဲအီၤ, အဂ့ၤဝဲတကဆှီဒီယၤ တၢ်တဲအီၤ သးဖိမုၣ်န့ၣ်, ဒီးနဖိမုၣ်ဂ့ၤဒီး ကကဒီးနဖိမုၣ်မ့ၢ်ထံၣ်ယၤ အဲၣ်ယၤတကဲဘၣ် တၢ်တဲအီၤ, ကဲကဲတကဲကဲသ့ၣ်ညါဘၣ် ကဲမိၢ်ကၠိမးညါ ကဲကိးန့ၢ်သးဖိမုၣ်န့ၣ်တဝဲ, ဟဲဒီး မၤကွၢ်အီၤဒီး နမ့ၢ်က့ၤကိးဒီးနဖိမုၣ်ယဲလဲၣ်နၤ တၢ်လိၣ်တၢ်လဲၤမ့ၢ်န့ၣ် က့ၤကွဲဖိဒိၣ်ဖိၣ်ဃဲလံန့ၣ်မး, သ့ဘၣ်သ့ဘၣ်သ့ဘၣ်တဝဲဒၣ်, ဖိဒိၣ်ဖိၣ်ဃဲတမ့ၢ်လၢပှၤကညီကလီကလးဟဲ ပှၤမ့ၢ်လိၣ်ဘၣ်အီၤဒီး ပှၤဘၣ်ဟဲလဲၤအိၣ်ဝဲတဝဲဒၣ်, နက့ၤကွဲလၢန့ၣ် ကဲထီၣ်ဝဲလဲၣ် ကဲ က့ၤကိးန့ၢ်သးဖိမုၣ်န့ၣ်ဝဲန့ၣ်, မ့ၢ်တဟဲဘၣ်န့ၣ် ယကဒဲတပျုၤမဲာ်သၣ်ဒံးတဝဲ, ဝဲကစီၤပၤမိၢ်ကၠိမးယၤက့ၤကိးန့ၢ်ကစီၤပၤဖိမုၣ်လံ, ဒီးကစီၤပၤဖိမုၣ်ဒီး ဖဲလဲၤနၤဒီးသးပၢ်ဂၤဒီး တအ့ၣ်ကၠိအံၤနံၣ်သးနီတဘျီဘျီဒီး တၢ်ဘျီညါမၢလီၤမၤသးဂ့ၢ်ဂီၤအိၣ်ဒံး ပတဘၣ်လီၤယမတၤဒ်လဲၣ်နၤ တဘျီန့ၣ် တၢ်တဲဝဲဒၣ်ပှၤဝဲက့ၤ ပှၤကိးကစီၤပၤဖိမုၣ်န့ၣ် ကစီၤပၤဖိမုၣ်ဟဲ တုၤလၢဟဲတုၤထံၣ်ဝဲလၢဟံၣ်ဖျၢၣ်န့ၣ်တဖျၢၣ် မိၢ်ကၠိမးညါအိၣ်လၢဟံၣ်ခီၣ်ထံးတနီၤ ဟံၣ်ခီၣ်ထံးန့ၣ်အိၣ်ဒီးထွံၣ်ဖဲန့ၣ်ဒုးမၤတၢ်ကိးကိးကိး ပှၤဃဲမၤနၤ အထွံၣ်ဒ်န့ၣ်ဝ့ၢ်ပြး, ဘျီန့ၣ်ကစီၤပၤဖိမုၣ်ဟဲထီၣ်လံ ဟဲထီၣ်တုၤဘျီဒီး ဖီလီၤတၢ်တဲအီၤပၢ်နကိးသးဘၣ်မံၤမံၤအီၤ, ကဲကဲကဲ ဆ့ၣ်နီၤမ့ၢ်မူၤမ့ၢ်နီၢ် သုကဲဒၣ်ပိာ်မုၣ်ပိာ်မၢၤန့ၣ် သုကဘၣ်ဆ့ၣ်နီၤလၢသညူးသပှၢ်လၢဃံဃံလၤလၤ, ဖီလီၤတၢ်တဲအီၤပၢ်, ဆ့ၣ်နီၤဝံၤလံဘၣ်လီၤ, ကဲထီၣ်ဒၣ် ဖိဒိၣ်ဖိၣ်ဃဲ မ့ၢ်သုကွၢ်ဂ့ၤသုကွၢ်ဂၤဝါတဂၤယၤဒ်န့ၣ် ကစီၤပၤဖိမုၣ်န့ၣ်ကွၢ်ဝဲဒီး အပှၤဒီးပှၤလၢဒိၣ်ပိာ်ခွါဂ့ၤ ဒိၣ်ပိာ်ခွါဝါအိၣ်ဒီဒူၣ်ဒီထၢဒီး နမ့ၢ်သးဃုထၢပသ့ထၢတၢ်ဂၤ မ့ၢ်ပိာ်ခွါဖျုဒီးလၢအၢလၢကွဲဒီး ဃဲၤသံပၢ်ညၣ်ဒီးညၣ်သူမနၤသူပၢ်, မၤယလဲၣ်ပိာ်ခွါဟီၣ်ခိၣ်ချၢတအိၣ်လၢၤဘၣ်ဟီနၤဧါ, ဖိအပၢ်န့ၣ်ဂဲၤထၢၣ်န့ၣ် အလါနၤ, ဆီလီၤယီၤဒ့ သုပိာ်မုၣ်န့ၣ် သုတကျၢၤဘၣ်နီၤ တဲဝဲဒၣ် သုတကျၢၤဘၣ် သုတကျၢၤဘၣ်, ပိာ်ခွါဂ့ၤ ပိာ်ခွါဝါ ပိာ်ခွါဝဲဒၣ်ထူမံၤဘၣ်ဘၣ် သုကွၢ်တဂ့ၤ သုမ့ၢ်ကျံကျံဟီတၢ်န့ၣ်ဧါ တၢ်ဖိမုၣ်ကွၢ်ဒီးတပၢ်ဒီးတၢ်, ပတကျ့မ့ၢ်နတကျ့လဲၣ်နၤ တၢ်ဟးတဲဘၣ်ဘၣ်လဲၣ်, ဖိၣ်ဃဲကွၢ်ထီၣ်ဒီး ဖါတံၢ် ဖါတံၢ် ဖါတံၢ်, ထဲသး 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 ကဲဝဲတဝဲ, ဆ့ၣ်နီၤ ဆ့ၣ်နီၤ ဆ့ၣ်နီၤ, စဲးစဲးန့ၣ်ဟီ, ဘျီန့ၣ် ကစီၤပၤဆ့ၣ်နီၤဃဲ ဒီးဖိဒိၣ်ဆိကမိၣ်ဆိကမးတလး သးဖိမုၣ်နွံဂၤန့ၣ်ကွၢ်ဂ့ၤဧါ, ဖိၣ်ဃဲဒီးကွၢ်န့ၢ်မိၢ်လံမိၢ်လံ, ဒီးနဖိမုၣ်န့ၣ် တၢ်ဒိၣ်ပိာ်မုၣ်ဂ့ၤယ့ၢ်လီၤမၢ် တဲဝဲဒၣ်, တၢ်မၤဒၣ်တၢ်အဲၣ်သးတကဲဘၣ် ယဝဲသးလၤအၢ တဲဝဲဒၣ်, အဖိမုၣ်လၢတဒါတၢ်ကွၢ်တၢ်အၢဒီး ကၠီနမ့ၢ်သ့ၣ်ညါသးနလၤအၢယဲန့ၣ်ဒီး, ဘၣ်လံတဲဝဲဒၣ်, မ့ၢ်သးပၢ်ဂၤသးမဲာ်သၣ်ချံဘျီ, sorry sorry ပၢ်တဝဲတၢ်ခိၣ်ယီၤ, မ့ၢ်သးဂၤသးပၢ်မဲာ်သၣ်ချံ မဲာ်တထံၣ်တဘၣ်ဟီ, အပၢ်ကိးဟီဒီး နတဲညါဘျီန့ၣ် ဘၣ်လံတဲဝဲဒၣ်, တဘၣ်လိၣ်တဲလၢအတထံၣ်တဘၣ်ဒီး အတထံၣ်တဘၣ်လၢအဘျီနလီၤဆီမနုၤလီၤဟါ, ဖိမုၣ်နီၤ နဟံးဟါနီၤ, ပိာ်ခွါလၢယဃုထၢန့ၢ်သုန့ၣ် ပိာ်ခွါလၢအဂ့ၤလီၤတၢ်တဲအီၤ, အဖိမုၣ်ဝဲၢ်ကိးဒီးတၢ်တဲအီၤပၢ်, ပိာ်ခွါလၢကၢ်ဃၢၤအိၣ်လၢယၤအိၣ်တၢ်တဂၤလီၤတၢ်ဟါ, အိၣ်တၢ်တဂၤလီၤ, သုဒီးပိာ်မုၣ်နွံဂၤန့ၣ် သုဘၣ်မၤသုဝၤတဂၤဃီလီၤတၢ်တဲအီၤ, ဟါ, ဒီးနွံဂၤမးမၤတဂၤဃီဒီးကလဲၣ်တၢ်တဲအီၤပၢ်, ဟဲ သးမ့ၢ်တဲသုန့ၣ် သုန့ၣ်သုဝဲန့ၣ်ဝါ, ဖိဒိၣ်ဖိၣ်ဃဲ, ဆိကမိၣ်ဆိကမးယီၤလီၤတဝဲ, အသ့ၣ်ညါဘၣ်တဲဝဲဒၣ်, နတၢ်မ့ၢ်အဲၣ်ယၤမ့ၢ်ကဲဒ်ကအဲၣ်ကဲတဲဝဲ ဖိၣ်ဃဲတဲအီၤ, အဲၣ်ယၤမ့ၢ်တကဲဒ်က့ၤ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 တဲဝဲ ဟဲမၤဘူးမၤတံၢ်အရံၤ, အဲၣ်ကဲကဲတဲဝဲဒၣ်, ကဲကဲတကဲကဲ ယကဖျီန့ၢ်ဆူၣ်သုတဲဝဲ, ဟဲ ဖိၣ်ဃဲတဲသးတမၤန့ၢ်ဆူၣ်ပှၤပိာ်မုၣ်ပိာ်မၢၤဘၣ်, အဲၣ်မ့ၢ်ကဲမးအဲၣ် အဲၣ်မ့ၢ်တကဲဒီးသးတမၤန့ၢ်ဆူၣ်ဘၣ် တၢ်တဲအီၤ, ဒီးအပၢ်ဂဲၤထၢၣ်န့ၣ် ကဲဖိမုၣ်နီၤ, တဲပၢ်မ့ၢ်စ့, အဲၣ်ကဲမ့ၢ်တကဲလဲၣ် ပၢ်ကိးမဲာ်သၣ်မုာ်ယုၢ်, မဲာ်သၣ်ဘှ့ၣ်မ့ၢ်ဘှ့ၣ်နါကဲ, ဝဲအံၤပၠးထီၣ်ယုၢ်လၢ်, အဖိမုၣ်ကွၢ်တၢ်ပၢ်ဒီးတၢ်ပျံၤအပၢ်ယဲနၤဧၢ, တၢ်ပၢ်န့ၣ်အဒူဖးန့ၢ်လဲၣ်မးဝဲန့ၣ်, ဒီးအဲၣ်ကဲမုာ်ပၢ်, အဲၣ်မ့ၢ်ကဲန့ၣ် ကဲဘၣ်လံကဲဖိဒိၣ်, မၤယီၤလီၤတၢ်တဲအီၤ သးဖိမုၣ်န့ၣ် အဲၣ်နၤကဲဟံးနၤကဲပီနၤကဲလံတၢ်တဲအီၤ ဝဲကစီၤပၤန့ၣ် ဆိကမိၣ်တၢ်လၢအထီယုၢ်လီၤ, သးမၤတမီၣ်အံၤဒီး ဟီၣ်ခိၣ်ချၢဒီးပှၤမၤနၢၤတအိၣ်လၢၤဘၣ်, ခံမံၤတမံၤဒီး နဟဲမၤပှံၢ်ထီၣ်ဖိၣ်ဃဲသးန့ၣ်လဲၣ် ဒီးတကးသၢဒုယါတဂၤဘျီ, မ့ၢ်နတၢ်ဟူးတၢ်ဂဲၤဝဲလဲၣ်နၤ, ဝဲကစီၤပၤလၢနီၣ်ဘၣ်တၢ်ကန့ၣ် ဘ့ၣ်ကစၢ်ကုကစၢ်လံနၤ, ဒီးဝဲဒၣ်ဖိၣ်ဃဲတၢ်တဲအီၤ အဲၣ်န့ၣ်မ့ၢ်တၢ်တဲအီၤ ဖါတံၢ်စၢ်စီၤပၤ, ဒီးသးဝဲသးအိၣ်ဒီးသးဖံယဲ သးဘၣ်ကွၢ်လၢသးဖံလီၤ, ဘၣ်မနုၤသးပာ်ဒ်သိးမုၣ်သးပာ်ဒ်သိးပၢ်ယဲ သးဖံမ့ၢ်တအဲၣ်ဘၣ်ဒီး သးအဲၣ်လီၤသုပိာ်မုၣ်တသ့ဘၣ် ဖံဖံတိၢ်နိကွၢ်ဒီး ဖိၣ်ဃဲအဝဲဒၣ်ကစၢ်စီၤပၤကွၢ်ထီၣ်ဖံဖံတိၢ်နိဒီး ဖံဖံတိၢ်နိ ဝံသးစူၤလီၤဒီး မ့ၢ်ဘၣ်ဘၣ်လီၤနၤ နကဘၣ်လီၤနၤ ပှၤကစီၤပၤဘၣ်လီၤဖံဖံတိၢ်နိနီၤ ဟဲ ဖံဖံတိၢ်နိ ဖံဖံတိၢ်နိ တၢ်တဲဘၣ်လီၤယၤဒ် ဘၣ်လီၤယၤဒ် တၢ်တဲကစၢ်စီၤပၤ ဝါ ဖံဖံတိၢ်နိ ပှၤကစီၤပၤဘၣ်လီၤန့ၣ် ကစၢ်ပျံၤကဲ တၢ်ကၠီလိၣ်စီၤပၤဒီး ပှၤဘၣ်ဘၣ်လီၤဒီး ပှၤကစီၤပၤလဲၤဘၣ်ယၤန့ၣ် ဝါ ဖံဖံတိၢ်နိဘၣ်လီၤက့ၤကစၢ်စီၤပၤယလီၤ နဘၣ်ယၤဒ်တဲဝဲ နဘၣ်ယၤကဘၣ်နၤယလီၤတဲဝဲ နဘၣ်ယၤဘၣ် နဘၣ်ယၤဘၣ် ဟဲ ကစီၤပၤမၤတၢ်တဲအီၤဖဲလဲၣ် ပှၤဖုဖှါ တၢ်ဖံ သုဆၢန့ၣ်ဒီးသုမ့ၢ်တမူ ယၤတၢ်တဲအီၤဟါ နဘၣ်ယၤဘၣ် နဘၣ်ယၤဘၣ် ဘၣ်လဲၤလိာ်ဘၣ်လီၤနၤ ဖံတိၢ်နိန့ၣ်မိၢ်လံဒီး တၢ်ကစၢ်စီၤပၤတၢ်ဘၣ်လီၤပှၤ တၢ်ပှၤဒိၣ်ပှၤထီဘၣ်လီၤပှၤ ဘၣ်က့ၤဘၣ်လီၤန့ၣ် မ့ၢ်ဘၣ်လီၤပှၤလီၤဒီး တၢ်ဝဲပဖှီၣ်ပယာ် တၢ်တဲအီၤနီၢ်ပၤမုၣ်ဧၢ နတဲန့ၣ်ဘၣ်လီၤ တၢ်တဲအီၤတၢ်ဖံမ့ၢ်သးဝါဒီး ဖဲလဲၣ်ပှၤဖုဖှါ မ့ၢ်နပျုၢ်ဒီးနတြီထီၣ်လံနၤ ပျုၢ်တြီဘၣ်ဒီးနၤ တမံၤတမံၤဒီး ဖံဖံတိၢ်နိ ဆိကမိၣ်ဆိကမးကဲလီၤနၤ ဝံသးစူၤလီၤတၢ်တဲအီၤ နမ့ၢ်လိၣ်မနုၤလဲၣ်မနုၤလီၤတဲကျဲန့ၣ် ယမၤလၢပှဲၤန့ၢ်နၤခဲလၢာ်ဟီၣ်ခိၣ်ချၢန့ၣ်ဝဲ ဖံဖံတိၢ်နိနီၤ ကွၢ်ဒီးလၢကၠီလိၣ်စီၤပၤမဲာ်သၣ်ဒီးအတိၢ်နၢ်ယဲ ကွၢ်ဒီးဖိၣ်ဃဲဖိၣ်ဃဲနံၤမုၢ်လံၤမုၢ်လံၤ မ့ၢ်ဖျါလၢမုၢ်လံၤမ့ၢ်မုၢ်ထီၣ်ဘၣ် နသ့ၣ်ညါ ဒီးသးလံၤဒီးမ့ၢ်ဘၣ်သူၣ်ဘၣ်သး ပှၤအဲၣ်အီၤမ့ၢ်ကဲဟံးမ့ၢ်ကဲပီမ့ၢ်ကဲဒီး ဟံးထီၣ်ဝဲတတ့မး သးဝဲနာ်က့သးတမ့ၢ်လၢအဖံအဖုမိၢ်ပၢ်သွံၣ်ထံယဲဒီး ခံမံၤတမံၤဒီးတၢ်ဖိသၣ်ခွါလံဘျီဒီး ကြၢးလၢဘၣ်ဆီဟံၣ်ဆီဃီယၤဒီး အဲ ယကစၢ်ပှၤတဲအီၤကဲထီၣ်လံ ကဲထီၣ်လံ အဝဲကိၣ်လံနၤန့ၣ် ကဲထီၣ်ပှဲၤလံ ကဲ အဒ်က့ၤတခီက့ၤထီၣ်တဝဲ ဖိဒိၣ်ဖိၣ်ဃဲ ကိးထီၣ်လၢဖံဖံတိၢ်နိန့ၣ်တဝဲ ဟံၣ်လၢလိၣ်လီၤကီလီၤ လီၤအိၣ်လၢစီၤပၤနုၢ်ထီပြးသးပူၤန့ၣ် လိၣ်မၤတၢ်နီတမံၤဘၣ်တဝဲ ဖိၣ်ဃဲဒီးတၢ်ဂ့ၢ်ကိး ယတၢ်ဖိၣ်ဃဲကွၢ် တဲယဲန့ၣ် တၢ်ပိာ်ခွါ တၢ်တဲလီၤပိာ်မုၣ်ဒီးပိာ်ခွါလီၤဒီး ဖိၣ်ဃဲဒီးကွၢ်ဂ့ၤဒ်ဝံၤလီၤမး တမ့ၢ်လၢသူၣ်အိၣ်သးအိၣ်ထဲန့ၣ်တဲဘၣ် ဘၣ်ဆၣ်သနာ်က့ဒီးလီၤကီၢ်ယဲမးဖိစၢ်န့ၣ် ပှၤဘျီန့ၣ် ပှၤကိးဝဲဒၣ်ဖိၣ်ဃဲဒီးဖံဖံတိၢ်နိ ပှၤဟဲက့ၤယီၤလၢကသ့ၣ်ကိးကဆီခိၣ်နၤ ပှၤဖံဖံတိၢ်နိဒီးဘၣ်ကသ့ၣ်ကဆီခါဘျီလီၤ သူၣ်ခုသးခုတၢ်ဖဲညါ ဆိကမိၣ်သးဝဲတၢ်မ့ၢ်တတိၢ်ဒီးဝဲဒၣ်သးလံၤဖိၣ်ဃဲတဂၤဘၣ်ဒီး တမ့ၢ်လၢသး ဝဲဒၣ် ကအိၣ်ဘၣ်ကအိၣ်ညီဘၣ်က့မး ဖိၣ်ဃဲန့ၣ် လဲၤတုၤလၢနုၢ်ထီပြးသးဝဲန့ၣ် ကစီၤပၤမၤဘူၣ်ဒၣ်နွံနံၤနွံနၤဖးန့ၣ်နၤ ပှၤအိၣ်လၢယံၤ ပှၤအိၣ်လၢအဘိနၤ ဝ့ၢ်ပှၤဟဲကွၢ်မ့ၢ်ဘၣ်ဒီး ကစီၤဖိမုၣ်န့ၣ် အဝၤဒံးဘၣ်ဒီး ကထူကမၠးဒိၣ်ဘၣ်ခွါကစ့ဃးဃ့အီၤဒီး ဘၣ်ဆၣ်ဘၣ် ပှၤဟဲထံၣ်ပှၤဂၤလၢပှၤဒဲလီၤခိၣ်ထံကိးဂၤနၤ မၤတၢ်ဃဲၤသံပာ်ညီတၢ်ဟးထီၣ်ပီကျၢၤလီၤဒီးနၤ ညၣ်သိၣ်ပံၣ်လီၤကၠီဒီးကီၤလၤနၤ ကီၤလၤမးညၣ်ဝါဒံးဒီး တၢ်တဂၤဖျီ ကိးကၠိလၢမုၢ်နဘိမုၢ်ထီၣ်ဘိလၢအၢကွဲဒီး ကစီၤပၤလိၣ်သးဘိဃဲ ကစီၤပၤတဲဘၣ်နၤ တုၤလၢဒုးတ့ၢ်ဒုးဖျီသးဝံၤလီၤဒီး ဖိၣ်ဃဲနာ်က့သ့ၣ် ပကတဲမးတၢ် တုၤလၢထီၣ်ပှၢ်ကံၢ်က့ဝံၤလီၤဒီး ကဘၣ်တ့တၢ်တမံၤမံၤယဲမးနၤနီၤ ကဘၣ်ဒုးတ့ၢ်မ့ၢ်ဖိသၣ်နီၢ်ကုၤအဖိသၣ်ခီဒီး ကဘၣ်ထီၣ်ဘၣ်ဘျီစဲးဘျီစဲးန့ၣ် ကစီၤပၤဖိမုၣ်န့ၣ်မံဝဲခးတဖျၢၣ်န့ၣ် ခံဂၤခံဂၤမး ကစီၤပၤဖိမုၣ်န့ၣ် အလၢမုၢ်နၤတၢ်ခံးန့ၣ် တၢ်ပှၤဖိမုၣ်တကွၢ်မုၢ်နၤတၢ်သီၣ်ဃူဃူဃါဃါန့ၣ် အဖိမုၣ်တဒါန့ၣ် ဘၣ်ဒီးတတိၢ်ဘၣ်ဒီးပိာ်မုၣ်ပိာ်မၢၤ ပိာ်တၢ်ပိာ်ခွါနီတဘျီန့ၣ် ပှၤအမံဝဲနီၢ်ကပၤန့ၣ် ဖဲလဲၣ်နၤတဲအနီၢ် ဒီး ကၠီဖိၣ်ဃဲရၤဖဲလဲၣ်နၤ တဲဝဲဒၣ်ပိာ်ဖုပှၢ်ရၤဒီး အမၤဟီၣ်လၢသးနီၢ်ဘၣ်လဲၣ် ကနၣ်သးနီၢ်ကလုၢ်န့ၣ်ဘၣ်ဒီး ဟီၣ်ဘၢၣ်ဘၢၣ်န့ၣ်ဒုး တူၢ်ဘၣ်တၢ်ခီၣ်ဘၣ်တၢ်ဃးဃ့အီၤဒီးနဒါန့ၣ် ဟ့ တၢ်တဲအီၤဒ်မုၢ်နီၤ န့ၣ်တကျၢၤဒံးဘၣ်တၢ်တဲအီၤ မ့ၢ်တုၤလၢနကျဲၤမးနသ့ၣ်ညါဘၣ်လီၤ တုၤလၢကလဲၤမၤဟီၣ်လိာ်သးက့န့ၣ်တဂ့ၤသၢ ပတမၤကမူၤမၤကဘၣ်နီတမံၤန့ၣ် ဟဲ တဲဝဲဒၣ် ပ့ၤနၢ်ခု ပ့ၤနၢ်ခု ကကန့ၣ် နကျၢၤတၢ်တၢ်လီၤတၢ်တဲအီၤ ဝါ တဘျီန့ၣ် ပတုၤလၢမုၢ်ဝါထီၣ်လၢန့ၣ် ပှၤ ဖိၣ်ဃဲန့ၣ် မၤဝဲဂဲၤထၢၣ်န့ၣ် တၢ်တွဲထွဲဘၣ်တပၢၤနီၣ်ဒိၣ်လီၤတဲာ်သၣ်ညါကျၢၤတၢ်န့ၣ် ဖဲဝဲဟဲပာ်နီၣ်မ့ၢ်ဖိထံဖိန့ၣ် မ့ၢ်ဘၣ်ဃးလၢအမါန့ၣ် တၢ်တဲအီၤပှၤဖုပှၢ်ဧၢ, နမၤလီၤတဲာ်နီၣ်ဒိၣ်က့န့ၣ်တဂ့ၤ တဲဝဲ သးပၢ်မ့ၢ်သ့ၣ်ညါန့ၣ် လၢညါဒ်မၤသံဝဲညီတစှၤဂၤလံဘၣ် တဲဝဲဒၣ်, ဘၣ်မနုၤသးပၢ်န့ၣ် တအဲၣ်တၢ်သီၣ်ပလၢလၢပလၢ်လၢ်ဘၣ် အိၣ်လၢဝဲဒၣ်လီၢ်ကျဲယဲန့ၣ်, ဖဲအပူၤန့ၣ် ကစီၤပၤညါ ဟဲ မတၤမၤလီၤတဲာ်သီၣ်လီၤခီတဘုၣ်ဒီးလဲၣ်, မတၤလဲၣ် ဒီး မ့ၢ်ဘၣ်ဃးလၢအဝဲအဖိမုၣ်တၢ်တဲအီၤ ပၢ်ဧၢ, တမ့ၢ်လၢပှၤဂုၤပှၤဂၤနမၤဖိၣ်ဃဲလီၤ တၢ်တဲအီၤဝံသးစူၤတနီၢ်ကွၢ်တၢ်ဘၣ်မး, ဘၣ်နီတမံၤဝဲလဲၣ် ဆိကမိၣ်သးပှၤမၤလီၤတဲာ်တပၢၤနီၣ်ဒိၣ်သီၣ်ဒီး ကနၣ်မုာ်တၢ်ဘၣ်ညါသၣ်ညါတၢ်ကျါပၢ်, ကနၣ်မုာ်ဒီးကနၣ်မုာ် ကနၣ်မုာ် အဘၣ်နီတမံၤ အဘၣ်နီတမံၤဘၣ်, ကစီၤပၤဃၣ်လီၢ်ခံဟဲက့ၤတၢ်ဒီး ကၠီကျိးဘီ ဘၣ်လၢပှၤဂုၤပှၤဂၤဘၣ်နီၤ ဘၣ်မၤဖိၣ်ဃဲဒ် သူၣ်နီၤသးနီၤကၠီဒီး ကၠီကျိးဘီ ဘၣ်ကွဲးကျါ ဘၣ်ကွဲးကျါ ဖိမုၣ်အကွၢ်ဒီး သးပၢ်ရၤမ့ၢ်ပအံၣ်ဒီးဘၣ်ဝဲနၤန့ၣ် ဟါ ဖဲလဲၣ်နၤ ဒီးလီၤ ဝဲယဲၢ်ပူၤန့ၣ် လံာ်ဟဲတုၤတဘ့ၣ်န့ၣ် လံာ်ဟဲတုၤလၢစီၤပၤအိၣ်န့ၣ်, ဟဲတုၤဒီးဖဲစီၤပၤအိၣ်န့ၣ် ပှၤစီၤပၤကွၢ်ဒီးမဲာ်ထံလီၤ, ပှၤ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  တဘျီညါဒံးဘၣ်ယၤ နူၢ်ခိၣ်နူၢ်ဃၢၤဖဲဃုဝ့ၢ်နွံဝ့ၢ်, ပှၤဟဲဒုးအတဘူၣ်နီတဂၤန့ၣ် ပယါပူၤန့ၣ်လၢမုၢ်နုာ်န့ၣ် ကတီၤပာ်ဖးဒိၣ်ဒီးတဝ့ၢ်ယဲၢ် ဖဲန့ၣ်အိၣ်ခံဝ့ၢ်သၢဝ့ၢ်န့ၣ် တၢ်တွဲဒၣ်ခံအပှဲၤန့ၣ် တၢ်တွဲလၢအကကွဲၢ်ဘၣ်ကကွဲၢ်နၤ ထီၣ်ဖိသးဖဲန့ၣ်ခံဝ့ၢ်သၢဝ့ၢ်န့ၣ် တၢ်တွဲဒၣ် နၢ်ဟူဝဲလၢကစီၤပၤဖိမုၣ်န့ၣ်သၢဂၤန့ၣ် န့ၢ်အဝၤတဂၤဃီန့ၣ် ပှၤလၢန့ၣ်ပှဲၤန့ၣ် ကိၣ်လိာ်ဒီးအဲၣ်ဒိးဟဲဒုးဝဲကၠီလိၣ်စီၤပၤယဲၢ်နၤ ပှၤဆၢလံၤဆၢလဲၣ်န့ၣ် ပှၤကစီၤပၤမဲာ်သၣ်လီၤမှဲ ပ ပှၤမ့မ့ၢ်လၢဝ့ၢ်ခိၣ်ဝ့ၢ်ဃၢၤဃုဝ့ၢ်နွံဝ့ၢ်န့ၣ် မ့ၢ်ဘၣ်သးဒုးဒုးနၢၤလီၤမး ပှၤဒိၣ်ပှၤထီဒီး ဖိၣ်ဃဲမံၤပှၢ်အံၤ တၢ်မၤတိလၢန့ၣ်သၢဝ့ၢ်လီၤန့ၣ် မၤသးဝဲဖးန့ၢ်ဒိၣ်တစဲးဖိန့ၣ် သ့ၣ်ညါလၢဒုးဝဲတနၢၤဘၣ် ကဲလီၤမဲာ်သၣ်လံ တၢ်မ့ၢ်ဘၣ်ဃးလၢ ပတဲမးအမါအဖိမုၣ်န့ၣ် ဟဲတုၤဒီးဖျီၣ်တၢ်တဲအီၤပၢ် မဲာ်သၣ်လီၤစဲးကဲပနၢ်မိၢ်လံဘျီနၤန့ၣ်ဟါ ဘၣ်ဒီးမနုၤလီၤ သုတၢ်သုတကျၢၤဘၣ် တၢ်ဒုးတၢ်ယၤဟဲတုၤအိၣ်ဘၣ်ဒီးလံ တၢ်တဲအီၤပိာ်မုၣ်ပှၢ်ဧၢ ဖိမုၣ်နီၤ ဒီးတၢ်ဒုးတၢ်ယၤဒီး ဘၣ်လီၤတဝဲဘၣ်နီတမံၤဘၣ်လဲၣ်ဒီး တၢ်ဒုးတၢ်ယၤကဲကဲန့ၣ်လီၤဒီး ခူဝ့ၢ်ဒီးဘၣ်ယၤခဲအံၤဒီး ဃုဝ့ၢ်နွံဝ့ၢ်နဒုး တဘျီစုဘျီခီဒီး တဝဲတၢ်လၢခံဝ့ၢ်သၢဝ့ၢ်ဒီး တမ့ၢ်ကလီကလီ ထါမနၤ express ဘၣ် ဒီးလၢပှဲၤဆူၣ်ရမး တၢ်တဲအီၤ ပှၤဘၣ်လၢဖိၣ်ဃဲနၢ်ဟူနၤ ဒီးပျီတၢ်တဲအီၤမ့ၢ်ဝါ နၤလီၤတၢ်တဲအီၤတၢ်ဒုးတၢ်ယၤ ပှၤတၢ်တဲအီၤမၤဖိၣ်ဃဲ မ့ၢ်နမၤစၢၤသးကသ့ဒီးယဲနၤ ဒီးမနၤလီၤတၢ်တဲအီၤပၢ် အလၢ်ဒီးဝဲဒၣ် တဲပျးဝဲတၢ်ဂ့ၢ်တၢ်ကျိၤတတီၤဘၣ်တတီၤတီၤဘၣ်တီၤန့ၣ် ဖိၣ်ဃဲနံၤညါ အမါကွၢ်မ့ၢ်ဖဲလဲၣ် ပှၤဖုပှၢ်မ့ၢ်နပျုၢ်အီၤတၢ်တဲအီၤ မ့ၢ်နီၢ်ညါဖီမူၤတမ့ၢ်ဝဲလဲၣ် နံၤမးဘၣ်ဘၣ်န့ၣ် ဖိၣ်ဃဲတၢ်တဲသးဆိကမိၣ်သးတၢ်ဂ့ၢ်တၢ်ကျိၤလီၤတိၢ်လီၤဆီအိၣ် ဒီးပှၤကဟဲဒုးယဲဘၣ်နီတမံၤလဲၣ်တပၢ် သးကဒုးနၤတဂၤလဲၣ်တၢ်တဲအီၤ ပှၤဘျီန့ၣ် ကစီၤပၤဂဲၤထၢၣ်ရီၤမ့ၢ်ဝဲလဲၣ်တၢ်တဲအီၤ မၤဖိၣ်ဃဲ မ့ၢ်တၢ်တဲအီၤဘၣ်နီတမံၤဘၣ် နသုဖိမုၣ်န့ၣ် ကဲဒၣ်သးမါလၢလၢဒီး သုနာ်က့သ့ၣ်ကဲဒၣ်သးဟံၣ်ဖိဃီဖိလီၤတၢ်တဲအီၤ ပှၤကဲမၤသးဟံၣ်ဖိဃီဖိယဲသးအဲၣ်ဝဲလဲၣ်တၢ်တဲအီၤ သးကယၤတဂၤလီၤ သုတဘၣ်လိၣ်မၤသုပျဲၢ်သုဘီၣ်နီတဂၤဘၣ် အမါတဲအီၤမ့ၢ်နပျုၢ်အီၤပှၤဖုပှၢ် ပှၤကညီလိာ်ကကွဲၢ်ဘၣ်ကကွဲၢ်နကလဲၤဒုးနၤတဂၤ ဒီးနခိးကွၢ်တၢ်တဲနၤ တၢ်တဲအါတဂ့ၤတဝဲဒၣ် ပှၤကစီၤပၤသူၣ်ခုသးခုန့ၣ် ဟီၣ်ပှၤတၢၢ်န့ၣ် ဆံၣ်ဖိလိထီၣ်မနၤထီၣ် ပှၤဘါလီၤဖိၣ်ဃဲဖးန့ၢ်နၤ ဖိၣ်ဃဲတၢ်တဲလိၣ်ဘါလီၤယၤဘၣ်တၢ်တဲအီၤပၢ် နကဲန့ၣ်ယပၢ်ဒီး နဘါလီၤယၤဒီး ဒဲတိၢ်ဒဲဘၣ်တၢ်ဘၣ် ဘၣ်နီတမံၤဘၣ်တဝဲဒၣ် ဘါန့ၢ်ဆူၣ်လီၤတဝဲဒၣ် န့ၣ်န့ၣ်တန့ၣ် ပှၤကစီၤပၤပှၤဘါတပှၢ်တၢၢ်န့ၣ် ဆံၣ်ဖိလိထီၣ်န့ၣ် လီၤပျၢ်မနၤလီၤပျၢ် ပှၤဖိၣ်ဃဲဘၣ်တဲညါပှၢ်တဃဲ ပှၤမ့ၢ်တဲလၢဖုန့ၣ် ပှၤတၢ်တနွံမးန့ၣ် ဖိၣ်ဃဲဝဲကိးဒီးလၢထွံၣ်မီၤကဲတဒုန့ၣ်လံ ဒီးဒီတဘ့ၣ်နၤ ပှၤတဘျီန့ၣ် တၢ်တဲဖိၣ်ဃဲစံၣ်လီၤလၢတၢ်ဒုးပျီပူၤန့ၣ် လၢန့ၣ်တဖှဲးန့ၣ် ပှဲၤခိးညါသူပာ်ကဲတၢ်ဃံသးန့ၣ် ဒီးကစီၤပၤပျဲၢ်ဘိၣ်ထီၣ်လၢခံသၢယမၤနၤယလဲၣ်နၤ သးသုးခိၣ်တဂၤဒုး လဲၤလီၤတဂၤဒုးထွံၣ်သံဝဲသ့ၣ်နၤဒၣ်န့ၣ် ပှၤလၢပှဲၤန့ၣ်ပှၤဆူၣ်လံဒီး အံၤမးပကလဲၤဒုးဒီဝံၣ်မး ပနၢၤတနၢၤန့ၣ် အိၣ်ဒံးတထံၣ်ဒံး ဒီးလဲၤဝဲတဂၤဒုးကဲထီၣ်ပှဲၤဝဲလဲၣ်နၤဒၣ်န့ၣ် ပှၤကစီၤပၤဒုး ကွၢ်ဒုးနၤအီၤမၤတကဲးကဲး တနၤအီၤတကဲးကဲး မ့မ့ၢ်လၢအမၤန့ၣ် သူၣ်ကိၢ်သးဂီၤဝဲက့ တၢ်ဒီမုၢ်ဝၤလံမးဒၣ် အဲၣ်ဂ့ၤအဲၣ်ကွၢ်ဂ့ၤတဂ့ၤဂ့ၤလီၤ ဒီမုၢ်ဝၤလံဘျီဒုး သူၣ်အိၣ်သးအိၣ်က့ ဘၣ်ဆဲးဘၣ် ပှၤအူဒီးကွဲးအီၣ်ကီၢ်န့ၣ် ဖိၣ်ဃဲလၢာ်တၢ်လံ ဒီးအထွံၣ်တဒုန့ၣ် က့တီၤရံန့ၣ် တၢ်တဲဝ့ၢ်တၢ်တဲအ့ၣ်ပာ်သ့ၣ်တလၢန့ၣ်တဖှဲးန့ၣ် လူၤစိတဖှဲးန့ၣ် လူၤစိဝဲလဲၣ် အ့ၣ်တဖှဲးလၢဒုၣ်ဒါလၢန့ၣ်တဖှဲးန့ၣ် အ့ၣ်ဒံးစုကၢ်ကီကၢ်စုတုၤခီၣ်တိၤ အ့ၣ်ကွံာ်ပဲ အ့ၣ်ကွံာ်ပဲန့ၣ် ဖိၣ်ဃဲန့ၣ်လါလီၤဒီးတၢ်တဲဒၣ်ဒီးဒီဘ့ၣ်န့ၣ် အဲၣ်လီၤထံၣ်န့ၣ် လီၤဆီဝဲပဲာ်နီၣ်ယဲန့ၣ် ပြး တကဘျၣ်ဝံၤတကဘျၣ် တကဘျၣ်ဝံၤတကဘျၣ်နၤ ဝ့ၢ် ပှၤကွၢ် ပှၤကၠီၣ်ထံမၤသးနၤ လၢန့ၣ်တဖှဲးန့ၣ်ကွၢ် ဒီးပရၤဃးဃ့နၤ ဟဲလီၤတဂၤနၤ ဝဲ မိၢ်ကၠၢ်မါယၤဒုးမ့ၢ်နၤသ့ ပှၤန့ၣ်ပှၤဟဲအါဒံး ဒီးဘီဒီးနၤဒီးချံတပျၢ်ပှၢ်ပှၤခးတပျၢၤန့ၣ် ဖိၣ်ဃဲန့ၣ် တၢ်တွဲညီလၢန့ၣ် ယူၤလၢန့ၣ် ဒဲးလၢန့ၣ် စိယါတကိးသ့ၣ်ဖးန့ၢ်ဘၣ်ဝဲန့ၣ် ပှၤတၢ်တွဲဒုးတပျၢၤ ဒုးတပျၢၤသပှၢ်ကတၢၢ်န့ၣ် တဒီနံၤန့ၣ် မုၢ်ဃ့တချုးလၢမုၢ်လီၤနၢၤန့ၣ် လၢန့ၣ်တဝ့ၢ်န့ၣ်သ့ၣ်ညါကျါနၤ ဒီးတၢ်ဒုးတၢ်ယၤလၢမုၢ်ဆ့ၣ်မုၢ်ဂီၤန့ၣ် ပှၤဘၣ်ဒုးလၢအနွံအနွံလၢအလါလါညါ ဖိၣ်ဃဲဒုးတနံၤဃီဃီန့ၣ် ဝ့ၢ်ဝၤဝ့ၢ်သၢဝ့ၢ်န့ၣ် တၢ်တွဲဒၣ်စိနၤစိန့ၣ် ကစီၤပၤလၢန့ၣ်သၢန့ၣ် ဖိၣ်ဃဲစ့ကျါ ဘျီန့ၣ် ဖိၣ်ဃဲဟဲက့ၤန့ၣ် ဒီးအထွံၣ်ဒုန့ၣ် လိၤကဲကနဲတၢ်သွံၣ်တၢ်သွဲလဲၤလဲၤနၤဧၢ ဟဲက့ၤတုၤဝဲခီၣ်ထံးန့ၣ် ပှၤလိၤသးယီၤသးဒီးတၢ်သွံၣ်တၢ်သွဲဘုးတံၢ်ဘုးတၢ်န့ၣ် ဖိၣ်ဃဲဃ့ၢ်လီၤဝဲဆ့ကၤဘ့ၣ်န့ၣ် တပျၢၤဖဲန့ၣ် ခံထံၣ်သၢထံၣ်က့ၤသီဒီးလၢဝဲတကပၤန့ၣ် ဒီးပိာ်ခွါစ့တဲဒီး ဒီးန့ၣ်ကစီၤပၤကွၢ်န့ၣ် မၤဖိၣ်ဃဲနၤလၢတၢ်တဲအီၤ ယၤလၢမုာ်တၢ်တဲအီၤပၢ်ဘၣ်လီၤ ဒီးဘျီန့ၣ် ဒီးနပျီလၢဃၣ်ဃၢၤတဂၤလံဒီး ပျီဃၣ်ဃၢၤတဂၤဝဲလဲၣ်တၢ်တဲအီၤပၢ် သးနီၢ်ကစၢ်န့ၣ်ကဲကဲအံၤလီၤတၢ်တဲအီၤ သးဒုးထံၣ်ဘၣ်ညီလၢဝဲတကပၤမး ဝ့ၢ်ကစီၤပၤမုၣ်န့ၣ် ကွၢ်ဒ်အၢစ့တ့ၢ်နၤဝဲ အလ့နမးယဝၤ လ့နမးယဝၤတဝဲ လၢအဒ့မုၣ် ဟ့ၣ်ယဝၤယဝၤ နဝၤယဝၤယလဲၣ် ပှၤပံၣ်ကၠိလိာ်သးဖဲန့ၣ်နီၤ ဟဲ ဖိၣ်ဃဲတၢ်တဲအီၤ ဘၣ်နီတမံၤ ဘၣ်နီတမံၤ ယကဲန့ၢ်နသုဝၤကိးဂၤဒဲးလီၤတၢ်တဲအီၤ ဒီးတမံၤမံၤမံၤန့ၣ် တၢ်တဲအီၤပှၤဖုပှၢ် တၢ်နၤညါန့ၣ်ဘၣ်ဟဲမံလၢယၤနီၤ အဒ့မုၣ်တၢ်တဲအီၤ ဘၣ်က့ၤယကလဲၤတၢ်တဲအီၤနီၤ မနၤကိးမံလၢနၤ ဖဲမနၤကိးနီၤဒီး ခါခါတၢ်နၤညါယဝၤဘၣ်ဟဲမံလၢယၤ ဟဲ အဒ့မုၣ်တၢ်တဲအီၤလၢသး သးကဲဒၣ်ပှၤဒါဒါန့ၣ် လၢညါသုအဲၣ်အဒိၣ်လၢကတၢၢ်လီၤတဝဲဒၣ် ခီန့ၣ် သုဘၣ်မၢသးဝၤ ဟဲမံဆိလၢယၤတဝဲ အဒ့မုၣ် တၢ်လၢအဲၣ်န့ၣ်အဲၣ်လီၤတဝဲ တၢ်ခါန့ၣ် တၢ်လၢဝၤန့ၣ်ဝၤလီၤတဝဲ တဂၤတနၤ တဂၤတနၤတဝဲ နၤငဲငါယငါ ဟဲ ဖိၣ်ဃဲတၢ်တဲအီၤ တညဲသဲ တညဲသဲ န့ၢ်မးကိးဒဲးလီၤ န့ၢ်မးကိးဒဲးလီၤ တၢ်တဲအီၤ ကိးရ့ၣ် ကိးရ့ၣ် တၢ်ညါအံၤ မံညီခါဖျၢၣ်ဃီဘၣ်လဲၣ် တၢ်တဲအီၤ ဝါ ကစီၤပၤဒဲကံညါဖးဖး လၢန့ၣ်သ့တဝဲ ပိာ်ခွါဆံးဆံးဒီးဝဲဒၣ် ကဲ တၢ်နၤညါအံၤဖိမုၣ်နီၤ မံလၢနသုဝၤန့ၣ် တၢ်တဲအီၤ သုင့ၤငါလိာ်သးလဲၤလိာ် ဘၣ်ဃုအါန့ၢ်သုဖိသုဝၤနီတဂၤတခံဂၤဒီးဟါ, တဝဲမၤဘၣ်တဝဲမၤဖိဒိၣ်ဖိဃဲ မၤဖိဃဲရၤလီၤတၢ်တဲအီၤ ဖျီ တဲမ့ၢ်သုလၢညါသုကွၢ်တဂ့ၤဘၣ်မ့ၢ်ဧါ, ကကကွၢ်ဂ့ၤတဝဲဒၣ်, တဘျီန့ၣ် ပှၤပမ့ၢ်တဲလၢဖုဒီးတၢ်ဟးလိၣ်တဲလီၤမး ပှၤတဲဟးသၣ်ဂ့ၤဒီးကဲဝဲဒိၣ်မုၢ်ဖိလီၤ တဝဲ, ပတုၤလၢအိၣ်ဒီးဖဲန့ၣ်ယံာ်ထီၣ်န့ၣ် ပှၤဖိဃဲန့ၣ် ထီၣ်ဒံၣ်ထီၣ်ဖိလံ အဖိပိာ်မုၣ်အီၤတအိၣ် အဖိပိာ်ခွါတအိၣ်နၤ ပှၤတဲဖိစၢ်န့ၣ် တၢ်အနံၣ်ပှဲၤလီၤန့ၣ် အဖိန့ၣ်လိၣ်ဘီဘိထီၣ်ကယီယီလံ ဖိဃဲဒီးကပှၤထီၣ်ကယီယီ ယတၢ်မ့ၢ်အီထံမူလီၤဒီးတထဲန့ၣ်တဲဘၣ် လဲၤလၢအမံၤပှၢ်ဒီးသးပှၢ်ထီၣ်ဖးဒိၣ်လံ ခိၣ်ဆူၣ်ဝါခါဆူၣ်ဝါလံ ပၢက့ၤထံပၢက့ၤကီၢ်နာ်က့သ့ၣ်ဒီးတကဲလၢၤဘၣ် တဘျီန့ၣ် ပာ်ထီၣ်က့ၤအဖိဃဲလၢစီၤပၤန့ၣ် ပာ်ထီၣ်ဝဲလၢဖိဃဲလၢကစီၤပၤန့ၣ် တၢ်တဲမ့မ့ၢ်လၢဖံဖံတနီၤလၢလွဲၢ်လၢကစၢၢ်ချၢဖးယံာ်လံ သးပ့ၤနီၣ်တဲအီၤတကဲးဖိ အီၤန့ၣ် တၢ်ဘၣ်မနုၤတၢ်အသးပှၢ်ပာ်ဖးယံာ်လံဒီး ဟဲအိၣ်လၢကစီၤပၤခူပူၤဝဲၢ်ပူၤ ဟဲအိၣ် 4 နံၣ် 5 နံၣ်ဒီး အဝဲထီၣ်ညၣ်ကျိၤတဲာ်ယံာ်လီၤနၤ ဖံဖံတနီၤန့ၣ် မ့မ့ၢ်လၢဖိဃဲဒီးအထွံၣ်ဒုဒုလီၤလီၤနၤဧၢ အမါဒီးကပှၤထီၣ်ကယီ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 ဒီးတၢ်ဖိဒိၣ်တကဲးကဲးလံ မ့ၢ်ဖိဃဲန့ၣ် ယွဲၢ်တ့ၢ်ဖးန့ၣ်နၤ ဖုထီၣ်မ့ၢ်ပၢ်နၤဧၢ အဃိန့ၣ် တၢ်တဲဖိဃဲထီၣ်ဝဲစီၤပၤလီၤန့ၣ် တၢ်တဲအိၣ်ဝဲမုာ်အိၣ်ဝဲခုၣ်အိၣ်ဃုာ်ဆၢဃုာ်လီၤန့ၣ် ကတၢၢ်ဝဲဒၣ်န့ၣ်လီၤနၤနီၤ. ကဲနီၤ ဒီပုၢ်ဒီဝဲၢ်သ့ၣ် ဘၣ်ဃးလၢဖိဃဲဖးပနၢ် ဖိဃဲဖးပနၢ်နၤနီၤ ဖိဃဲဖးပနၢ်အံၤဒုးနၤ ပှၤ တၢ်တဲယံာ်ဒီးပှၤတဲယံာ်ဒီး ပဘၣ်တဲက့ၤန့ၢ်နသုယံာ်လီၤ လီၤတိၢ်လီၤတဲာ်ကမူၤကမၣ်မ့ၢ်ဒီးဝံသးစူၤလီၤ ဒီပုၢ်ဒီဝဲၢ်သ့ၣ် ပိာ်ဂ့ၤမူဂ့ၤနၤနီၤ တၢ်မၤမုာ်တမုာ်န့ၣ်သ့ၣ်ညါဘၣ် တၢ်မၤတချုးလၢတဲမၤကတၢၢ်တဖၣ်ဒီး အဲၣ်ဒိးက့ၤညါလီၤတစဲးဖိ အဃိလၢမ့ၢ်စးထီၣ်တၢ်တဲဒီးမ့ၢ်က့ၤညါလီၤဘၣ်ဖုးတၢ်ဒီးကထီဘၣ်ဖုး တၢ်မၤသုကနၣ်မ့ၢ်ကဲတကဲ မ့ၢ်တကဲဒီးသုဘ့ၣ်ပတုာ်ဘၣ်ကကသ့ၣ်သ့လီၤ တၢ်မၤဒ်သိးတဲပာ်နသုန့ၣ်နီၤ ဖဲ YouTube ပူၤဒုးပှၤပာ်လီၤတၢ်လၢပျၢၤအါယဲ ခံမံၤတမံၤန့ၣ် အဲၣ်ဒိးတဲဒုးသ့ၣ်ညါနသု ယ YouTube န့ၣ်အိၣ်ဝဲဒၣ်ခံဖျၢၣ်လီၤ ဘၣ်ဃးလၢ FS ဒီး KK ကညီ story တၢ်ခံဖျၢၣ်န့ၣ် အ subscribe အါလီၤကတၢၢ်လီၤနီၤ သုမ့ၢ်ထံၣ်ပှၤပာ်လီၤတၢ်လၢပျၢၤလၢကၢ်ဃၢၤန့ၣ် သုတဘၣ်လိၣ်လဲၤကနၣ်တဂ့ၤနီၤ သုမ့ၢ်လဲၤကနၣ်လီၤဒ်သိးသုလဲၤဆီၣ်ထွဲအီၤလီၤနၤနီၤ ဘၣ်မနုၤအဝဲသ့ၣ်န့ၣ်အီၤဒ်န့ၣ် တမ့ၢ်လၢသုဒိၣ်သး ပသုဒိၣ်သးဖျိးဝဲသ့ၣ်ဘၣ် ဘၣ်မနုၤဃိမၤဘၣ်ကစၢ်မၤဘၣ်ယဲန့ၣ် သုဆၢထၢၣ်လၢသုကစၢ်ခီၣ်န့ၣ် ဂ့ၤဒိၣ်န့ၢ်သုဟးဟံးန့ၢ်လၢပှၤတၢ်ဒ်နၤနီၤ အဃိန့ၣ်ဒီး တမံၤတပျီန့ၣ် ယဒုးပတၢ်ဆၢကတီၢ်ဒုးလၢာ်လံ ပကမၤပုၢ်တုာ်ဆိဝဲယပှဲၤပှဲၤလီၤ မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ တၢ်ဘျုးလီၤ.